ဖီတဖှိၣ်အံၤဒီးဖးန့ၢ်လီၤ. ဖးထီကံဒီး ကဘၣ်နတၢ်ဖီဖှိၣ်အံၤနီၤ. ဖးထီကံ ဂ့ၤမးနီၤ. မ့ၢ် ဒီပုၢ်ဝဲၢ် ပဒဲးအီၤဒီးသွဲဘိတဝ့ၢ်ဖိနီၤ. တၢ်အါဘၣ်န့ၣ်ဘၣ်နီၤ. မ့ၢ် တၢ်ဖးဒီဒုဒီဒူၣ်နီၤ ဒီပုၢ်ဝဲၢ်. တၢ်ကျါဒု အါမး အါမးနီၤ. မ့ၢ် ဝါ ဒီပုၢ်ဒီဝဲၢ် တၢ်လီၢ်ဒုးကဒီလၢပီၣ်လဲၣ်နီၤ. ကဒီလၢပီၣ်လဲၣ်ဟဲထီၣ်နီၤ ဒီပုၢ်ဝဲၢ်. ဒီပုၢ်ဒီဝဲၢ် အဂီၢ်ဒိၣ်နီၤ တၢ်ဘ့ၣ်အံၤ ပညါလံဘိ ဝါ ဒီပုၢ်ဒီဝဲၢ် အံၤ ညါလံဘိအံၤဒုးလၢပျၢၤလံနီၤ ကဘၣ်နီၤ. လံဘိခိၣ် ဘၢခၣ် ညါလံကဒီစိ ဝါ ဒီပုၢ်ဒီဝဲၢ် ညါဘၢပျိနီၤ တနံၤညါအံၤ အဘၣ်တကိးလၢညါဘၢပျိအံၤ ညါဘၢဘိဝ့ၢ်မး ဒီပုၢ်ဝဲၢ်. ဒီးလၢသွဲဘိဝ့ၢ်ဒုး လီၤတံၢ်ကျး လီၤတံၢ်ကျး ဘၢခၣ်ဒီးလံဘိခိၣ်ဝ့ၢ် ကျး ဒီပုၢ်ဝဲၢ် စဲးမးဝ့ၢ် မၤဂ့ၤပၠးပှၤအံၤ ဒီပုၢ်ဝဲၢ်. လီၤအီၣ်လံဒီး ခဲခါနီၤ လီၤအီၣ်ဝဲ လီၤတံၢ်ကျး တံၢ်ကျး ဒီပုၢ်ဝဲၢ် ဝ့ၢ်တပှၢ်တနံၤညါ ဖးန့ၣ် สวัสดีครับ ဂီၤနံၤဟါလၢအဂ့ၤ ဒီပုၢ်ဝဲၢ်ကိးဂၤဒဲးနီၤ. တဂီၤညါသိသးယၤကၠီဒါယၣ်လီၤလံနီၤ. တဂီၤညါဒုး ပဟဲဒီးလၢပှၢ်ပူၤဒီးလံ ဒီပုၢ်ဝဲၢ်နီၤ. ပကဟဲဝဲတၢ်ဒီးလီၤပဆိကမိၣ် အကဲပကဟဲဃုအီၣ်ဆိလၢသ့ၣ်ညါဖီမး ဒီပုၢ်ဝဲၢ်နီၤ. ပကဃုအီၣ်သ့ၣ်ညါဖီ ပမုၢ်ဂၤတဲဒၣ် တချုးကဝဲၢ်ဘၣ်န့ၣ် ဟဲဃုအီၣ်ဂုၤဒီးတခီယါ ပမုၢ်ဂၤမိၣ်သးထံၣ်ဒၣ်မးနီၤ. ပမုၢ်ဂၤကဘျုး ပမုၢ်ဂၤဘီၣ်နီၤ ပမုၢ်ဂၤဒိၣ်ဖဲဘ့ၣ်မိၣ်သးထံၣ်ဒၣ်မး ပဃုအီၣ်ဘၣ်တကိးနီၤ ပမုၢ်ဂၤနီၤ. ယမုၢ်ဂၤဖိခွံခွံ မုၢ်ဂၤကညီကီ ယမုၢ်ဂၤကိးဂၤဒဲးနီၤ. ဒီးယဒီပုၢ်ဒီဝဲၢ်ကိးဂၤဒဲးနီၤ တဂီၤညါပဃုအီၣ်ဘၣ်တကိးသ့ၣ်ညါဖီနီၤ ဒီပုၢ်ဝဲၢ်နီၤ. တခါဒုး ပထံၣ်ကၠိထီၣ်ဆိတဒ့နီၤ ပကလဲၤဒဲးဆိတဒ့ မ့မ့ၢ်လၢပဟဲဒဲးအီၣ်အိၣ်နံၤလီၤန့ၣ် ဒဲးအိၣ်အါမး ပလဲၤကွၢ်ကွၢ်ခဲကိးမး ပှၤဒဲးအီၣ်ဒၣ်လံကနီၤ. ထီၣ်ဒဲးအီၣ်ဘၣ်တကိးဆိတဒ့ဖိနီၤ ဒီပုၢ်ဝဲၢ်နီၤ. ပှၤပၠးဝဲထိၣ်အါယၤနီၤ တၢ်လီၢ် အထိၣ်ဒီးထိၣ်ဖျါထီၣ်ဒီးဒူ ဒီပုၢ်ဝဲၢ် တၢ်မဲာ်ဒိးဘၣ်ဒီးပှၤဒဲးအီၣ်ဝဲဒၣ်လံကမး ကဲနာ်က့အိၣ်အါဘၣ်လၢသ့ၣ် ပဟဲဒဲးအီၣ်ဘၣ်တကိး ဒီပုၢ်ဝဲၢ်နီၤ. ဆိကမိၣ်ဒီးပုၢ်ဒီဝဲၢ်အါဂၤဒုး ဟးတၢ်ကိးပၤဒုး မုာ်ဒိၣ်တကဲးနီၤ ဒီပုၢ်ဝဲၢ်. တၢ်မဲာ်ဒိးတၢ်ခါဒုး ယုၢ်ကျိဂ့ၤညါ ယုၢ်ကျိဂ့ၤချံဒီး ဒီပုၢ်ဝဲၢ်. ထီၣ်သ့ၣ်ယၤ ထီၣ်သ့ၣ်ယၤ ထီၣ်တၢ်ကပၤမုာ်မး ဒီပုၢ်ဝဲၢ် တၢ်ချံချံတၢ်တီၤညါ ထီၣ်သ့ၣ်ယၤခုဘၣ်. အပှၤလီၢ်ခံဝံၤလံ အ ပှၤလီၢ်ခံ မ့ၢ်လဲၣ်ခးဒံးဧါ ဒီပုၢ်ဝဲၢ်နီၤ မၤသးဖီပှၢ်ထီၣ်ကယီကယီလံနီၤ. မ့ၢ် အဖီပှၢ်ထီၣ်ယီယီလံ ကမ့ၢ်လဲၣ်န့ၣ်ဒ်ယဲဒၣ်လၢတၢ်လါ အဖီပှၢ်ထီၣ်ကယီကယီဒီး အဝဲဒၣ်ဖီပှၢ်ထီၣ်ကဒုးဆိကမိၣ် အဖီလီၤစုညီကဲး အလီၤစုညီအဲၣ်ဘၣ် နီၢ်ကမ့ၢ်ကၠီတခိၣ်ဒၢးဖးဒိၣ်ဖျၢၣ် ဘၣ်ဟးဝံၤကၠီလီၤမး တၢ်ပံၤနီၣ်ဒီးဝဲဃဲ အဖီပှၢ်ထီၣ်ကယီကယီ နသ့ၣ်အဖီဝံၣ်မးနီၤ. ယမုၢ်ဂၤတဲဒၣ်ပှၤအီၣ်သံသိဝဲဒၣ်ကဲဒီပုၢ်ဝဲၢ် ပှၤအီၣ်သံသိကဲ ပှၤခီကဲ ပှၤကၠီကဲ ဝဲအီၣ်အိၣ်ဒီဒူၣ်ဒီး အလီၤတ့ၢ်ကါဒီး မ့ၢ်အကဘၣ် မ့ၢ်ဝဲယၤ တၢ်ဒ့န့ၣ်နလဲၤဒဲးဒီး တဃါလါယၤ လၢထံၣ်ဒီးကဘၣ် နမဲာ်ညါန့ၣ် ကွၢ်ဃီဟဲဃီလိၤလိၤန့ၣ် က့တဲနၤအိၣ်တသွဲဘိလိၤန့ၣ် အီ ဟံၣ်လံ မ့ၢ် လၢယလဲၤထီၣ်ဒဲးဆၢလၢပခိၣ်ကျါနီၤ ထီၣ်ဒဲးယၤ ထီၣ်ဒဲးဘျီဒ်ကက့ၤလီၤပခိၣ်ကျါနီၤ ဒီပုၢ်ဒီဝဲၢ် ဟံၣ်အဲၣ်ခုဘၣ် သွဲဘိနီၤ ဒီပုၢ်ဒီဝဲၢ် ပကဟးက့ၤက့ၤအီၣ်ဘၣ်တကိးခဲကိး ပတန့ၢ်လဲၤကဝဲၤအီၣ်ဒၣ်ဒံးဘၣ် ဒီပုၢ်ဒီဝဲၢ် ပကလဲၤကဝဲၤအီၣ်ဒၣ်လၢတကျိဃီလၢ ပလဲၤဝဲၤအီၣ်ဒီးပမုၢ်ဂၤဖိခွံခွံကျိန့ၣ် ပဟဲက့ၤအီၣ်ဆိလၢတၢ်ဒိးနီၤ မုၢ်ဝါတၢ်ချံဒိၣ်မး ဒီပုၢ်ဒီဝဲၢ်နီၤ သ့ၣ်ညါဖီ ယမုၢ်ဂၤကိးဝဲသ့ၣ်ညါဖီမ့ၢ်ဧါနီၤခုဘၣ် မ့ၢ်အထူၣ်ယဲနီၤ ဒီပုၢ်ဒီဝဲၢ် ဘျီဒီး အဖီထီၣ်လၢက့ပူၤန့ၣ် ဝံၣ်မး အီၣ်ဘၣ်တဘျီလီၤဒုးတွဲလီၤ ဒီပုၢ်ဒီဝဲၢ် ဆၢမး ဆၢနၢမူနီၤ ယမုၢ်ဂၤ ကဘျုးတဲဒၣ် နကၠီဒီးဆီဒံၣ်ဒုး လဲၤပျံၤယလီၤ ဝံၣ်ပျံၤယလီၤနီၤ ဆၢနၢမူ ဒီပုၢ်ဒီဝဲၢ် မ့ၢ်အီၣ်တဒ့လံနီၤ ခိးကွၢ်ဘၣ်တကိးလၢနီၢ်ခုပၢ် ထီၣ်က့ၤအီၣ်လၢတၢ်ကပၤ ကန့ၢ်အီၣ်ဘျၢဒ့ယၤနီၤ ဒီပုၢ်ဒီဝဲၢ် န့ၢ်ဘျၢဒ့အခုဘၣ် န့ၢ်ခံဒ့လီၤ သုမိၢ် အကဲတၢ်မဲာ်ညါကျါ ပှၤလီၢ်ခံအီၣ်ဝဲလံ ဘၣ်ဒီးပအီၣ်ဝံၣ်ဒ်သိးပအီၣ်ဝံၣ်ကဲလီၤ ဝဲဒၣ်ပအီၣ်ဘၣ်နီတဘျီဘၣ်လီၤ ပအီၣ်ပှၤဘျီဝံၣ်လီၤဒီး ပမုၢ်ဂၤတဲဝဲ ပဆၢကဝဲၤဘၣ်န့ၣ် ကဝဲၤဒီးတခီဒီး ပကလဲၤဃုအီၣ်တၢ်နံၤညါမး ဒီပုၢ်ဝဲၢ်နီၤ မ့ၢ်ဒီးဝဲဒီးပကဝဲၤအီၣ်လံနီၤ မ့ၢ်ပကဝဲၤကဲဘၣ် ပကျဲကဲဘၣ်မး မုၢ်ဂၤတဲ အသးသ့ၣ်ညီအီၤဝဲယဲန့ၣ် အသးသ့ၣ်ညီအီၤကဲ မုၢ်ဂၤတဲဒၣ်နီၤ အထူၣ်အီၤ အယီၤညီအီၤဒၣ်န့ၣ် ယီၤသ့ၣ်ညီအီၤ ဒီပုၢ်ဒီဝဲၢ် သ့ၣ်ညါဖီနီၤ ပန့ၢ်တစဲးဖိဒ်ဒီး ပကလဲၤထီၣ်ဃုလၢတပၤနီၤ ဒီပုၢ်ဝဲၢ်နီၤ အဝဲဒၣ်ဒုးဆိကမိၣ်ဒီး တၢ်ခါဒုးယလဲၤထီၣ်ဒုးအအိၣ်မး ဒီပုၢ်ဝဲၢ် အကဲအဖီတအိၣ်လၢၤဘၣ် အအိၣ်က့ၤဝဲအထူၣ်န့ၣ် အဃုဝဲဒၣ်က့ၤ အဝဲဒၣ်ဝံၤဒ်သိးဝဲန့ၣ်ဒီး သံဖဲအအိၣ် ဟံၣ်ဖျါခီၣ်ထံးဂၤန့ၣ် ဃုဆါဝဲဒၣ်အံၤဘၣ် ဟံၣ်ဆါဒၣ်ညီဝဲ ညီပှ့ၤဝဲဒၣ်အိၣ်ဝဲအဝံၣ်ဒီး ဘၣ်မၤဂၤမ့ၢ်ဂၤန့ၣ်လီၤ. မ့ၢ် တၢ်အံၤပလဲၤထီၣ်တၢ်ပာ်န့ၣ်လီၤ. မ့ၢ် ပှၤဒီးမ့ၢ်ဘူၣ်ဒဲးလီၤ. မ့ၢ် အဝဲဒၣ်ကလဲၤထီၣ်ဘၣ်တကိးလိၣ်ဖး. မ့ၢ် လၢတၢ်ကပိာ်ကပၤဟီဒီးလီၤဝဲနီၤ, အကဲဝဲတၢ်ကျးဒံးဘၣ်လီၢ်ကံၢ်အီၣ်ဒၣ်လဲာ်ဒီးလၢကမီၤ, ခုဘၣ်နကံၢ်အီၣ်နံၣ်န့ၣ်ဟီကါဒီး, ကံၢ်အီၣ်ဟီအဆိကမိၣ်, မ့ၢ်ကံၢ်အီၣ်မးကံၢ်အီၣ်ယၤလီၤငါန့ၣ်မ့ၢ်ယၤ, နၤလီၤ, အဝဲဟဲထီၣ်ကံၢ်တၢ်ကျးလီၤ, မ့ၢ် တၢ်နသးပှၢ်န့ၣ် တၢ်နတိၢ်နီၣ်တၢ်တဘၣ်လၢက့ၤနီၤ, လၢကမီၤတၢ်တခါပှၢ်ထီၣ်ဘၣ်တၢ်ကါလီၤ တၢ်တခါဘျီယီၢ်လီၤဘၣ်ကမျီၤသ့လီၤ. အီၤန့ၣ်ဟီ, ဖီဂ့ၤမးဒီး ဟးဘၣ်တကိးလၢပှၢ်ပူၤမုၢ်မးဒီး ဒီပုၢ်ဒီဝဲၢ်, သူဘၣ်တကိးသ့ညါဖီလီၤ ဒီပုၢ်ဝဲၢ် ပကလဲၤထီၣ်လၢဖးလၢဖးကဲဒီး, ပကလဲၤထီၣ်သူဘၣ်တကိးလီၤဒီး, အဝဲဒၣ်ပှၤကနဲၣ်ပှၤတအီၣ်ယၤတနံၤညါလီၤ, မ့ၢ်ခုဘၣ်, ယကလဲၤဃီၤကျဲ, လီၤပကလဲၤဃီၤဃုဘၣ်တကိးလီၤဒီး ပကလဲၤ, တကိးထီၣ်ဃုလၢထးဒီးပဆိကမိၣ်အိၣ်အါက့ၤမး, မ့ၢ် နီၢ်ခမီၤနီၤ, တၢ်ကျးအိၣ်တၢ်ကပိာ်ကပၤနီၤ, မ့ၢ်, မ့ၢ်ဒီးလၢခီၣ်ဖံးမီၤနီၤ, ခီၣ်ဖံးမီၤ ပှၤဟးဃုဘၣ်တကိးအိၣ်တၢ်ကပိာ်, မ့ၢ်န့ၣ်ပလဲၤတၢ်ကရံၣ်ကရံၣ်ခံဂၤလၢယၤ, ဘၣ်လၢဘၣ်ပှၤထံကျိဒီး, ထံကျိဃီဒီး တအိၣ်က့ဘၣ်, တအိၣ်က့ဘၣ်, ထံကျိဃီဒီး, အိၣ်လၢက့ဘၣ်, ဒီးပှၤထံၣ်ဝဲညီမး, ဝံၤဝဲ, ဝဲခုပာ်အီၣ်ဘၣ်တဘျီလီၤဒီး ကွဲးဒီး ပှၤအီၣ်ဝံၣ်န့ၣ်, တၢ်ကယုၢ်ထီၣ်ဘၣ်ယၤတထံဃီဃီ, ဝံၤတၢ်, ယအီၣ်ဘၣ်တဘျီ, တၢ်ကယုၢ်လီၤတဲာ်လီၤတီၤ, တၢ်, မုၢ်ဂၤသးအံၤဖိဒိၣ်ခွါ မုၢ်ဂၤသးအံၤဖိဒိၣ်ခွါဘၣ်ဒီး မၤထါဘၣ်ဝဲ, မ့ၢ်လံ, တၢ်တခါအခီလီၤဆွံလံန့ၣ်, တမ့ၢ်တဟဲဆိဘၣ်ဟီဒီး ပတန့ၢ်အီၤလၢၤဘၣ်နီၤ, ဖးဒိၣ်လၢဖိမး, ကလဲၤန့ၢ်အီၤထံနီၤ, အဝဲဒီးတၢ်ဘံၣ်ခိၣ်တပၤလိၤလီၤနီၤ ဟးဃုအီၣ်ဘၣ်တကိးလီၤလၢဝဲနီၤ, မုၢ်မးဒီပုၢ်ဒီဝဲၢ်, အမုၢ်မးအဝံၣ်မးဝဲ, မ့ၢ်, အဆၢနမုၢ်, ဟးဘၣ်တကိးလၢခ့ဒိၣ်ပှၢ်ပူၤယဲမုၢ်မး, မုၢ်မးနီၤ, မ့ၢ်, ပှၤဃုအီၣ်ဘၣ်တကိးသ့ၣ်ညါဖိဝံၣ်မးဒီပုၢ်ဝဲၢ်နီၤ, ဝံၣ်မးပကက့ၤကဝံၣ်အီၣ်ဘၣ်တကိးတၢ်, မ့ၢ်, ပကက့ၤဝံၣ်အီၣ်တၢ်လၢတၢ်ကိၢ်ထီၣ်ကဲးကဲးမး, မ့ၢ်, မ့ၢ်, တၢ်ခါတၢ်ချံဒီးဝဲ, တၢ်ချံဒီး, တၢ်ချံဖးန့ၣ်, တၢ်တတီၤညါတၢ်ချံဒိၣ်ဒီးနီၤကဘၣ် တနံၤညါ ကလဲၤကျီန့ၢ်လိာ်ဒီးတခွဲဘိဆိကမိၣ်, ယပုၢ်ဒ့, မိၣ်သးထံၣ်ဒၣ်လၢယလဲၤစဲးစီၤတခွဲသုမဲာ်ကျိမး, ဆိကမိၣ်ကလဲၤကျီန့ၢ်လိာ်မး, တၢ်မ့ၢ်ကလဲၤစီၤဝံၤဒီး ပုၢ်ဒ့, ဖဲလဲၣ်နံၤဖဲလဲၣ်နံၤဒ်တဲတဘၣ်ဒံးဘၣ်မး, မ့ၢ်, နဃုမးနီၤ, တဲလီၤတံၢ်တသ့ဒံးဘၣ်နီၤ, မ့ၢ် ဒီပုၢ်ဝဲၢ်နီၤ, သ့ၣ်ညါဖီအိၣ်နီၤ ပူၤပူၤပူၤ, မ့ၢ်ဟဲကၠီဒီးကိၣ်ဒၢနီတဖျၢၣ်နီၤ ဃုဘၣ်နီၤ, ကိၣ်ဒၢန့ၣ် ပာ်လီၤကိၣ်ဒၢဘိဖီလီၤစုသ့ၣ်ကဲဒံး, ဖီလီၤစုသ့ၣ်နီၤဘၣ်ဒံးနီၤ, ဘၣ်ဘိလၢကွံာ်လၢနီၤ ဃုဘၣ် သ့ၣ်ညါန့ၣ်, ယၤလၢ ယၤလၢအိၣ်ဒီးဒုး အကဲ အဝဲဒၣ်ဒီး တနံၤညါဒီး အကဲ Christmas လါဒီး ကဲတၢ်အဲၣ်တၢ်ကွံကဲလီၤ, တနံၤညါယဟ့ၣ်နၤဖီတဖု, ယဟဲဟ့ၣ်နၤတၢ်န့ၣ် ဆိကလီၤသ့ၣ်ကါဝါကါနီၤ, အကဲတမ့ၢ်သ့ၣ်ညါဖီဘၣ်နီၤ ဒီပုၢ်ဝဲၢ်, သ့ၣ်ညါဖီလၢအကဲတၢ်တဖုဒီး အကဲဟ့ၣ်နီၣ်ဃုမး, ကဲတၢ်အဲၣ်လၢပှၢ်ပူၤမး, တၢ်အဲၣ်လၢစီၤစံလီၤမ့ၢ်အဝဲ, စီၤစံဝဲဝဲကစီဒီး စီၤကၠီဒါထံကီၢ်လီၤ, လီၤတဲဒ်အဆီကၠီလဲၤကၠီ နပုၢ်ဒ့တဲနၤယၤလဲၣ်, ဝါကပီၤ, အသၣ်နီၤ ဒီပုၢ်ဝဲၢ်အသၣ်, အသၣ်, ညါအီၣ်ယၤလဲၣ် ဃုဘၣ်, ဃုဘၣ်ညါအီၣ်သံသဝဲယၤ ပဟးကအီၣ်ကျီတဂ့ၤ, ယဆိကမိၣ်ဒ်အဝံၤလီၤမး, အတသးဘၣ်မး, အကဲအချံဒုးဒိၣ်ပျံၤဒီပုၢ်ဝဲၢ်ကွၢ်, အဘ့ၣ်န့ၣ် အိၣ်ဖဲဘၣ်လီၤ, ယမုၢ်ဂၤတဲဒၣ်ဝဲညါအီၣ်ယံၤဒီးသၣ်, အဝံၤ, ဖဲဆါလီၤ, အီၣ်သံသိလီၤ ဃုဘၣ်, အဝံၤမုၢ်နီၤလီၤ မၤသးဘျ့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 မး ဟးဘၣ်တကိးလၢပှၢ်ပူၤမုၢ်မး ဒီပုၢ်ဒီဝဲၢ်, ကဒဲးအီၣ်လိာ်ဒီးအသၣ်လီၤ ဒီပုၢ်ဝဲၢ်နီၤ, အသၣ်ပှၢ်ဘျီဒီး မုၢ်ဂၤတဲနဘၣ်ဘၣ်တဲဘၣ်ခံက့ခံက့, မၤခံက့ခံက့ဘၣ်နာ်က့သ့ၣ် နမၤလီၤဒီးဖျဲၣ်သ့ၣ်န့ၣ်, ကွၢ်အထူၣ်ယဲ အိၣ်အါမးနီၤ, ဖဲမတၤလၢအဖီတအိၣ်က့ဘၣ်, မ့ၢ်ဒီပုၢ်ဝဲၢ်အသၣ်နီၤ အသၣ်, ဘ့ၣ်အသၣ်, အသၣ်လီၤပကက့ၤမၤအီၣ်ဃုခဲမုၢ်ဆါ, ဘျီဒီးအသၣ်န့ၣ်အိၣ်ဒီးဘ့ၣ်လီၤန့ၣ် ဖဲမၤသးဝံၣ်မးမးကမး, အသၣ်သ့ၣ်ကဲလီၤမး, ဆိကမိၣ်ပမုၢ်ဂၤတဲလၢပအီၣ်လီၤပအီၣ်လီၤမး, မ့ၢ်, ကျဲအီၣ်တၢ်အါထီၣ်လံနီၤ, ကျဲအီၣ်တၢ်အါထီၣ်လံ ပနၢ်ဖိခံဒုး, ပနၢ်မ့ၢ်အီၣ်တၢ်ဆူၣ်မး, ပနၢ်လံ, ပနၢ်လံမး, ကဲ, ယတ့ဧၢ, အိၣ်လၢ buffalo န့ၣ် ဟးဃုအီၣ်ဘၣ်တကိးဒီး, တနံၤညါဆိကမိၣ်ဒီးကဟဲဝဲဟီၣ်ဂံၢ်ယတ့ ဘၢၣ်ပျူၤတဘိမး, ယတ့တဲဝဲဒၣ်အိၣ်လၢ New York န့ၣ် အိၣ်ဝဲဒၣ် state လၢ Buffalo နီၤ, Buffalo ဒီး go to the mountain နီၤ ဒီပုၢ်ဝဲၢ်နီၤ, ယတ့နီၤ, go to the mountain ဒီး ယကဒီး buffalo ဟးဝဲညီလီၤမး, တၢ်ဆၢမ့ၢ်အါနီၤ ဟးကယီကယီနီၤ, အိၣ်လၢတဒ့ယမုၢ်နီၢ်နီၤ, မ့ၢ်အဃိဘၣ်, တၢ်လီၢ်အကဲမဒုးစုလဲၣ် ဖဲပအီၣ်အဖျိန့ၣ်ကါ မ့ၢ် ကဲ buffalo နာ်က့သ့ၣ်န့ၣ်, ယခီၣ်ဖံးတအိၣ်ဒ်သိး buffalo ဘၣ်န့ၣ်, ဖီပှၢ်ထီၣ်လံဒီပုၢ်ဝဲၢ်, ဖီပှၢ်လၢပှၢ်လၢခိမနီၤ ဖီထီၣ် မ့မ့ၢ်လၢအဖီထီၣ်သီန့ၣ် မုၢ်ဂၤတဲနကဂီၢ်လၢမူခိၣ်န့ၣ်ပှၤ, နမူနဆၢယဲလီၤ, နမူနီၤ, ပကလဲၤဃီၤဘၣ်တကိးလူန့ၢ်ပၤနီၤ, ကဲဒီပုၢ်ဝဲၢ်နီၤ အဝဲဒၣ်ပလဲၤမူကိးလၢန့ၢ်ပၤနီၤ, ပကထီၣ်ကဒါဒီးန့ၢ်ပၤဒီး, န့ၢ်ပၤဒုးအိၣ်ဒီးဒူၣ်ယဲလီၤဒီပုၢ်ဝဲၢ်, တၢ်ကျးကျးကၠီၤဘီပှၤအီၣ်ဒၣ်ကဲမးကမး, န့ၣ်ကၠီၤဘီပှၤလဲၣ်, ထိၣ်ဘၣ်ဒိၣ်လီၤ, ကဲဒီးမုၢ်န့ၣ်ဘၣ်, ကဲဒီးမုၢ်လီၤ ကဲဒီးမုၢ်, တၢ်ဆၢမ့ၢ်အါမး, တၢ်ဆၢမ့ၢ်အီၤခုဘၣ်, တၢ်ဆၢမ့ၢ်လီၤ, န့ၣ်, ဆိကမိၣ်ယထီၣ်ဒံးအီၣ်ဖဲမး ယထံၣ်ကွၢ်ကၠိထီၣ်ဖျါဒုးခိၣ်လံ, ဒီဒူၣ်ဧၢဒီပုၢ်ဝဲၢ်, တၢ်ဆၢမ့ၢ်ဒီးဘၣ်ပခုဆါမးဒီပုၢ်ဝဲၢ်, မ့ၢ်ဒီး, နဝံၣ်အီၤဒ်အပဲခုဆါဆါဒ်, မ့ၢ်တဂ့ၤ, တၢ်ဖီလီၤန့ၣ် ဆူလီၤနကုပူၤန့ၣ်ဒီးခုဘၣ်, ဆူလီၤကုပူၤဟါ, မ့ၢ်, လီၤရၣ်မုၢ်ဘျီဒီး ကယွၤအီၣ်ဝံၤလီၤနီၤ, အအိၣ်ဒီးဒူၣ်မးဒီပုၢ်ဝဲၢ်, မ့ၢ်တၢ်ကပၤလၢအါမးဒီပုၢ်ဝဲၢ်, တၢ်မ့ၢ်ဒိတၢ်ကပၤတၢ်ကပၤလီၤဒီပုၢ်ဝဲၢ်, မ့မ့ၢ်တၢ်ကပၤဘၣ်ဒ်ဘၣ်ဒီးလဲၤက့ၤလီၤနီၤ, မ့ၢ်လံ တၢ်ဝံအိၣ်လၢတၢ်ကီနီၤ ယမုၢ်ဂၤတဲဝဲဒၣ်, တၢ်ဝံအိၣ်လၢတၢ်အကီ, အကဲမ့ၢ်အိၣ်လၢတၢ်အကီ, အံၤနီၤဒီပုၢ်ဝဲၢ်အံၤ, သးဝံၣ်ထါလီၤဒီးပသးပှၢ်, မ့ၢ်, တၢ်မ့ၢ်ဒ်ဒီပုၢ်ဝဲၢ်, တၢ်မ့ၢ်ဒ်ဝဲဒၣ်တမၤဘၣ်လီၤဘျီဘၣ်နီၤ, တၢ်ကျါ, တၢ်စုလဲၤလဲၤဒီးနီၤ ခုဘၣ်နီၤ, ကဲဒီပုၢ်ဝဲၢ် လဲၤထီၣ်ဒဲးအီၣ်ဘၣ်တကိးတၢ်ဖီနီၤ, ဒ်ညံဖီ, မ့ၢ်အဃိဘၣ်, မ့ၢ်, ယမုၢ်ဂၤအံၤဒီပုၢ်ဝဲၢ်ကိးဂၤဒဲးဧၢ, အီၣ်ဘၣ်တကိးလၢတညံဖီ, တညံဖီန့ၣ် နအိၣ်ဒီးတၢ်ဂ့ၤထံကီကီ, အဝါကဖီလီၤမးနီၤ, ဝါကဖီလီၤ လၢကၠီဒၣ်လၢကၠီ ကဲဒီပုၢ်ဝဲၢ်နီၤ အဝဲဒၣ်ပထီၣ်တုၤလၢတၢ်ကပၤလံနီၤ နကွၢ်တညံဖီဂ့ၤမးဒီပုၢ်ဝဲၢ် နကွၢ်, ဖီတပူၤပူၤဒီးဖးဒိၣ်နီၤ, အဂီၢ်ဒိၣ်မး, ဖီဒိၣ်မး, အအိၣ်ဒီးဒူၣ်နီၤဒီပုၢ်ဝဲၢ်နီၤ, အိၣ်ဒီးဖီပှၢ်ထီၣ်ကယီကယီတနီၤဘၣ်, ပှၢ်ထီၣ်ကယီကယီန့ၣ် သ့ၣ်တပာ်လီၤလၢကုလီၤဖီလီၤဆူလီၤ မုၢ်ဂၤတဲဝဲဝံၤလီၤမး အဝံၤအကဘၣ်ဘၣ်အီၣ်ဖီ ဒီးနီၢ်ခုပၤဒီး အီၣ်ဘၣ်တဘျီလီၤဒီး အမုၢ်ဂၤသ့ၣ်ညါအီၣ်ဖဲန့ၣ်ဘျီဒီး အဖိဒိၣ်ဒီးဟဲသုးအီၣ်ပှၢ်တဲလီၤ, မုၢ်ဂၤတဲတချုးကဝဲဘၣ် ဟဲသုးအီၣ်ဆိဒံး ဟဲသုးအီၣ်ဒီး ဖီပှၢ်လံအီၤဒီပုၢ်ဝဲၢ်, ကွၢ်နာ်က့တဲအီၤဘှံးမးဒီပုၢ်ဝဲၢ်, နီၢ်ခုမးနီၤ, လ့ၣ်ဒီးဒူၣ်နီၤဒီပုၢ်ဝဲၢ် နကွၢ်, တဖိတဖိဒုးဖးန့ၣ်, ဖီလီၤဆူလီၤ တၢ်မ့ၢ်ဒီးတၢ်ဘံဒၣ်မးဒီပုၢ်ဝဲၢ်, တၢ်ဘံဒိဒီး, ဖိဘၢဖီၣ်အံၤဃာ်တၢ်လၢစုတပၤမး, တၢ်ဘံဒိ, ဒဲးအီၣ်တပၤဘၣ်ဖီၣ်ဃာ်တၢ်တပၤ, ခုမိၢ်ဝဲဘၣ်ဒိဖိတပၤဘၣ်ဖီၣ်ဃာ်တၢ်တပၤ, ဖးန့ၣ်ယလီၤနီၤ, တၢ်အီၣ်ဝံၣ်ဒီးနဘၣ်ဃုအီၣ်ဘၣ်ခီလီၤဒီပုၢ်ဝဲၢ်နီၤ, ဒီပုၢ်ဝဲၢ်အီၣ်ဒၣ်ဝံၣ်တသးပှၤအိၣ်ကဲနီၤ ခုမိၢ်နီၤ, အိၣ်တနီၤနီၤမး ဒီပုၢ်ဝဲၢ်နကွၢ်ဖီဂ့ၤတပှၢ်, ဖးန့ၣ်ဒီပုၢ်ဝဲၢ်, တၢ်မ့ၢ်တၢ်ဘံသံနီၤ ဒီပုၢ်ဝဲၢ်နီၤ, တၢ်ဘံဖးဒိၣ် ဖီဂ့ၤမးလိၣ်ဘၣ်န့ၣ်ဒီဒိၣ်ဒံး, ဝဲလၢကဲရီမုၢ်ကၠီကၠီတကၠီန့ၣ်, ဂ့ၤမး ဒီပုၢ်ဝဲၢ်ဖးဒိၣ်ကံ, ဖးဒိၣ်ကံနီၤ, ကဲရီမုၢ်, မ့ၢ်ဒီးယၤတဘၣ်ဒံးဘၣ်, ကိးမံၤဘၣ်ညါန့ၣ်, ကိးမံၤဘၣ်နီၤ ကဲရီမုၢ် ကဲရီမုၢ် ဒီပုၢ်ဝဲၢ်န့ၣ် ပှၤလၢဖီဂ့ၤတပှၢ်ဂၤန့ၣ် ဖီတဖိဖိဒီး တပြံဘၣ်နီၤ, တၢ်မ့ၢ်ဒီးတၢ်လိၣ်ဒီးအိၣ်ဒီးတၢ်ဆၢမဲာ်အါနီၤ, တၢ်ဆၢမဲာ်ထူၣ်ဝဲ ဒီပုၢ်ဝဲၢ်နီၤ, ဃၣ်ဘၣ်သးကဲနီၤ, ဒီပုၢ်ဝဲၢ်နကွၢ်ဖီဂ့ၤမးနီၤ, တၢ်ပူၤဖီဆံးဒံးအီၤဒီပုၢ်ဝဲၢ်, ဖီဆံးဒံးလၢန့ၣ်ဖးဒိၣ်ဖိလၢပြံဘၣ်, မ့ၢ်အဃိဘၣ်, မ့ၢ်ဝဲ, အဂီၢ်ဒိၣ်ဒံးအီၤ, ဖီဖးဒိၣ်ဖိဖိမး, အထူၣ်ဒိၣ်ဂၤနီၤ, ဂ့ၤမးနီၤ ဒီပုၢ်ဝဲၢ်နီၤ, ယဘၣ်တကိးဒီပုၢ်ဝဲၢ်, ဖဲဒၣ်ဒီး ဘၣ်ဆၢဆၢဝါယဲလီၤ ဖဲဒၣ်တီၤဒီးအအိၣ်အါယဲဒီပုၢ်ဝဲၢ်, မ့ၢ် မ့ၢ်မ့ၢ်, မ့ၢ်အဃိဘၣ်, တၢ်ဆၢမဲာ်ဖးဒိၣ်န့ၣ်, တၢ်ဆၢမဲာ်ဖးဒိၣ်လီၤ ဘၣ်ဟဲကျီအီၣ်ဂ့ၤဒီပုၢ်ဝဲၢ်ထွဲ, ဖီမးကဘူၣ်လီၤယဲ, မ့ၢ်ဧါဘၣ်. တၢ်မဲာ်ဒုးဘၣ်ဖဲလဲၣ်နံၤ ဖဲလဲၣ်န့ၣ် ကၠီတဲလီၤတံၢ်တပ့ၤဒံး, ဒီပုၢ်ဝဲၢ်နီၤ, ပှၤဖီတဖု, ဖီတဖုဒီးဖးန့ၣ်, ဖးထီကံဒီးကဘၣ်နတၢ်ဖီဖိအံၤနီၤ, ဖးထီကံ ဂ့ၤမးနီၤ, မ့ၢ်, ဒီပုၢ်ဝဲၢ် ဂ့ၤမး, တံၢ်, ပှၤလၢဝါတပၢၢ်ဒီး, ဝါပၢၢ်ဘၣ်ကဘၣ်ဝါလၢတဂ့ၤ, တၢ်စုထွံၣ်ဘၣ်ဒိၣ်, မ့ၢ်, အဝဲဒ်ပကဆှံလီၤလၢကုပူၤနီၤ, အဖီဒုးလီၤဖျဲးဒၣ် လီၤဖျဲးဒၣ် လီၤဖျဲးလၢကုပူၤလီၤ, လီၤဖျဲးကုပူၤဒီး အိၣ်တၢ်တမုာ်တမုာ်ကဲတက့ၤထီက့ၤ မ့ၢ် အလဲၣ်တဖိးယဲဒီး, ကဲလီၤတထံၣ်တဖိးန့ၣ် လီၤကီးဒံးဆံးနာ်က့သ့ၣ်ပမၤလီၤဒီပုၢ်ဝဲၢ်, ဟဲဃုအီၣ်ဝဲလံနီၤ, မ့ၢ်, မ့ၢ်တဲဝဲဟးပာ်ဝဲ, အထူၣ်အဘိလီၤတဲ, တၢ်ဆူမဲာ်လဲၤလဲၤလီၤဒီပုၢ်ဝဲၢ်, တၢ်ဆူမဲာ်ထူၣ်နီၤ, ကဲမတၤဒ်လဲၣ်ကိးတဘၣ်ဘၣ်ကိးဖီဧါ မတၤလဲၣ်, မ့ၢ်ဘၣ်ကိး, ကဲပက့ၤကဒဲးဘၣ်တကိးလၢန့ၣ်ပာ်ဒီးဒီပုၢ်ဝဲၢ်, တနံၤဖီဒီးအဝံၣ်ပှၤတၢ်လီၤနီၤ, တၢ်မ့ၢ်န့ၣ်နဃုဘၣ်ကိးမးဒီပုၢ်ဝဲၢ်, တၢ်ကပာ်ဒိၣ်ကလုၢ်နီၤ, မ့ၢ်လီၤလၢထံကျိပူၤယဲလီၤ, ကိးသ့ၣ်အမုာ်မး, အမုာ်ဝဲဒီပုၢ်ဝဲၢ် တၢ်ဝံၣ်ဒုး, တၢ်ဝံၣ်ဒုးနဘၣ်ဃုအီၣ်လၢတၢ်လီၢ်ကီနၤသ့ၣ်ဒုးနသးဘၣ်ဒိဘၣ်, မ့ၢ်လီၤရံးနၤသ့ၣ်သ့လီၤ, တၢ်တမ့ၢ်ဝဲအဖးထီက့ဘၣ်မး, ထံကျိဖဲန့ၣ်လီၤဒီပုၢ်ဝဲၢ်, မ့ၢ်, တမ့ၢ်ဒ်တၢ်လၢတၢ်ဘံထါန့ၣ် တၢ်ဖီပှၢ်ဒိၣ်န့ၣ်လီၤ, အဝံၣ်အနီၢ်ဃုဘၣ်, ယအီၣ်ဝံၣ်မး, မ့မ့ၢ်လၢအမ့ၢ်ထီၣ်ဖဲ, ဘၣ်ဖဲအဘီၣ်ဘီၣ်န့ၣ်, နကုဘဲအီၣ်သ့ၣ်ဝံၣ်မး, ဝံၣ်, ဝံၣ်ဖးန့ၣ်လီၤ, ဝံၣ်လီၤတံၢ်ကျး, အဃိဒီး အဝဲတၢ်ကပာ်ခံဖီ, နထီၣ်သ့ဧါန့ၣ်, နတပူၤမး တနံၤညါဒုးဒီပုၢ်ဝဲၢ်ဧၢ, လဲၤသီဃုဒီပုၢ်ဝဲၢ်လၢထးဒံးမး, မ့ၢ်မးပကက့ၤဝဲအီၣ်ဘၣ်တကိးတၢ်ဟီဒီပုၢ်ဝဲၢ်, ပကက့ၤဝဲအီၣ်ဒၣ်လၢထံတၢ်တိကျိၤဟီဒီပုၢ်ဝဲၢ်, တၢ်ကိးဒီးအကဲနီၣ်ကံၣ်နၤကျိၤမး, တၢ်ကိးမ့ၢ်ထီၣ်ကဝဲဒ်န့ၣ်တကုးဖိမး, ကဲပထီၣ်ဘၣ်ခီညါ, ပကလဲၤကဝဲဘၣ်တကိးလၢထံတၢ်တိကျိၤ အံၤနဖီယၤန့ၣ် အဖီလီၤစုနီၤ ကဘၣ်နီၤ, လီၤစု, ဖီပှၢ်ထီၣ်လံတၢ် ယမုၢ်ဂၤဧၢ က့ၤအီၣ်ဘၣ်တကိးတနံၤဖီနီၤ. ဟးဘၣ်တကိးလၢတၢ်ကပၤဒီပုၢ်ဝဲၢ် မုၢ်မး, မုၢ်မး, မုၢ်ဂၤဘီၣ်သ့ၣ် မုၢ်ဂၤဒိၣ်ဖဲသ့ၣ်ဟးဝဲသ့ၣ်, အ့စ့လီၤ ယမုၢ်ဂၤ, အသ့ၣ်ဟးလံၤလံမး, မ့ၢ်, ယမုၢ်ဂၤန့ၣ် နီၢ်ဒိၣ်နၤက့ၤသ့ၣ်က့ၤ, တၢ်ကပၤကဟးညိဝဲဆီဆီ, ယမုၢ်ဂၤလဲၤမၤလိတၢ်လၢ Spiderman ဝဲ ကဲ ဒီပုၢ်ဝဲၢ် ပကက့ၤလီၤဃုဘၣ်တကိးလၢန့ၣ်အီၤ, ကဲ ဒီပုၢ်ဝဲၢ်နီၤ ပကလဲၤခီၣ်ဒံးတၢ်ကပၤလီၤန့ၣ်နီၤ, အကဲတၢ်လိၣ်ဒံး အကဲတၢ်ဆူၣ်မဲာ်ထူၣ်လၢအါမး, ပကမၤနီၣ်ခုမိၢ်န့ၣ်ခီၣ်ဝံၤဒီပုၢ်ဝဲၢ်ခဲကီတတီၤ, တၢ်တီၤယကလဲၤထီၣ်ဒဲးဆိ, ယကလဲၤက့ၤကွၢ်ကွၢ်ဒီပုၢ်ဝဲၢ်လ့ၣ်တပၤတၢ်ခဲဒိၣ်ဒိၣ်ဘၣ်အိၣ်ယၤ, မ့ၢ်အပှဲၤကုလံဒီးခုဘၣ်နီၤ, ဘၣ်လဲၣ်, မ့ၢ်အပှဲၤကုလံဒီး, ပှဲၤကုနာ်က့သ့ၣ် မ့ၢ်ဆီၣ်တနံၤအိၣ်ကဲလဲၣ်ဒီပုၢ်ဝဲၢ်ပှၤကျါ, အဝဲဆီၣ်လီၤလံမး, အက့ၤကထီၣ်ဒဲးတၢ်ကျါဒ်ဆ့ၣ်အီၤဆူၣ်ဖျါထီၣ် ဘျုးထီၣ်ညါမး, ဖီဖျါတလီၤက့ၤ, ကထီၣ်ဆိတဂၤဒ်တၢ်ကပၤ, တၢ်ကပၤဒိၣ်မး ဒီပုၢ်ဝဲၢ် ကဲတၢ်ဆူၣ်မဲာ်အါ ထီၣ်ကွၢ်ဘၣ်တကိးနီၤ ဒီပုၢ်ဝဲၢ်, ဒီပုၢ်ဝဲၢ်ဧၢ, ဟးဘၣ်တကိးတယၤ လဲၤဘၣ်တကိးတယၤ ကဲလၢတၢ်ဆူၣ်မဲာ်အါပဘၣ်ဒံးကီး ကွၢ်လၢနီၢ်ခုပၢ် လဲၤက့ၤအီၣ်ဝဲဟးက့ၤထံနီၤ ကန့ၢ်အီၤ လၢဒ့ယါနီၤ ဒီပုၢ်ဝဲၢ် ခုပၢ်ဟးက့ၤလံ ဒီပုၢ်ဝဲၢ်, န့ၣ်ဒီးလံ ဒီပုၢ်ဝဲၢ်တစဲးတမှဲၤနီၤ, ဂ့ၤမးနီၢ်ခုမိၢ်နီၤ, ဂ့ၤမးနီၢ်ခုပၢ်, တၢ်ကပီကပၤအိၣ်နီၤ ဒီပုၢ်ဝဲၢ် တၢ်မဲာ်ညါတၢ်ကပီကပၤ, အဝဲတၢ်ကပီကပၤဒီး ဝဲတၢ်ခဲကျါလီၤတဲာ်, ဟးကယီကယီဒီး ဘၣ်ကျၢၤ ဘၣ်လၢနီၢ်ခိ, န့ၣ်ဒီးလံတစဲးနီၤ ဒီပုၢ်ဝဲၢ်နီၤ, တၢ်လီၢ်အံၤဒီး ဘီစဲးမးနီၤ, ဘီစဲး ဖံလီၤဃုဖဲလီၤ ကွၢ်လံဒီပုၢ်ဝဲၢ်, တသ့ၣ်ဒီးဝါလၢ်လၢလံဖဲညါ, ဖံလီၤကဒီး တဲတဲလဲၣ်နီၤ, မ့ၢ်လံ, ပှၤ တနၢ်ကၠီကိၣ်ဒီးဒိၣ်ဒီးနီၢ်ခုပၢ် ဖံလီၤဒီးဟီဒီပုၢ်ဝဲၢ်, လဲၤဃုဘၣ်တကိးဒီးလၢ ဝဲဒ်ဒီပုၢ်ဝဲၢ်, တၢ်မ့ၢ်တၢ်လီၤဘဲဒုးအိၣ်ကဲလီၤမး, လီၤဘဲအိၣ်ဖဲဘၣ်လဲၣ်, န့ၣ်ဒီးဒိၣ်လံနီၤ, ပလဲၤသးဃုတကိးဒီးလၢထးဒီးဒီပုၢ်ဝဲၢ်နီၤ, ကဲဒီပုၢ်ဝဲၢ်နီၤ တၢ်ကျါအိၣ်တအါဘၣ်ဒီပုၢ်ဝဲၢ်, ပကလဲၤထီၣ်ဒီးလူဘၣ်တတုၤဒီးဖဲကီး, ဘၣ်ထွဲဘၣ်ဘၣ်မ့ၢ်ဘၣ်တပူၤထံဝဲဒံးနီၤ, မ့ၢ် ဟံးအီၣ် ထံၣ်ဘၣ် အကၠီက့ၤမး မ့ၢ်သုးဖးအံၤဒ် ဟဲကျါတဖးန့ၣ်လီၤ ဒီပုၢ်ဝဲၢ်, လီၤတံၢ်ကျါဝဲ, ကျါကျါကျါန့ၣ်ကွၢ်, သုးဖးအံၤန့ၣ် တၢ်မ့ၢ်တၢ်, အကၠီဘီတထီၣ်ဒံးဘၣ်, ကၠီဘီထီၣ်ဘၣ်ဒီး, န့ၣ် ပကလဲၤထီၣ်ဒီးဘၣ်တကိးဒီးလၢထးတကုာ်နီၤ ဒီပုၢ်ဝဲၢ်နီၤ, တၢ်ခါဒုးပန့ၢ်ပှဲၤအံၤနီၤ, အိၣ်ဒီးလၢဆါထူၣ်ဖးဒိၣ်အါမး ပှၤပူၤကနၤ, ပကဆွံလီၤဒီးလီၤ ဒီပုၢ်ဝဲၢ်, လၢဆါထူၣ်ဖးဒိၣ်ဒီးပလဲၤလံဒီးပူၤလံဒီး, လဲၤဘၣ်တထံၣ် လဲၤဘၣ်ထံၣ်ဒီးဟဲက့ၤဆွံ, ထီၣ်တဘၣ်ကွၢ်သ့ၣ်ဃုမုၢ်ခါဒဲးန့ၣ်လီၤ လၢဆါလၢဖးလဲၤဘဲဟဲက့ၤပိာ်ဒီးယၤဒီး, အိၣ်က့ၤ, ကဲ, တၢ်ဆိၣ်ဂ့ၤလီၤနီၤ, တၢ်ဆိၣ်ဂ့ၤလီၤ, တၢ်ဆိၣ်ဂ့ၤဝဲ, တၢ်ဆိၣ်ဂ့ၤဖးဒိၣ်ဒီး, ကွၢ်အဘၣ်ကွၢ် ညီထီၣ်, ညီဒၣ်ဝဲ, ပျဲဖိလီၤမးလဲၣ်တၢ်ကျါ, ကဲ ပလဲၤထီၣ်ဘၣ်တကိးဒီးလၢထးနီၤ ဒီပုၢ်ဝဲၢ် ပခးဃုကွၢ်ဘၢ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 နီၤ, မ့ၢ်ဘၣ်တီၤပကထံၣ်အီၤဒံးနီၤ, တၢ်ကပၤကျါဒ်ဆိကမိၣ်ဝဲ, တၢ်အဘံတိညိန့ၣ်နီၤ ကဘၣ် ထံၣ်ဘၣ်, ထံၣ်ဘၣ်, န့ၢ်အီၤဒီးတဖိးလီၤလံနီၤ, ထံတိၤဘိ, ထံတိၤဘိ, န့ၣ်ဒီးတဖိးဒီးလံ ဒီပုၢ်ဝဲၢ်, နညါဒ်န့ၣ်ဒီးဒုးထီၣ်လံမး, ဆီၣ်တံၢ်လီၤလံ, န့ၣ်အါထီၣ်လံ ဒီပုၢ်ဝဲၢ်နီၤ, ပလဲၤထီၣ်ဘၣ်တကိးဒီး ပလဲၤဃုကွၢ်ဘၣ်တကိးဝဲနီၤ, န့ၣ်ထီၣ်တုၤလၢထးတကုာ်မး ပကဟဲက့ၤလီၤကဒါ, ဘျီပကက့ၤကူဝဲဒၣ်တၢ်ထံကျိလၢဝဲတဘိမး, ဘၣ်သ့ၣ်သ့ၣ်ပကန့ၢ်အီၣ်ညၣ်ဘၢပျိပူၤနီၤ. အိၣ်ဒီးအထီဒံးဘၣ်က့ၤဘၣ်ဒီး, အိၣ် ထူလဲၣ်လဲၣ်, အိၣ်ဝဲမ့ၢ်အဒဲးဒီး, မ့ၢ် တဒဲး, မ့ၢ်အထူဒုးဒီဒူၣ်ဒီး, အထူဆံးဒီးအဖီဆံးယ့လီၤနီၤ, ထူအိၣ်ကတၢၢ်တၢၢ်ဒီး, ထီၣ်တၢ်ကဘၣ်အီၤကဘၣ်, ဖီအိၣ်ဒံးအီၤ, မ့ၢ်, ထံၣ်, မ့ၢ်, န့ၣ်, တနံၤဖီဒုးကန့ၢ်ဒီဒူၣ်လံနီၤ, မ့ၢ်, တၢ်မ့ၢ်တဃၢဘၣ်မး, လၢပလဲၤထီၣ်ဘၣ်တကိးကဒီးနီၤ ဒီပုၢ်ဝဲၢ်နီၤ, ဘၣ်တကိး, နဒီပုၢ်ဒီဝဲၢ်အံၤ ဝ့ၢ်ဖးအံၤ, ဝ့ၢ်ဖးအံၤ ခိခိၣ်ဒုးလီၤတံၢ်ကျး, ဂီၤဒိပျံၤနီၤကဘၣ်နီၤ, မ့ၢ်က့ၤထဲးသူၣ်လၢတၢ်ကျးအံၤဒုး နကွၢ်ဂ့ၤယၤ နတိလိာ်သးလၢညါတစဲးနီၤ ဒီပုၢ်ဒီဝဲၢ်, ကဲ ဒီပုၢ်ဒီဝဲၢ် တခါအံၤ ကၠီဒၣ်ထီၣ်လံနီၤ, ပှၤထီၣ်သ့ဧါ. ဖးဒိၣ်မုာ်နီၤ ဃုဘၣ်နီၤ, တိယီၤ, မ့ၢ်, ဘၣ်လဲၤထီၣ်ဒီးနၤယါ. ဒီးကံၣ်ဒံးဒီး တၢ်ဘံၣ်ဒိၣ်ဟူဘၣ်, တၢ်ဘံၣ်ဒိၣ်လၢကပၤယၤန့ၣ် ဟးကယီကယီ. ဘၣ်ကဘၣ်နီၤ, က့ၤက့ၤက့ၤဝဲတလၢတၢ်ယၤ, ဘၣ်ဒီးအါလံဒီပုၢ်ဝဲၢ်, နၣ်ရံၣ်, အနၣ်ရံၣ် 10 ကးလၢၤဘၣ် 11 နၣ်ရံၣ်လံ. ကဲ ဒီပုၢ်ဝဲၢ်နီၤ ပကက့ၤလီၤ, တဝဲဘၣ်ကိးလၢတၢ်ဟီနီၤ, ပဒဲးအီၣ်က့ၤကိးက့ၤ, တ့ည့ဖီ, ပဒဲးအီၣ်တ့ည့ဖီဘၣ်ဒီးအါလံဒီပုၢ်ဝဲၢ်ညါဒ်, အဝဲဒ်, တန့ၢ်ပူၤလံနီၤ, မ့ၢ် ယမုၢ်ဂၤကိးလၢသ့ၣ်ည့ဖီနီၤ, သ့ၣ်ည့ဖီ, လ့ည့ဖီ, ဒီပုၢ်ဝဲၢ်အဂၤကိးဝဲအါမံၤနီၤ, မ့ၢ် ဒီပုၢ်ဝဲၢ်, နီၤဒီပုၢ်ဝဲၢ်, ဟဲဒဲးလၢပတန့ၢ်တန့ၢ်ဖဲဘၣ်လီၤနီၤ, မ့ၢ် ဂ့ၤက့ၤ, လၢဒီပုၢ်ဝဲၢ်သၣ်မံနီၤ သၣ်မံ, မ့ၢ်သၣ်မံပအီကဲသ့ၣ်ညါဘၣ်, ယၤ ဝဲကကးယမုၢ်ဂၤပအီကဲတၢ်မ့ၢ်, အဝံၤမၤထၢမ့ၢ်, ဆၢ ကဲဒီပုၢ်ဝဲၢ်နီၤ, ပတမၤပၠးကွၢ်ဒံးဘၣ်နီၤ အတၢ်မံဒံး, ပကမၤပၠးကွၢ်လၢအဖီလီၤနီၤ အဖီဒ်အဝံၤပအီဘၣ်လံ, ကမဲာ်သၣ်သံသိလီၤ ပကက့ၤချီပၠးကွၢ်မးနီၢ်ဃုမးနီၤ, မၤဃုဒ်နီၤ, အတၢ်မံအဆၢဒီး, ဒီပုၢ်ဝဲၢ်, တၢ်ဖီဆၢယံၤဒီး, တၢ်မံဆၢဂ့ၤကတၢၢ်ဒီး ဆၢနမူဒီး, ကဲ ဒီပုၢ်ဝဲၢ်နီၤ, ပကက့ၤလီၤဘၣ်တကိးလီၤနီၤ, ပန့ၢ်ပှဲၤကုလံနီၤ, လၢကက့ၤမၤအီၣ်ဘၣ်တကိးဟီ, ဘျီပကက့ၤလီၤကဝံၤအီၣ်ဘၣ်တကိးတဟါမး, ဝံၤမးပက့ၤတုၤအီၣ်ဘၣ်တကိးတဟါနီၤ, က့ၤလီၤလီၤဒီပုၢ်ဝဲၢ်နီၤ, ဟဲဒၣ်တၢ်ဖးယံာ်လံက့ၤ, ဖးယံာ်, တၢ်ဘံကိးပာ်လိလီၤဒီပုၢ်ဝဲၢ် ဘၣ်ကျါအိၣ်မုာ်တၢ်ကပၤလီၤ, အိၣ်မုာ်တၢ်ကပၤဒီးမုာ်မး, ဟးတၢ်ကပၤဟးထံတိာ်ပူၤယဲမုာ်မး ဒီပုၢ်ဝဲၢ်, တ့ည့ဖီအသၣ်ဆၢ, အတၢ်မံဝဲ အမၤသးကမုာ်က့ၤက့ၤ, ဆၢဘၣ်ဒိၣ်ညါ မ့ၢ်ပက့ၤလီၤလံ ဒီပုၢ်ဝဲၢ်, ပက့ၤသိၣ်လိသးလၢပမ့ၢ်ကဝံၤအီၣ်တၢ်နီၤ ဒီပုၢ်ဝဲၢ်, ပကဝံၤအီၣ်ဘၣ်တကိးဒီးလၢဆွဲဖိကဒီဖိနီၤ, ကဲ ဒီပုၢ်ဝဲၢ်နီၤ ပကဒဲးအီၣ်ဒီးသွဲဘိတစဲးဖိနီၤ, မ့ၢ် တနံၤညါ, ပတဲလဲၤထီၣ်လၢသွဲဘိဖးအါကျါဘၣ်ဒီပုၢ်ဝဲၢ်, ထီၣ်သွဲဘိဖးအါကျါဘၣ်ဒီး ပန့ၢ်အီၣ်စဲးဖိလီၤဘၣ်ဒီး, ဘၣ်လံနီၤ, ဘၣ်ဘၣ် မ့မ့ၢ်လဲၤလၢဝဲကျိန့ၣ်ဒုးသွဲဘိဖးန့ၣ်, လီၤတံၢ်ကျး, ထူၣ်ထူၣ်ဒုးဘီၣ်ကပုာ်လၢကၢး, ဘီၣ်ကပုာ်လၢကၢး ပှၤနမိၢ်သးအီၣ်ဒိၣ်အိၣ်ဆံးအိၣ်, ပှၤလၢနကစၢ်အိၣ်ဝံၤန့ၣ်, ဘၣ်လဲၤဒီးတၢ်ယံၤကဒီး, မ့ၢ် ဘၣ်တဝဲဖိဝဲဒၣ်ဝဲ, မ့မ့ၢ်လၢဟီလၢထံကျိဝဲကျိဒီးယံၤဒီးဝဲ, မ့ၢ်, မၤအီၣ်ဖဲဒီးဝဲဖိကဲတမံၤဝဲ, မ့ၢ်, လၢဝဲကျိန့ၣ် နဟးဆဲးတဘၣ်ဘၣ် နတိၢ်တၢ်ဖးထီသ့ၣ်ဝံၤလီၤ, ဖဲန့ၣ်န့ၣ် မ့ၢ်တိၢ်ဒုးအီၣ်ဒီးလံနီၤ ဖုဘၣ်နီၤ, ယမ့ၢ်တိၢ်ဒုး ဘျးဒီးယၤဒီးလီၤ ဝဲန့ၣ်ယမ့ၢ်တိၢ်န့ၣ်မး, န့ၣ်ဒီပုၢ်ဝဲၢ် ပဒဲးအီၣ်ဒီးသွဲဘိတဝ့ၢ်ဖိနီၤ, တၢ်ဘၣ်န့ၣ်ဘၣ်နီၤ, မ့ၢ်ဘၣ်တအီၣ်ဖိဒီပုၢ်ဝဲၢ်, ကံဖိနီၤ, ကဲပကက့ၤလီၤဘၣ်တကိးဟီဒီပုၢ်ဝဲၢ် ပက့ၤသိၣ်လိသးလၢက့ၤကဝဲတၢ်ဟီနီၤ, မ့ၢ် ကဲ ဒီပုၢ်ဝဲၢ်နီၤ ပဟဲက့ၤလီၤတုၤဒီးတဟုးဒီးလံနီၤ, ဟဲက့ၤဒဲးအီၣ်ဒီးကံကူၣ်ဒီးတဒ့ခံဒ့နီၤ, ထံကျိဘိကံကူၣ်ဒီးတအါဘၣ်ဒီပုၢ်ဝဲၢ်, ဘၣ်ကပလကဒီပုၢ်ဝဲၢ်, ဘၣ်ကပလကဒီပုၢ်ဝဲၢ်, အိၣ်အါဘၣ်ဘၣ်န့ၣ်ဘၣ်, အိၣ်ဖဲဘၣ်, အိၣ်ဖဲဘၣ်ဒၣ်ဝဲနီၤ က့ၤအီၣ်သံသိၣ်လီၤဒီပုၢ်ဝဲၢ်တနံၤညါ, အီၣ်သံသိၣ်လဲၣ်, က့ၤအီၣ်ဘၣ်တကိးနီၤဒီပုၢ်ဝဲၢ်, ကံကူၣ်ဆံးဒီးနီၤ, ကဝဲဘၣ်တၢ်ဒံးဘၣ်နီၤ, ဟဲက့ၤလီၤတုၤလၢထံတၢ်သူကျိဒံးဘၣ်ဒီပုၢ်ဝဲၢ်, ဟဲက့ၤဖဲမုၢ်ကီးထံဝဲလဲၤထီၣ်တဘိန့ၣ်အထါဒံး တၢ်ခါတူၢ်, တူၢ်န့ၣ်ဘၣ်လဲၣ်နီၤ, ကဲဒီပုၢ်ဝဲၢ်နီၤ ပဒဲးအီၣ်သုးကံကူၣ်ဒီးတကဲးတမုာ်, ပက့ၤလီၤဒဲးဒံးလၢလါတနီၤမးနီၤ, အိၣ်လၢလါတကုာ်, အိၣ်ဒံးလၢလါတနီၤ, အိၣ်ဒံး, က့ၤလီၤဒဲးဘၣ်တကိးလၢလါဒီပုၢ်ဝဲၢ်, ကဲဒီပုၢ်ဝဲၢ်နီၤ တခါဒံးပဒဲးအီၣ်ကံကူၣ်ဒီးန့ၣ်စဲးဖိဒံးလီၤနီၤ, က့ၤလီၤဒဲးလၢလါတနီၤမး, ဒီးခါပကဒဲးအီၣ်ဒီးသီခါဒီးနီတချီမးဒီပုၢ်ဝဲၢ်နီၤ, တနံၤညါဒ်ဆိကမိၣ်ဒ်သီခါဒီးဒီးကဝံၤယၤကမီၤ, ခါဒ်တၢ်ကိၢ်လီၤလံနီၤဒီပုၢ်ဝဲၢ်နီၤ, မ့မ့ၢ်လၢနဟးတၢ်ပျီပူၤကဒီးမုၢ်ထူလီၤမး, အဝဲဒၣ်မ့မ့ၢ်လၢနဟးလၢထံကျိပူၤဒ်တၢ်ချံတူၢ်ဒီပုၢ်ဝဲၢ်, တနံၤညါတၢ်ချံဖးန့ၣ်လီၤ, တၢ်တီညါတၢ်ချံဒိၣ်ထီၣ်ကဒီးလံ, ချံဒိၣ်ထီၣ်, သီခါဒီးဒုဒီဒူၣ်နီၤဒီပုၢ်ဝဲၢ်, တၢ်ကျးဒ် အါမး, အါမးနီၤ, မ့ၢ်, ဆိကမိၣ်ဒ်ယဒီပုၢ်ဝဲၢ်အီၣ်ဒၣ်ဝံၤတနီၤနီၤ, ဝံၤဝံၤလီၤ, အီၣ်ဘၣ်တကိးလၢသီခါဒီးဒီးထံခိၣ်ဒီးနီၤ တဝဲတနံၤညါ, ပဝဲဒီးသ့ဘိခဲမုၢ်ဆါမး, မ့ၢ် ဆိကမိၣ်န့ၣ်ဝံၤလီၤနီၤ, ဝံၤလီၤတံၢ်ကျါ, သီခါဒီးခၢၣ်သုန့ၣ် တဲတဂ့ၤ ဂံၢ်ကိးမီၢ်, ဂံၢ်ကိးမီၢ်နီၤ, မ့ၢ် ခါဆၢခါဆၢမး, သီခါဒီးမုၢ်အဒိးဆူၣ်, အဒိးဆူၣ်ခါဒိး, ခါဒိးအဃုဘၣ်, သီခါဒီးအဒိးဆူၣ်, အခါန့ၣ် အီၣ်မ့ၢ်နၤဃုဘၣ် ကဲဂံၢ်ကဲဘါမး, အခါန့ၣ် အီၣ်နဂံၢ်ဆူၣ်မး, ဂံၢ်ဆူၣ်, မ့ၢ် တၢ်မ့ၢ်ဒုး အိၣ်ထံၣ်သံတဘိယဲလီၤ, ဘီၣ်ထီၣ်သိးထီၣ်န့ၣ်ယဲဘၣ်, အိၣ်လၢမၤမၢအီၣ်ရၤကလၢၤဘၣ်, မ့ၢ်မၤမၢခါန့ၣ်ဒုးဒီပုၢ်ဝဲၢ်တဲလၢၤ, အိၣ်ဘှံးမးတချုးဘၣ်, နက့ၤတုၤလၢဟံၣ်န့ၣ် နကဘၣ်ဒ့ၣ်ထီၣ်ထံ, နကဘၣ်ဖီမ့ၤ, နကဘၣ်သုတၢ် မ့ၢ်ချုးမ့ၢ်ဒါန့ၣ် နကဘၣ်ခွဲးလီၤတၢ်ဘၣ်ထိးတၢ်ဒံး, နာ်က့ဒုးခွဲးတၢ်ခဲဒုးခွဲးမး, လၢထိးလၢဟံၣ်ဖိဃီဒုး ထိးလီၤချုးကြီကြီဘၣ်န့ၣ်, ဘၣ်သးမံယဲလီၤဒီပုၢ်ဝဲၢ်, အဝဲဒုး မီၢ်န့ၣ်လီၤ, ကဲတတီၤအံၤမါဒုး လၢညါတကၢ်ဒုးဘၣ်ဒီး အကဲန့ၣ် တၢ်ဒဲးဘးအိၣ်ဒီးအတီၢ်ဘၣ်ဒီး, တၢ်ညါအံၤကဲန့ၢ်ဝဲန့ၣ်သ့ၣ်လီၤခါတတီၤအံၤကဲအမါလီၤဒီပုၢ်ဝဲၢ်, ယတဘၣ်ယဲဘၣ်, ဘၣ်ဒီးအကလဲၤဝဲမ့ၢ်သ့ဒုးဘၣ်ဒီးအကဲန့ၣ် လၢယဝၤဟီဘၣ်ဒီး, ယဆိကမိၣ်တကဲန့ၣ်မး, ယဆိကမိၣ်လီၤသးဒုးဘၣ်ဒီးကန့ၣ်လီၤတဲ, ဆိကမိၣ်ဆိကမိၣ်ဝဲလီၤဘျီဒီး ဘူးကဟီၣ်ဟီဒီး ဝဲန့ၣ် ဘၣ်ဒိနးယဲဒီပုၢ်ဝဲၢ်, ဝဲဒုး ဒီပုၢ်ဝဲၢ်လၢအိၣ်ဟံၣ်ဘူးတယၤဒုးဘၣ်နီၢ်နီၢ်ဒုး ကတဲဒၣ်လၢယပျံၤယမါမး, ဒ်တဲတတီဒ်ယတပျံၤယမါယဲဘၣ်ဒီပုၢ်ဝဲၢ်, မ့ၢ်ပျံၤမါဘၣ်မး, တၢ်မ့ၢ်အကဲ ယမါဟီဒုး အဝဲက့ၤတုၤဟီဒုး ဒီၣ်တဲတၢ်ဂီၤမူလၢကစၢ်ကျါကစၢ်ကျါန့ၣ် ပှၤတဃဲၤကဲန့ၣ်, တၢ်ဝဲမ့ၢ်ယဒီၣ်တဲဘျီ ယဒီၣ်ပှၤတဲမ့ၢ်ဘှဲၣ်လၢၤဒီး ယဖုကွၢ်မးတဘၣ်ဘၣ် တၢ်ဘၣ်န့ၣ်, မ့ၢ်တၢ်ညီလၢယဂီၢ်ဘၣ်မး, ယမၤတသ့အါဘၣ်မး, မ့မ့ၢ်လၢတၢ်ထိးလီၤဟံၣ်ပူၤ ခွဲးလီၤဟံၣ်ပူၤ, ဝဲတၢ်တ့ဟီၣ်ဖီဒုးတၢ်တပၤန့ၣ်ဒုးယၤဒုးလၢပှဲၤလီၤမး, လီၤတံၢ်ကျါလၢဘၣ်, လီၤတံၢ်ကျါလၢ, လီၤတံၢ်ကျါ တလီၤတံၢ်တလီၤတံၢ်, တမၤဘၣ်လီၤဒုး, အဝဲဒၣ် ဟံၣ်ပူၤဘၣ်အကလၢၤမး, တၢ်န့ၣ်မး, ဘၣ်သးကညီၤလီၤသးကစဲးကဲး ပှၤမ့ၢ်လၢ မၤမၢတခါဒုးမၢလီၤတံၢ်လီၤဒီးဝဲ, မ့မ့ၢ်ဝါဟီဒုး ဖိသၣ်ခွါခါလဲၤတဲကမၣ်ဘၣ်လၢဖီမ့ၤဂီၤဒ် ဘၣ်ဂ့ၤလၢဖီက့ၤမ့ၤကိးမုၢ်ဂီၤဒဲးဒီး, ဒ်သုကတဲဒီးဝဲသးခုလီၤ, ဒ်သုဒီးတိၢ်နီၣ်တန့ၢ်ဘၣ်ကၠီတၢ်တဲဒုး, တဲဒီးခုလီၤလံ, ခဲကီးန့ၣ်, အမ့ၢ်တဲလီၤဒုး အဝဲတဲဝဲတဘၣ်ဘၣ်န့ၣ်, ဘၣ်လၢတီၤလီၢ်လီၤ. ကဲ ဒီပုၢ်ဝဲၢ်နီၤ ကဒဲးအီၣ်ဆိသီခါဒီးတပျၢ်နီၤ, ကဒဲးအါထီၣ်ဒီးတစဲးဘျီ ယကက့ၤလီၤဒဲးအီၣ်က့ၤက့ၤကူထံဒီးလီၤ ပက့ၤတိလိာ်သးလၢပက့ၤကဝဲၤတၢ်နီၤ, ကဲ ဒီပုၢ်ဝဲၢ်နီၤ ကကဖဲက့ၤလီၤတုၤလၢထံကျိလၢပကကဝဲၤတၢ်လီၤနီၤ, ပကစးထီၣ်ဝဲၤအီၣ်တၢ်ဟီဒီပုၢ်ဝဲၢ်နီၤ, တမ့ၢ်ဒီးမ့ၢ်ဘၣ်တီၤပကန့ၢ်တအီၣ်ပှဲၤဒီပုၢ်ဝဲၢ်နီၤ, ပကွၢ်ဘၣ်တကိးဒီပုၢ်ဝဲၢ်နီၤ ပဝဲၤဘၣ်တကိး, ဘၣ်တီၤဒီးပကန့ၢ်အီၣ်ညီတဝံၤယါ, မ့ၢ်တန့ၢ်အီၣ်ဘၣ်ဒီးပက့ၤတ့ဘၣ်လၢကၠီသွဲဘိအါတကမီၤ, တ့မးနီၤဒီပုၢ်ဝဲၢ်နီၤ, ကဲထံကျိတဘိဟီ ဟဲဝဲလၢပမုၢ်ဂၤန့ၢ်အီၣ်ညါဘၢပျိာ်အါမး, မ့ၢ်ဒီး ညါဘၢပျိာ်ဘၣ်လံ, မ့ၢ်အဃုဘၣ်, ဘၣ်ညါဘၢပျိာ်တဘိလံ ဒီပုၢ်ဝဲၢ်နီၤ, တစွါန့ၣ်, အီၣ်အဂီၢ်, အီၣ်သ့, အီၣ်သ့, မ့ၢ်, ကဲ ဒီပုၢ်ဝဲၢ်ဝဲၤဘၣ်တကိးဘၢဘၢနီၤ, ဘၣ်ခၢးဘၣ်တမံၤအါဘိယီၢ်နီၤ, ယတံၤအိၣ်လၢ New York Buffalo, ပဃုတကိးဒီး Buffalo ဟီ စ့လၢအုၣ်ကျါကဲ, မ့ၢ်လၢစ့ခဲကီတကဲးဒ်ဒ့ၣ်ဖိ, မ့ၢ်, ခဲကီတၢ်ကိၢ်ခါဒ့ၣ်ဖိနၢၤနၢၤဒ့ၣ်ဘီခီၣ်ဖိ, တၢ်အိၣ်မံမံၤအဃုဘၣ်, ဘၣ်ဘၢဖးဒိၣ်, ဘၢဖးဒိၣ်ဖျၢၣ်, ဘၢဖးဒိၣ်လီၤ, မ့ၢ် ကွၢ်ကွၢ်ဟံၣ်ဒီးဝဲ, ပညါလံဘိဒုးကဘၣ်ကြၢးသ့ၣ်ညါဘၣ်နီၤ, ညါလံဒုးထံက့ၤက့ၤအီၤတဘိမး, သ့ၣ်လၢနၢၤနၢၤယၤကဘၣ်နီၤ, သ့ၣ်လၢအုၣ်နၢၤနၢၤကနဝဲတၢ်မူဘၣ်ခၢး, ဒ့ဒုးဘၣ်မၤန့ၢ်ကၢ်မး, မၤကၢ်ဘၣ်ညိထီၣ်ထီထီတၢ်ဒုး, မ့ၢ် တံၤဧၢ ဝဲဘၣ်တကိးလၢ buffalo နီၤ, အိၣ် buffalo ဒုး, တနံၤညါပကန့ၢ်အီၣ် buffalo ဧါနီၤ, ဘၢဘျူး ဒီးဘၢဘျူး ဘၢဘျူးဒီး buffalo န့ၣ် ဒ်သိးတီၤ, နီၤ, တီၤဒ်သိးလီၤသး, ကဲပကွၢ်ကွၢ်ထံၣ် တၢ်ဘၢပျိဆံးနၤဧၢ ဒီပုၢ်ဝဲၢ်, ဘၢပျိဆံးဆံးဒီး, မၤညါလံဘိတဘၣ်ဘၣ်သု, ဘၢခါဘၢခါဒီပုၢ်ဝဲၢ် ထံဖိထံဖိ, ထံဖိဒီးဘံဘံကလီၤနီၤ, အိၣ်, ဝါ, ဘၢဘျူး, ညါဘၢဖျိလံ. ဟဲ ထံဆိဒီးဝဲကမၤကိးထံနီၤ, ဘၣ်ဘျုးဘိမ့ၢ်ဒီပုၢ်ဝဲၢ်ညါဘၢဖျိ, မ့ၢ်ဧါ ဘၣ် ဘၢခါဖးဒိၣ်ဒီပုၢ်ဝဲၢ်, ဒီပုၢ်ဒီဝဲၢ် အံၤနီၤ, ဒီးတဘၣ်ဘၣ်နီၤ, တံၢ်ကျး, တန့ၢ်လၢညါဖိပလံၤဒီးဘၢခါသၢဒီပုၢ်ဝဲၢ်, မ့ၢ်, ညါဘၢဖျိဒီးဘၢခါဒီပုၢ်ဒီဝဲၢ်လၢတံၢ်ကျးတခုဘၣ်, နီၤ, တံၢ်ကျး ဒီပုၢ်ဝဲၢ်, မ့ၢ်ထံဘၢခါဖးဒိၣ် လီၤတံၢ်ဒီပုၢ်ဝဲၢ်, ခုမိၢ်နီၤ ထံဆါလီၤ, ဘၢခါဖးဒိၣ်နီၤဒီပုၢ်ဝဲၢ်နီၤ ထံဆါဝဲ, ဝံၣ်လီၤဒီပုၢ်ဒီဝဲၢ်ဧၢ, ယဝဲဘၣ်တကိးတၢ်ဒီးယမုၢ်ဂၤဒီးမုၢ်ဘၣ်ဒီး, တၢ်မုၢ်လီၤတံၢ်ကျး ဘၢဖျိညါဘၢဖျိ, တၢ်တကျိၤအံၤန့ၣ် ညါဘၢဖျိနီၤ အဘၣ်ဘိခံဘိမိၢ်, သ့ၣ်ညါ အဒုးတဲတဘူၣ်ယုၢ်ဘၣ်နီၤ, ဘၢခါပြံနီၤ, ဘၢခါလၢတဝၢ်လီၤသုးပှဲၤထံဘူ, ကဲန့ၣ်ဟီ, လၢခိၣ်လၢ ဘၢခါလၢဆှးတၢ်ဒီး, လၢဘၢခါမၤဆှးဘၢ, ထံထံကိးလၢကိးလၢကိးလၢ, တအံၤထၢဆံးထးဆံးထး, ပှၤလီၤ, ပှၤလီၤထံ, ပှၤလီၤ, ဝဲလီၤဝဲမၤတမုာ်ဘၣ်အဲၣ်, ဘၢခါဖိပ့ၤကရံၣ်, ပ့ၤကရံၣ် ဒိဟီၣ်ကယီကယီ, ဘၣ်ယၤကပၤ, ခံဖျၢၣ်, ခံဖျၢၣ်, တၢ်ဃ့လဲၣ်ခံဖျၢၣ်, မ့ၢ်ကဒီဘ့ၣ်လံနီၤ, ကဒီဘ့ၣ်, ဘၢခါခံဖျၢၣ်, တၢ်ကျဲကြၢးဘၣ်မနုၤဘၣ်ညါဘၢဖျိ အအိၣ်ဒီးလၢအီၤကဘၣ်, လၢကကနံၣ်ဝဲလၢနၤ, ဘၣ်ဘၣ်နီၤ တနံၤညါ ပကမ့ၢ်ဒီးဝံၤဖိယါနီၤ, ဘၣ်ဘၢခါ, ဘၣ်ဘၢခါ, ဘၢခါဒီးညၣ်ဖိပြံ, ညၣ်ဖိပြံဒၣ်ဝဲနီၤ, နံၤညါမ့ၢ်ကဒီးဘၣ်ဘၣ်နီၤ ကဒီးလဲၤစံၣ်လၢလဲၣ်နီၤ, သ့ၣ်ညါလၢၤဘၣ်ဒီး, ကဒီးက့ၤလီၤလၢထံမိၢ်ကျၢၢ်န့ၣ်, န့ၣ်ဘၢခါနီၤဒီပုၢ်ဝဲၢ်နီၤ, လၢခၢးသ့ၣ်သ့ၣ်, က့ၤလီၤလၢမ့ၢ်ဖျိကျိဖးဒိၣ်ကျိလံနီၤ, ကဟဲဝဲပျဲးအီၤနီတဘျီနီၤ, ဝဲပျဲးနီၤခီဘၣ်ဒီး, ကဲ ဒီပုၢ်ဝဲၢ်ပတဆၢဝဲဘၣ်တကိးလၢခါ, ဘိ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 နီၤ, ဘၣ်ဆၢကတန့ၢ်တဝံၤနီၤ, န့ၣ် ဘၣ်တကိးနီၤဒီပုၢ်ဝဲၢ်, အံၤကျါကျါ, ဝဲဒၣ်ဘၣ်ဘၣ်လီၤ ဘၢခါကျါကျါတၢ်ဒုး, အဝဲတလၢအံၤကျါ, အကျါလီၤ, ဒီးကဘၣ်, ဖျါဟီကဘၣ်, ဖျါဟီ, ဖျါ, one two three, မၤတုၤလီၤ, ဘၣ်လံ, ဘၣ်ကန့ၣ်, ဘၣ်, မ့ၢ်တန့ၢ်ဘၣ်ဒီး, မ့ၢ်ဒ် မ့ၢ်ဘၣ်ဘၣ်, ဘၣ်ဘၣ်, တၢ်တဘ့ၣ်လီၤဒီပုၢ်ဝဲၢ်, ဃုဘၣ်ကဒီးကိးမးဒီပုၢ်ဝဲၢ်, ဘၣ်ခးဘၣ်ဘၣ်ဒီး, တၢ်ဂၢၢ်ခးဘၣ်ဒီးကဝဲတၢ်တဘၣ်ဘၣ်ဒီပုၢ်ဝဲၢ်, ဒီးလ့ၣ်တဘ့ၣ်က့ၤ, ဘၢခါဖျၢၣ်ခံဖျၢၣ်နီၤ, ဘၢခါဒ်ထံၣ်ဘျုးဖျၢၣ်ဒီပုၢ်ဝဲၢ်, အစံၣ်ကိးရံကိးရံကိးရံ, တၢ်စံၣ်ချ့ဖဲညါ, တၢ်စံၣ်ချ့ဃုဒီးဘၢခါဘျီန့ၣ် မၤတဘၣ်လၢၤဘၣ်ဒီပုၢ်ဝဲၢ်နီၤ, နဘ့ၣ်တဆံးကလၢ, ပျၢ်လီၤက့ၤလီၤ. ထီၣ်ဝဲ ဘၣ်တကိးဘၢဘၢဒီပုၢ်ဒီဝဲၢ်, ဘၣ်တၢ်ဒ်န့ၣ်အီၣ်တအီၣ်ဖိ, ကဒါလီၤသးတဘ့ၣ်ဒီပုၢ်ဝဲၢ်, ဒ့ဖိပြံလၢမ့ၢ်ဒိကဲးကမၣ်အီၤန့ၣ်, မ့ၢ်ဆံးကလၢကျါဒီးဘၣ်ပာ်တီၢ်, မ့ၢ် တဘၣ်ဒ့နီတဘ့ၣ်မုၢ်ကဘၣ်, ဘၣ်ဘၣ်ယၤ ဆိကမိၣ်စးဘၣ်ဒ့, ဘၢလၢပြံဒီး, ပြံဒီး, လၢဒိထီၣ်ကျါနီၤ, ဘၣ်ကဒီးကျါဆံးကီးဒီပုၢ်ဝဲၢ်, အဲၣ်ကလဲၤထီၣ်ဝဲဘၣ်တကိးအတီအတီကန့ၢ်ဝဲယၤဒီပုၢ်ဝဲၢ်နီၤ, မ့ၢ်န့ၣ် ကဲဒီပုၢ်ဒီဝဲၢ်အံၤနီၤ, ထံအီၣ်ကဒီဂီၢ်ဒိၣ်တဘ့ၣ်လံနီၤ, ဟးဃုအီၣ်ဘၢခါထံအီၣ်ကဒီဂီၢ်ဒိၣ်, ကဘၣ်ဧၢ, ကဒီကဒီ, ဘၣ်ဖျး, ဖျးဒုးကဘၣ်, မ့မ့ၢ်ဘၣ်ဖီၣ်သ့ၣ်ကဲလီၤ, ဖီၣ်န့ၢ်ဧါ, အက့ၤဂုာ်ခံလၢထံယီၤဒီးကဘၣ်, မ့ၢ်ကိးကသါ, မ့ၢ်အီၤ, ဟ့ ကိးကသါန့ၢ်ဧါကဘၣ်, န့ၢ်ဝဲ, ဝါ, လၢထံကျါမုၢ်နီၤ, ဒီပုၢ်ဝဲၢ် မ့ၢ်န့ၢ်ကဒီတဘ့ၣ်လံ, န့ၢ်ကဒီဂီၢ်ဒိၣ်တဘ့ၣ်လံ ဒီပုၢ်ဒီဝဲၢ်, ထံဆးလီၤ, အံၤအံၤ ဒီပုၢ်ဒီဝဲၢ်, လၢလၢဖးဒိၣ်ကဆိးန့ၣ်နီၤကဘၣ် ဘၢခါဖျၢၣ်ဖျၢၣ်ပြံဂီၤဘၣ်, ဖိဖးဒိၣ်ပျံ, ဖိဖးဒိၣ်တံၢ်န့ၣ်ဒီး, အိၣ်ဖဲလဲၣ် အိၣ်ဖဲလဲၣ်, ယဲ လၢဖျၢၣ်ကဆိးန့ၣ်, ဘၣ်ဒိးလီၤသွဲ, အမ့ၢ်ဒိးလီ ၤ, ဒိးသွဲလီၤ ဟဲက့ၤဝါလီၤ, နမ့ၢ်တဲမ့ၢ်ဟဲက့ၤဝါလီၤန့ၣ် ယမ့ၢ်ဝါလီၤဘၣ်ယဟီၣ်လီၤတဲ, ဝါန့ၣ်ယက့ၤဒီးတဲန့ၣ် ဝါလီၤက့ၤဒီး, က့ၤဒီးလံတၢ်န့ၣ် က့ၤထီၣ်လၢခိးသူခိၣ်လံ, က့ၤခိးသူခိၣ်နဖီတချုးဒီးန့ၣ်, ကဘၣ်တဝါလီၤဘၣ် အက့ၤက့ၤလူၤ, လူၤ, ကဘၣ်အံၤ, ဒီပုၢ်ဒီဝဲၢ်, ဂီၤဖျၢၣ်ဖျၢၣ်ဘၣ်ဒိကံ, မ့ၢ်ဧါ, ခံဖျၢၣ်, ဒိဘျံၣ်နီၤဒီပုၢ်ဝဲၢ်, ခံဖျၢၣ်လီၤဒီပုၢ်ဝဲၢ်, မ့ၢ်ယဲဒုး မ့ၢ်ဃုအီၣ်ဘၢခၣ်ဘှီဘှီန့ၣ်အီၤကဘၣ်, ထံကျိဘိဘၢခၣ်ဘၣ်အီၣ်လံ, ဘၢခၣ်ကျးစှၤတၢ်ဒ်, ဘၢခၣ်ဘၣ်ဒိဘျီ ဒီပုၢ်ဝဲၢ် ဟဲက့ၤထီၣ်လၢစုချၢဒီး ပှၤတဂၤ, ပှၤတဂၤဘၣ်စးလၢပှၤကျီ, ညါညါလံဖျၢၣ်, ညါဘၢခၣ်ဖျၢၣ်လံကဘၣ် ဘၢခၣ်ဒုးအိၣ်တပူၤ, ထံဖိကျိကျိ, ညါဘၢခၣ်ကီၢ်ဒိၣ်ဖျၢၣ်နီၤဝဲ, မ့ၢ်ဧါ, ယီၤန့ၣ်တပျၢ်ယဲဒၣ်မး ယဖီန့ၣ်, ธรรมดาမးလဲၣ်, ธรรมดาယဲကဲ, ဘၢခၣ်လၢ, ဘၣ်ဟး, ဘိဘိလဲၣ်, အကျၢၤသွံနီၤ ဘၢခၣ်လၢန့ၣ်ဒဲး, ဝါ, ဒီပုၢ်ဒီဝဲၢ်, ညါညါဘၢပျိနီၤအံၤ, ညါဘၢပျိညါဖိပြံနီၤ, ဒီးဘၢခၣ်က့ၤ ဒီပုၢ်ဒီဝဲၢ်, တသွါဘၣ်သ့ၣ်, ခၢၣ်သွံအီၣ်ဝံၣ်ကနါလီၤ ခုဘၣ်, ထံကျးလီၤ, ထံကျးလံ, ကဒီးဒုး, တၢ်မုၢ်လၢ်လၢကန့ၢ်အီၣ်အိၣ်ယၤတၢ်ကဒီး, အိၣ်ဘၣ်တခီညါဘၣ်ဒီး သ့ၣ်ညါဘၣ်ပထီၣ်တုၤလၢထးဒံးကဲဘၣ်, ဘၣ်ခိးကွၢ်ဖဲအကွၢ်နီၤဒီပုၢ်ဝဲၢ်နီၤ, ပကန့ၢ်အီၣ်ကြီတဘှံးဖိဘၣ်နီၤ, ပကန့ၢ်တဘှံးဖိကဲနီၤ ဖိမနီၤ, တဘှံးဖိဘၣ်, တၢ်ဒိးတၢ်လၣ် တၢ်ဒိးတၢ်လၣ်အံၤ လီၤတံၢ်ကျးလံ, နမူနၢဆၢ ဖးဒိၣ်ဘၣ်, မ့ၢ်, အဝဲလၢဖး, အဝဲလၢဖးဒိၣ်ဖးလၢ်, ပစုမဲာ်ဘၣ်, လၢသီတဘိလီၤလံ, ယဝဲဒီးလၢသၢဒီးမူကီး, ဒီးတၢ်ဆူမဲာ်မုၢ်အါနၤတၢ်လီၤ, အဂီၢ်ဒိၣ်ဃုဘၣ်, ဒိၣ်ဒိၣ်ဘၣ်, နပုၢ်ဒီဝဲၢ် နကဘၣ်ဒီးညါလံနီၤ, အအိၣ်ဒီးတၢ်ပူၤအီၤဃုဘၣ်, ဝဲလီၤလၢတၢ်ပူၤလံဒီး, ထံလၢအုၣ်အိၣ်ယဲၢ် ကြၢးဘၣ်မနုၤဝဲဘၢခၣ်ဘၣ်နီၤ, ဘၢခၣ်ကျါတၢ်တၢ်လီၤပှီၢ်ဒီး သ့လၢအုၣ်ကျါဘၣ်ဟံၣ်, တမူတဲလၢၤဘၣ်ယဲ တဘၣ်, ညါလံဘၣ်အိၣ်လၢဖျၢၣ်ပူၤဘၣ်ဒီး, အိၣ်လၢဘူး ဘူးဃီလီၤကါ, န့ၣ်အဝဲလၢဘၢခၣ်ဘၣ်, ဆဲးတိၤဒီးနီၢ်က့ၤဧါ ဘၣ်ဆဲးတိၤမ့ၢ်ဒီး, တၢ်ဆူမဲာ်လဲၤလဲၤလဲၤတၢ်လီၤ, အခဲအံၤတၢ်ဆူမဲာ်လီၤပမ့ၢ် ဒီပုၢ်ဝဲၢ်မၤတဂ့ၤ, ပှၤထံၣ်အိၣ်ခိးသူလံ, ဝဲ ကွၢ်လီၤလၢထးလံဒီး, မ့ၢ်သ့ၣ်လၢထုးဖးယံာ်လံသၢ ဒီပုၢ်ဝဲၢ်ကွၢ်လဲၣ်နီၤ, တၢ်ပဝါလီၤဖးယံာ်လံကါသၢ, ပမံဝဲတဃၢတဃၢန့ၣ်, ဝါ ဒီပုၢ်ဝဲၢ်, ညါလံ, အဂီၢ်ဒိၣ်အံၤ, တၢတဘိနီၤ ဒီပုၢ်ဝဲၢ်, ညါလံ ညါလံ, သးခုမးနီၤ, သးခုမး, ဘၣ်မၤသံ, အဆိကမိၣ်သးလၢအတန့ၢ်အီၤလၢၤဘၣ်ဒီး, ဝါလီၤန့ၢ်ပှၤက့နီၤ ခုဘၣ်နီၤ, ဝါလီၤက့ဘၣ်ဒီးဝါလီၤဖးယံာ်လံ, တကျၢၤယဲဘၣ် ပာ်ဖျးလံ ဒီပုၢ်ဒီဝဲၢ်. ဘၢခိၣ်ဘၢခါဧၢ, ညါဘၢတၢ်ညါဘၢဘျုးဧၢ, ဝါလီၤဝါလီၤ. လၢကျါမဲာ်ကျါယၤအိၣ်တမံၤနီၤ. ညါဘၢဖျိအိၣ်မုာ်, ဘၢခါအိၣ်မုာ်. ညါသူတၢ် ဘၣ်ဘၣ်ဒီပုၢ်ဝဲၢ်ဘၣ်ဒီး. ဟဲလဲၤ ကဲ ညါဘၢဖျိအိၣ်ဒီပုၢ်ဝဲၢ် ညါဘၢဖျိအိၣ်, လီၤတံၢ်ကျါ, ညါဘၢဖျိ ညါဘၢဖျိ, ဘၢခါ ဘၢခါဒီပုၢ်ဝဲၢ် ဘၢခါ. ဝါ ဒီပုၢ်ဒီဝဲၢ်. ပြံဘၣ်နီၤ. ဂီၤဒိပျံၤနီၤ ဘၢခါဖျိ, လီၤတံၢ်ကျါ. ညါဘၢဖျိကျါတဒိၣ်ဘၣ်ဒီပုၢ်ဝဲၢ်. အဂီၤပြံ, ဂီၤပြံကီးကဲလီၤ, အီသ့လံတၢ်, ဒီပုၢ်ဝဲၢ် ညါဘၢဖျိ, မ့ၢ် ဘၢခါနီၤ, ဘၣ်ကဲနီၤ. မ့ၢ် ဘၣ်. အံၤ ခံဘိခုဘၣ်. ဒီဖိနီၤ. နီၤ, အံၤ ခံဘိလီၤ. သၢဘိ, ဝါ, ဒီပုၢ်ဒီဝဲၢ်ဧၢ, တနံၤညါဒုး အီၣ်ဘၣ်ညါဘၢဖျိလံနီၤ, ကဒီဒုး, ယတဘၣ်ဘၣ်. ဘၢခါဖးဒိၣ်, ဘၢခါ တကျါစါနီၤ. ညါဘၢဖျိကျါမ့ၢ်စံၣ်လဲၤလိာ်. အိၣ်ဒံးအါခုဘၣ်. သ့ၣ်ညါ, ဒီန့ၣ်ဒ်, ဒီလၢတသွါနီၤ. မ့ၢ်. ဒီဒီပုၢ်ဝဲၢ်. သွါဒံးမး. သွါယီယီလီၤ. မ့ၢ်န့ၣ်, မ့ၢ်. ဃုအီၣ်ဘၣ်ဒံးန့ၣ် ဘၣ်သးခုဒံး. ဖးဒိၣ်ကျါန့ၣ်ဘၣ်နီၤ. မ့ၢ်. OK ဒီပုၢ်ဝဲၢ်, ဘၣ်ဟးမၤလၢထံချၢဒီပုၢ်ဝဲၢ်, ဝါလီၤဘၣ်ကျိးလဲၣ်, ဟးဃုလၢထံချၢ ကဖံဘၣ်အိၣ်ဒၣ်ဖီခိၣ်တခိၣ် ကဖံသးလီၤဆူဒီး. မ့ၢ်ဘၣ်. ထံထံထံဒုး နမ့ၢ်ဘီးသ့အီထံဒုး ဘၢခါဝဲ. အိၣ်ခုဘၣ် လီၤတံၢ်ကျါလီၤ. မ့ၢ်. ဘီးသ့အီၣ်ဘၣ်ဒီးထီၣ်န့ၣ် နကွၢ်ဘၢခါဟးဒီဒူၣ်. ဖီၣ်န့ၢ်ခုဘၣ် နဘၣ်ဘီးသ့အီၣ်သ့နၤ. ဘၣ်န့ၣ် ခုဘၣ်. ဒီဒူၣ်နဖျးဘၣ်ဘၣ်. အဘၣ်သ့ၣ်ညါဘၢခါကျၢၤသ့မး. ကဲထီၣ်တဖျးယၤခုဘၣ်. ဘၣ်ဖျးဝဲ, နမ့ၢ်ဆိညါဘၣ်ဘျုးဘၣ်. တၢ်ခါဒုးဖျးကဘၣ်, ဖျးလီၤလီၤဝဲ, လၢညါဘၣ်ဘျုးဘၣ်, တၢ်တပူၤတၢ်ခါမ့ၢ်အိၣ်ဘၣ်ဒုးဘၣ်ဖျးအိၣ်လီၤဝဲ. ယကဖျးလီၤဒီးဝဲ. မ့ၢ်တၢ်ဃူတၢ်ဃါတအိၣ်ဘၣ်, တၢ်တဃူတၢ်ဃါမ့ၢ်အိၣ်ဘၣ်ဖျး, ကွၢ်ပယီၤဝဲ, ဘၣ်ညါဘၣ်ဘျုးဘၣ်ဘၣ်ဒီးဝဲ, အလီၤတံၢ်ဒီးလံဒီပုၢ်ဝဲၢ်, ကဲထီၣ် ဝါ, ဒီပုၢ်ဒီဝဲၢ် တၢ်တဝီယဲဒုး လီၤတံၢ်ကျးထံဆါလီၤ, ထံဆါ, အိၣ်ဖးန့ၣ်. အံၤ ဒီပုၢ်ဒီဝဲၢ်နီၤ, ညါဘၢပျိး ညါဘၢပျိး, အီၣ်ဘၣ်လံခုဘၣ်ဧၢနီၤ, ဝါညါဘၢပျိး ဧၢ, ဘျုးဘိညါ, မ့ၢ်, သွါအါဘၣ်နီၤ, သွါအါဘၣ်, ယံၤကဒီး ကဒီး, ညါကဒီးကဒီးတဘ့ၣ်နီၤ ဒီပုၢ်ဒီဝဲၢ်, ဒိၣ်ဖဲဘၣ်ကဲလံနီၤ, မ့ၢ်ဘၣ်လံဘၣ်လံ. ညါဘၢပျိးဒုးဘျုးဘိ, တၢ်ဂီၤညါဒုး, အအိၣ်မုာ်လၢ, အအိၣ်မုာ်လၢကွံာ်နီၤခုဘၣ်. ပှၤမုၢ်ပှၢ်မၤကၢ်ဟီ နီၢ်ဒီးလီၤဒီးတၢ်ကရူၢ်ကရၢလၢဝဲခုဘၣ်, လီၤဒီးပံကွံာ်က့ယၤ, လီၤဒီး, မၤမုၢ်ပှၢ်ကွဲးအါဒဲး, မုၢ်ပှၢ်လၢသူမၤကျိၤကွဲးမး, လီၤဒီးကဒီး, ညါဘၢပျိးကျါန့ၣ် မၤပှၤမုၢ်ပှၢ်ကွဲးက့လီၤတမုာ်ကဲဘၣ်, အက့ၤစံၣ်ဂ့ၤသးလၢလၢကျါ မ့ၢ်, အဲၣ်ပှၤမုၢ်ပှၢ်ဘၣ်ဝဲ, မၤဖုဝါကွဲးဟီ, ပှၤမုၢ်ပှၢ်ကွဲးတဲဟီတၢ်အဲၣ်ဘၣ်, တၢ်ထံၣ်လၢဝဲတမုာ်ကဲဘၣ်. ညါညါဘၢပျိးပူၤဘိညါနီၤ ဒီပုၢ်ဒီဝဲၢ်, မ့ၢ်, အိၣ်ဒိၣ်ဟီဒံးနီၤခုဘၣ်နီၤ, ထီၣ်ဘၣ်တကိးဒီးနီၤ ဒီပုၢ်ဝဲၢ်, မ့ၢ်, ကဲ ဒီပုၢ်ဝဲၢ်နီၤ, ခါခါဒုးဖီၣ်န့ၢ် ဒ့ၣ်ဘီခီဘ့ၣ်လံနီၤ, အဝဲဒုး ပကမၤသ့ၣ်တၢ်တက့ၢ်ထံ, က့ၤဖိလဲၣ်, သ့ၣ်လၢအအိၣ်အါ, သ့ၣ်လၢအအိၣ်အါ ဒ့ၣ်ဘီခီအိၣ်မး, မ့ၢ်အအိၣ်, ကဲပကမၤလီၤ, ဖီၣ်ဘၣ်တကိးဒ့ၣ်နီၤ, ဖီၣ်ဘၣ်တကိးလၢဒ့ၣ်ဖိပဒံး ကွၢ်ပန့ၢ်ဒ့ၣ်ဖိပဒံး, နီၤ ကနါနီၤဖိမးနီၤ, ဒ့ၣ်ဘီခီဒီပုၢ်ဝဲၢ် ဒ့ၣ်ဘီခီနီၤ ဒိၣ်ဟီၣ်ကယီကယီလံ, မ့ၢ်, အီနမၤသ့ၣ်ထံန့ၣ်ခုဘၣ်, ဖီၣ်န့ၢ်ညီကဲ, ပကဲလၢဖီၣ်တန့ၢ် မ့ၢ်ကိးညီဖဲတဘ့ၣ်, ပထံချ့မး ပကျဲ အမ့ၢ်လီၤထံကျါ နလူမၤချုးလၢ လူချုးလၢဘၣ်အၢ လူချုးလၢဘၣ်အၢ လူချုးအၢ အၢ, လၢကွံာ်ဘၣ်ဒိၣ်န့ၣ်, န့ၣ်ဘ့ၣ်ဒံးခီဒံးလီၤ, မ့ၢ်ဧါ, ဝါ ဒီးတသ့ဒီး မၤသံက ါ, မၤသံ မၤသံ ကံၣ်န့ၣ်အီၤလၢ, မ့ၢ် ဆှါဖးန့ၣ်ဝဲ, ဟဲ ကံၣ်လီၤလံနီၢ်ခုပၢ်, န့ၣ်ဧါ, ဝါ, လဲၣ်, ဒ်ဘီခိၣ်အိၣ်နၤဒီးဝဲ, တံၢ်ကျါဒီးခုဘၣ်နီၤ, ထံဆါလီၤ, ဂီၢ်ဆံးခါ ပၢ်ဟးလ့အီၣ်ဝဲလၢမုၢ်ဟါ, ကံၣ်အီၣ်တဲာ်တီၤပာ်, လၢတၢ်ကိၢ်ခါ, ဘၣ်ဒီး, ကျိဘိအံၤလီၤဒ့ဘိခီအိၣ်အါနီၢ်ခုဘၣ်, ကံၣ်လီၤဖဲဒီးလံ စ့ၢ်ကီးက့လီၤ, အိၣ်ဒိၣ်လီၤပြံနီၤ, ညိန့ၣ်န့ၣ် ဒိၣ်စ့ဒိၣ်စ့, လီၤ, န့ၣ်, န့ၣ်ဒီးဘ့ၣ်ဒီးလံ, ဘ့ၣ်ဒီးလံဒီး, ဒ့ဘိခီမ့ၢ်, ဝဲသ့လၢအုၣ်ကျါလီၤ, မ့ၢ်, ဟဲ ဒ့ဘိခီကံၣ်လီၤဒီးလံခုပၢ်, ကံၣ်လီၤဖဲလီၤ ကံၣ်လီၤဆိဒၣ်ဝဲယၤ, ပကံၣ်လီၤကွံာ်ပူၤ, အအိၣ်ဒီးခုမး, အလီၤအိၣ်ဖှိၣ်ဒီးခုန့ၣ်, အလီၤအိၣ်ဖှိၣ်ဒီး, ထံဒုထံဧါ, ဘၣ်မ့ၢ်ကံၣ်လီၤန့ၣ်ကွံာ်ပူၤန့ၣ် ခုဘၣ်လၢၤဘၣ်, ခီဒီး, မၤဟူထီၣ်ဖဲလဲၣ်ဒီး ကံၣ်လီၤဖှိၣ်ဒၣ်ဝဲဆိဒီး န့ၣ်န့ၣ်န့ၣ်, န့ၣ်တဘ့ၣ်ဒံး, ထံဆါလီၤဒီပုၢ်ဝဲၢ်, ဖီဘၣ်တကိးလၢဒ့ဘိခီ, အကဲထီၣ်ဒ့ဘိခီလံဖဲညါ, ဘၢခါကျါ, ဘၢခါ ကဲလီၤနီၤ, ကဲထီၣ်ဘၣ်ကးကဲဘၣ်လီၤ, အပြံကျါန့ၣ် အပြံလဲၣ်, ဘၣ်ဒီးဒ်လီၤလီၤစီကွံာ်ပူၤလီၤမး, ကဒီးဝဲခုဘၣ်, ကဒီးကဒီးကဒီး ဒီးဝဲန့ၣ်ကဒီးတဘ့ၣ်နီၤ, ပှၤသ့ကျါလီၤ, တၢ်ထံဆါဘိအဆံးနီၤ, မ့ၢ်လၢဒိၣ်တဘိန့ၣ်ဒုး, ဘၣ်ဒီးဒ့ၣ်ကိးအါကဲး, တမ့ၢ်ထံယီၤနီၤ, ထံယီၤ, သ့လၢအုၣ်စးလီၤ OK, ဟဲလီၤဖီတၢ်တကွဲးလီၤနီၤ, ပကရိးလၢထံပူၤပၤနီၤ, မၤကန့ၣ်ဘၣ်ဒီးပထံၣ်ပာ်ခံဘ့ၣ်လံနီၤ ခုမိၢ်နီၤ, ကဲထံလံ ခုပၢ်, ချုးခုပၢ် ချုး, ဒီလံတဘ့ၣ်, ကဒီလီၤတဲ, န့ၣ်ခုပၢ်, အဟ့ ဘၣ်မၤချ့အီၣ်စုစဲးသုဒီပုၢ်ဝဲၢ်ဧၢ, တၢ်စဲးတမၤကွဲးထီၣ်ဖိသၣ်, မ့ၢ်လၢယဝဲကၠီအဖိခွါဒံးဘၣ်ဒီးကမုာ်နၤ, ဖိဒိၣ်ခွါဒံး, ဟ့ၣ်ဒ့ဘီ, ဒီပုၢ်ဝဲၢ်ဧၢ, ညိလီၤတၢ်လီၢ်လွံၢ်ဘ့ၣ်ယဲၢ်ဘ့ၣ်လံ, န့ၣ်တဘ့ၣ်လံ, န့ၣ်တဘ့ၣ်လံ ဒီပုၢ်ဝဲၢ်, ညိလီၤဘ့ၣ်ညါနီၤ, ဒ့နမ့ၢ်ညါကွၢ်ယၤလၢခုဘၣ်, ညါလံ ညါလံ ညါလံလီၤတဲ, အံၤ ဖီမ့ၢ်န့ၢ်နီၤခုဘၣ်, န့ၣ်ဧါ, န့ၣ်ဧါခုဘၣ်, န့ၣ်ဧါ, ဝဲန့ၣ်လံ, အတန့ၢ်ဒီး, နအီၣ်ဖီၣ်တၢ်န့ၣ်လံဒီး အတန့ၢ်, တထံဒု, ထံတၢ်ဘၣ်, နီၢ်ခုပၢ်လဲၣ်, အဂီၢ်ဒိၣ်အဃိဘၣ်, ဖဲန့ၣ်သးန့ၢ်ဘိန့ၣ်, အဂီၢ်ဒိၣ်လံဒီးန့ၣ်, န့ၣ်လံဒီပုၢ်ဝဲၢ်, နညါလံတဘိဒီးလံနီၤ, ဘၣ်ဒီပုၢ်ဝဲၢ် နညါလံတဘိဒီးလံ ခံဘိတဘိနီၤ, အံၤခုဘၣ်ဘ့ၣ်သံက့ၤဒီး ဘ့ၣ်သံက့ၤဒီး, ခံဘိတဘိ အဂီၢ်ဒိၣ်ဟီမး, တၢ်မ့ၢ်တၢ်လၢပကဖံသၣ်အိၣ်ဧါဟီ, ဖံသၣ်န့ၣ်ဟဲထီၣ်ကလၢန့ၣ်, ဖံသၣ်မ့ၢ်အိၣ်ခိၣ်တဝံၣ်အါဘၣ်ဒီပုၢ်ဝဲၢ်, ဟီကွၢ်လၢထးမ့ၢ်အိၣ်ကထၢနီၤ, မ့ၢ် ဘ့ၣ်ဒုးကဘၣ်အိၣ်ဘျုးဘ့ၣ်, မ့ၢ်ဧါ, အိၣ်ဝဲ, အိၣ်လီၤတံၢ်လံ, ယဲၢ်ဘ့ၣ်နီၤ ပာ်လီၤဝဲ, လီၤဖီလာ်ဒီးအိၣ်လီၤမ့ၢ်ဝဲ, လီၤဒုးဘၣ်အိၣ်ဒီးယဲၢ်ဘ့ၣ်ဒုး, အဝဲလဲၤပူၤလံအီၤကဒီး, အမၤဒုးဒီးလၢထံဒီးန့ၣ် လၢအစံဝါသ့ၣ်လၢဖီလာ်လီၤမၤစ့ၢ်ကီး န့ၣ်လံအခုပါ, အိၣ်လၢလီၤခုပါ, ဝဲဘ့ၣ်ညိလံ, ညိလံ, ဝဲဘ့ၣ်ညိလံ, န့ၣ်အခုပါ, န့ၣ်, န့ၣ်လံ ဒီပုၢ်ဒီဝဲၢ်, အခုပါန့ၣ်ဒီးဒ့ၣ်ဖိတဘ့ၣ်ဒီးလံနီၤ, ဒ့ၣ်ဘီခီၣ်ဖိလီၤနီၤ ဒီပုၢ်ဒီဝဲၢ်, ဒ့ၣ်ဘီခီၣ်ဖိလီၤ, အအိၣ်, ဒ့ၣ်ဘီခီၣ်လီၤ န့ၣ်ပ့ၤဒၣ်လံ ဒ့ၣ်ဘီခီၣ်စံၣ်ထီၣ်တဘ့ၣ်ဒီးလံ, အဂီၢ်ပြံဘၣ်ဒီး, ဂီၢ်ပြံ, ဘၣ်အိၣ်, အိၣ်သ့ၣ်ဒီးဝါလၢ်ကျါနီၤ, ကဒီကဒီ, န့ၣ်အကဒီဘ့ၣ်ဒီးလံ ဒီပုၢ်ဝဲၢ်, မတံကဲနီၤ, မတံကျါလီၤ, ယတကဲတမ့ၢ်လီၤကဒီဒံးဒီပုၢ်ဝဲၢ်, လၢမၤစံၣ်လီၤ, ညါလံ ညါလံ ညါလံ, ညါလံဒီးလံအခုပါ, ညါလံ ညါလံ, ဝါ, ဒီပုၢ်ဒီဝဲၢ် ညါလံနီၤ, နီၤခုပါ လီၤတံၢ်ကျါလီၤ, ယဟးအိၣ်လၢသ့ၣ်လၢ်ကျါဟီနီၤ, ဆိကမိၣ်လၢအိၣ်ဝဲလဲၣ်, အိၣ်ဒၣ်လီၢ်ဒီး အိၣ်ဒၣ်လီၢ်ကၢ်အံၤ န့ၣ်ဒီးညါလံတဘိဒီးလံ ဒီပုၢ်ဒီဝဲၢ် လီၤတံၢ်ကျါလီၤအံၤ, သးခုမး, တထီၣ်ထံကျိဖိကျိဘိဒံးဘၣ်ဆိဆိဘၣ်နီၤ, အဆံးမးန့ၣ်ဖုကိးဘိမး, မ့ၢ်, ညါဒီးဒ့ၣ် ညါဒီးညါလံ, ညါဘၢပျိး, ညါလံအိၣ်ဒၣ်ဝဲ, အဝဲဆံးဒိၣ်မး, နဒ့ၣ်လၢလံဟီအံၤ ပဒိးလီၤသုဟီယၤ, ပကခီဒိးလီၤန့ၣ်နီၤ နီၢ်ခုပါ ဒ့ၣ်ဘီပထံၣ်အက့ၤဖူလီၤလၢတၢ်တတီၤအံၤနီၤ, ထံၣ်လီၤအုၣ်ကျါကျါလီၤတံၢ်ကျါလီၤ, ပကဘၣ်တကိးပဒိးလီၤဒုး, ပမ့ၢ်ဘ့ၣ်ဘ့ၣ်, နကဒီဒီးလံအခုပါ, အီ နပဲသ့းထံဒီးနီၤ, ပဲသ့းထံလီၤန့ၣ်ဘၣ်ကဒီယံၤဒီးပဒီဝဲၢ် ဖဲလဲၣ်ပဝါတၢ်လီၢ်ယၤန့ၣ်, မ့ၢ်, မ့ၢ်, ကဲ ဒီပုၢ်ဝဲၢ်နီၤ, ပဒ့ၣ်ဘီခီၣ်ကညိလီၤခိၣ်မူကီးဖဲတၢ်လီၢ်ဘျုးဘ့ၣ်ညါန့ၣ်, မ့ၢ်, ပဒိးလီၤဖဲလီၤနီၤ, မ့ၢ်, ကွၢ်ကွၢ်ကွၢ်ထံၣ်ဘၣ်ယၤ, ဘၣ်ဘၣ်, ဘၣ်ခၢးဘၣ်ဘၣ်တၢ်ပန့ၣ်တညါလံဘိးဘိး, မ့ၢ်, ဝါလီၤဃုာ်ဒီးသ့ၣ်ဒီးဝါလၢ်ဒီးလၢဒီးလံလၢပျီဒီးမး, ပသုန့ၣ်အကိၣ်ဒူကျၢၤလံမး, ကျၢၤလံ, တကျၢၤဘၣ်ကျီလၢသီ, ကျီလၢသီဘျီကဲထီၣ်လဲၣ်, ပှၤဝါလီၤလံဒီးဝဲ ဘၣ်ဝါလီၤဒီးသ့ၣ်လၢ်ဒီး မ့ၢ်အံၤဒ့ၣ်ဘီက့ၤစံၣ်လူတၢ်နံၤထံးန့ၣ်ခုဘၣ်, လူတၢ်နံၤထံးန့ၣ်, လူတၢ် ကနံၤသ့ၣ်ဘၣ်, လၢညါအိၣ် မ့ၢ်, ဒ့ၣ်ဘီခီၣ်ဝါလၢဘ့ၣ်ယၤန့ၣ်, ဒ်ကစံၣ်ယၤစံၣ်လၢတၢ်နံၤထံး, ဘၣ်သးဒုးဝါလီၤဘ့ၣ်ဘ့ၣ်ခုဘၣ်, ဝါဝါ, ဝါတဘ့ၣ်ဘၣ်ယၤနကိးဆံ, ဝါ, န့ၣ်အဒ့ၣ်ဘီခီၣ်တဘ့ၣ်ဒီးလံနီၤ ဒီပုၢ်ဒီဝဲၢ် ဟ့ၣ် တံၢ်တပှၤညီဒီး, တံၢ်ကျါလီၤ, တံၢ်ကျါလီၤ, ဝါဒိၣ်က့ၤ, ဝါဒိၣ်က့ၤ, ဒ်အခုဘၣ်, ခုဘၣ် ယထံၣ်ဟဲက့ၤထံၣ်လၢတၢ်နံၤထံးလၢ, တၢ်နံၤထံးလၢ, ထံၣ်လၢအကျါလီၤ, မၤတၢ်လီၤ, လဲၤဆူဝဲ, န့ၣ်န့ၣ် ဒ့ၣ်ဘီခီၣ်ဖိဝဲနီၤတဘ့ၣ်န့ၣ်, မ့ၢ်လၢဒိၣ်ထီၣ်က့ၤ, လၢအိၣ်ဒၣ်ခါက့ၤ, လၢပဒီဝဲၢ်ဃုဝဲန့ၢ်ဝဲက့ၤလီၤ, မ့ၢ်ဘၣ်တီၤတပအီၤက့ၤလီၤ မ့ၢ်ဒိၣ်ထီၣ်ဘျီလံ, စ့ခါခါထံၣ်ဝဲမၤတၢ်ဝံၤတလၢာ်ဒံးဘၣ်န့ၣ်, အိၣ်ဒံးလၢဘုခံဒံးမး, ဘၣ်ဒီး မ့မ့ၢ်တၢ်ကိၢ်ခါဒုးနၤ, မုၢ်ဂၤလၢဝဲခဲကျိကျါန့ၣ် လီၤတံၢ်ကျါ, လီၤတံၢ်ကျါ မုၢ်တံၢ်ဘၣ်န့ၣ် ဟဲဘိတမံၤ, ဘိဒီးမံၤတဂၤတဘိ, မုၢ်မးနီၤ, မုၢ်မး, ဒီဖှဲး ဒီဖှဲးလီၤဝဲန့ၣ်န့ၣ် ယကဝါလီၤန့ၣ်နီၤ, ဝါဒီး, နဝါဒီးနဝါအီၤ မ့ၢ်ဒ့ၣ် ဟဲက့ၤညိလီၤလၢအံၤ, ဖဲဒ့ၣ်လီၤတဲ ဖီလၢစုစ့မၠိကယၤတဘၣ်ဘၣ်ဒီးစုစ့မၠိ, ဝါလီၤဒီးတၢ်လီၢ်န့ၣ်, န့ၣ်, န့ၣ်ဘၣ်ယၤတဘၣ် စုစ့မၠိကယၤတဘၣ်, စုစ့မၠိမ့ၢ်အီၣ်တက့ၢ်, တမ့မ့ၢ်တအိၣ်ဘၣ်ဒ်ကွၢ်တဂ့ၤဘၣ်မး, ဝံၤလံနီၤ, မ့ၢ် ဘၣ်ဘ့ၣ်ဘ့ၣ်န့ၣ်, ယတဘၣ်ယဘၣ်ဒီး ဘၣ်ဘၣ်ဘၣ်ဒီပုၢ်ဝဲၢ်, မ့ၢ်ဘၣ်ဘၣ်, ဘၣ်ဘၣ် လၢထံလီၤနီတမံၤ, ယကွၢ်ဝဲဒ်ကညါသးခါဒ်နီၤ, တဘၣ်, ဝါ ဒီးဝဲန့ၣ်တဘ့ၣ်ဒီးလံ ပှၤန့ၣ်တဘ့ၣ်ဒီးလံ ဒီးဝဲဒ်ဘီခီလီၤ, အဖီမုာ်မးနီၤ, မုာ်မး, ဖီဘၣ်တကိးဒီးလၢထးဒီးဝဲ, ကပာ်ဖျးဒီးလံဒီးဝဲ, မ့ၢ်အကပၤ, ဆလဘ့ဘ့ ဆလဘ့ဘ့, ကဒီးဝဲဒီး, ဖးဒိၣ်တဘ့ၣ်ဒီးဝဲ, ဝါ ဒီးဝဲနီၤ ဖးဒိၣ်ကံတဘ့ၣ်, သးခုသံတနံၤညါဒီးဝဲ ပမ့ၢ်န့ၢ်ကဒီးကဘ့ၣ်ဘ့ၣ်န့ၣ်, မ့ၢ်ဒီး ဖးန့ၣ်, တန့ၢ်နီၤထံၣ်လၢၤဒီးနီၤ တၢ်ဖိဆံးကးပကပျၢ်ကွံာ်, ဝါလီၤဒီး, ဘၣ်ဝါလီၤလီၤ နဝါလီၤဘၣ်န့ၣ်, ယမုၢ်ဂၤဖိခွံခွံဧၢ, ဃုအီၣ်ဘၣ်တကိးကဒီးဒီးဟီနီၤ, ပဟဲလၢထံတၢ်သူကျိဒီးလံ မုၢ်ဂၤဧၢ, အိၣ်လီၤ, တထံၣ်တၢ်နီတမံၤလီၤ ကဒီးလၢဘ့ၣ်ဒီး ဒီပုၢ်ဝဲၢ်, အံၤ, ဒီးလီၤမ့ၢ်တံၢ်လီၤနီၤ, ယကိးကသး, အီန့ၣ်န့ၣ်, န့ၣ်မ့ၢ်ကိးကသး, ဝါ, ဒီပုၢ်ဝဲၢ်, ကဒီးကဒီးတဘ့ၣ်ဒီးလံ, တၢ်ခုက့ၤမး တၢ်ဘ့ၣ်န့ၣ်အန့ၣ်ကဘၣ်, မ့ၢ်တန့ၢ်ဘၣ်ဒ်တၢ်ပမ့ၢ်, ကဲန့ၣ်နီၤဝဲလဲၣ်, ခံဘ့ၣ်ခံဘ့ၣ်ဒီပုၢ်ဝဲၢ်, ကဲဒီပုၢ်ဝဲၢ်, ပဖီဘၣ်တကိးလၢဒ့ဖိပြံနီၤ, မ့ၢ်ဒီပုၢ်ဝဲၢ် ပဖီဘၣ်တကိးလၢဒ့ဖိပြံဘၣ်ဃီ, ကဲပကစးကွၢ်တၢ်ဖိမံၤဘိန့ၣ်, န့ၣ်ပကန့ၢ်ကဒီးတဘ့ၣ်လံ ဒီပုၢ်ဝဲၢ်ကဒီး, ကမိၣ်ဘၣ်မၤသံအီၤကဟီ, မ့ၢ်ဧါ, နမၤသံအီၤဘၣ် နတန့ၢ်ကဒီး, အိၣ်, ဒုးလီၤကဘၣ်, အိၣ်, ဒုးအိၣ်လီၤ, ဒီပုၢ်ဝဲၢ်လံ, yes yes, wow, ဒီပုၢ်ဝဲၢ် တၢ်လီၢ်ဒုးကဒီးလၢပီၣ်လဲၣ်နီၤ, ကဒီးလၢပီၣ်လဲၣ်ဟဲဒီးနီၤ ဒီပုၢ်ဝဲၢ်, လီၤတံၢ်ကျးသံလံနီၢ်ဆါ ဒီပုၢ်ဝဲၢ်ကဒီးဖဲ, မ့ၢ်လဲၣ်ဖဲ, နီၢ်ကဘၣ်တဂ့ၤ, ပြံကျါ ပှၤခိၣ်နူာ်ဂ့ၤဒီး, ကဒီးဖးဒိၣ်န့ၣ်ဘ့ၣ်န့ၣ်, ဘ့ၣ်ဆံးကဲးနီၤ, မၤသံအထံပူၤဘၣ်နၤကမိၣ်နီၤ, ပူၤဘၣ်သံဒီးကဘၣ်နီၤ, လီၤတံၢ်ကျး, တချုးတဘ့ၣ်ခံဘ့ၣ်သ့ၣ်ကဲဒံးနီၤ, အိၣ်ဒံးဘ့ၣ်ဒံး, ပြံကျါနီၤ ဃုမိၢ် ပြံကျါဟဲက့ၤ, ပြံကျါက့ၤ, ကလၤက့ၤထီၣ်လၢဝါဘီကၠီၣ်ညါမုၢ်ကီး, နမၤပြၢလီၤ, သးနဲၣ်ညီကလုၢ်ဒိၣ်ဒီး, ကသံကၠိဒီး, ကသံကၠိဒီးယကဒုး, သံလီၤအိၣ်မုာ်နီၤ, ကဘ့ၣ်နီၤ ဒီပုၢ်ဝဲၢ်တၢ်တလိၣ်အံၤနီၤ, တလိၣ်နီၤ ဖးန့ၣ်နီၤ ဃုမိၢ်နီၤ, တံၢ်ကျး, မ့ၢ်မၤသံအီၤဘၣ် မၤအီၤဘၣ်ဘၣ်နီၤ ဃုမိၢ်နီၤ, မၤသံအီၤဘၣ်, တံၢ်ကျးနီၤ, တံၢ်ကျးလီၤ ဒီပုၢ်ဝဲၢ်, တန့ၢ်အီၤဒ့ၣ်ဘၣ်သ့ၣ်န့ၢ်အီၤကဒီးဒီးကဲလံ, မ့ၢ်ကဘၣ်ဘၣ်ဟးပဲာ်သံအီၤယဟီနီၤ, ပပဲာ်သံအီၤဒီကျိၤသ့ၣ်န့ၣ်ဧါ, ဒီကျိၤလီၤတၢ်, ဟဲဒ့လီၤတဲ, ဖီမ့ၢ်န့ၢ်နီၤ ကဘၣ်နီၤ ဝါလီၤလၢလ့ကဆိးဒံး, လၢဂီၤ, ယကမၤလၢပှဲၤသ့လီၤ, ဒ်ညီလံ, န့ၣ်လံ, ထံဆးလီၤနၤတဂၤနီၤ, ထံဆးဝဲ, ပှၤနကွၢ်ဆံးခါဘၣ်ဒီးနတၢ်မၤလိဂ့ၤနီၤ, တၢ်မၤလိဂ့ၤဝဲ, တၢ်မ့ၢ်လၢမ့ၢ်ကိးမသူနကလၢဟးညီက့ ကဒီး, ဝါ, ကဒီးဂီၤဒိၣ်တဘ့ၣ်ဒီးလံ, ခံဘ့ၣ်အဃုဘၣ်, ခံဘ့ၣ်, တဘ့ၣ်ဃီ, မ့ၢ်ကဘ့ၣ်ဃီဃီ, န့ၣ်ကဒီးမူသူတဘ့ၣ်လံ, မ့ၢ်, မ့ၢ်, ဒီပုၢ်ဝဲၢ်ဟးဖီလိာ်ကွဲဘၣ်တကိးဒီး, ဆိကမိၣ်နီၤ, ဒီပုၢ်ဝဲၢ်ဟးဖီလိာ်ကွဲမုာ်ကဲလီၤနီၤ, ဒီပုၢ်ဝဲၢ်တနီၤနီၤ နီၢ်ဆံးခါဒံးကဃုဘၣ်ဒီးမိၢ်ပၢ်ကဲလီၤ ယဲဒၣ်နီၢ်ဆံးခါဒံးဒုးဃုဘၣ်ဘၣ်ဒီပုၢ်ဝဲၢ်, ဒီးယမိၢ်ယပၢ်တဟးကဝဲၢ်ဝံၤတၢ်ကကိး, ယမိၢ်လဲၤလၢဃုာ်, ယပၢ်ဒုးအီၣ်ညၣ်, န့ၣ်လီၤ, ယကစၢ်လီၤဃုအီၣ်တၢ်, ဃုအီၣ်တၢ်လၢနီၢ်ဆံးခါလီၤ. ကဒီးအိၣ်က့ၤနီၤ, အိၣ်, ဘၣ်ဖိပြံ, အိၣ်ဒံးအခုဘၣ်, ယီၤလၢယကဒီးကအိၣ်မး, တမ့ၢ်ကွၢ်ဖျါ, နဘၣ်ဝဲဒီးသွံၣ်, တူၢ်ဘၣ်ကဒီးဘ့ၣ်ဟီ, အိၣ်, ကဒီးကဒီးကဒီး, ဝါ, ဒီပုၢ်ဝဲၢ်, လီၤတံၢ်ကျးလီၤဝဲ, ပျံၤတဘ့ၣ်ဒီးလံ, မ့ၢ်လီၤတံၢ်ကျးခုဘၣ်, မ့ၢ် နဘီသံအီၣ်ဒွးကဲမ့ၢ်ထံကျိတခါ, ဒွးကဲဒွးကဲခုဘၣ်, မုၢ်ကီးခါပန့ၢ်အါလၢဒ့ၣ်နီၤ, မ့ၢ်န့ၢ်အါလၢကဒီးဒီး, မ့ၢ်ဖီဒီးခုဘၣ်, ဒ့ၣ်အီၤ, တမ့ၢ်ဘၣ်, တၢ်ခါမ့ၢ်တဲဟီထံမုၢ်ကီးခါ, တမ့ၢ်ဘၣ်ခါဖျၢၣ်ဘၣ်, မ့ၢ်ဒ့ၣ်ဘၣ်ဒီးကဘၣ်, ညါလံ, မ့ၢ်လၢကညါသးပူၤဝဲယကလုာ်ကလုာ်, သွံၣ်မးသွံၣ် လိၣ်သွံၣ်ဘၣ်, ဒ့မး, ဝါ, ဒ့ၣ်ဘီခီန့ၣ်ဒီးတဘ့ၣ်ဒီး ဒီပုၢ်ဒီဝဲၢ်အံၤ အဂီၢ်ဒိၣ်နီၤ တၢ်ဘ့ၣ်အံၤ, သးခုပျံၤဒီးခုဘၣ်နီၤ, ပှၤတကျး, အဝံၣ်မး, ဝံၣ်တံၢ်, ဝံၣ်သိးမး, ဝံၣ်ဖးန့ၣ်, ကဒီးဖးဒိၣ် ကဒီးဖးဒိၣ်လီၤတဲ, လဲၤ ဝါ ဒီပုၢ်ဒီဝဲၢ်အံၤ အအိၣ်လၢလၢဖးဒိၣ်ဖျၢၣ်အံၤပူၤ, ယထံၣ်ဆှၢမုၢ်ကဘၣ်, ယထံၣ်ဆှၢ အဂီၢ်ဒ် တဲကဒီးဖးဒိၣ်လၢယထံၣ်လၢဆှၢဒီး မၤဘၣ်န့ၣ်, အလၢန့ၣ် ကမူၣ် တံၢ်ကျါဒီပုၢ်ဒီဝဲၢ်, ထံဖးဒ့မ့ၢ်အိၣ်ကဘီးသံအဂၢၢ်နၤ, ယမ့ၢ်ဘီးသံအဂၢၢ်နၤတၢ်ပာ်န့ၣ်က့ၤ, နဘီးသံကန့ၢ် တၢ်လၢ မ့ၢ်တဟဲတၢ်လီၤမး တၢ်မ့ၢ်လၢသ့ၣ်လၢကအိၣ်ဘၣ်မး, အိၣ်လၢကျါမးကဒီးကအိၣ်ယၤတဘျီဘၣ်န့ၣ်, မ့ၢ်န့ၣ် ပံးတံၢ်တၢ်လီၤပျၢ်ကဒီးလံန့ၣ် ဟဲပှၤ, မ့ၢ်, ပလဲၤပဲဘၣ်တကိးလၢညါဟီဒီပုၢ်ဒီဝဲၢ်, ပဲဘၣ်တကိးဒီးလၢညါဒီး ယထီၣ်ဝဲဘၣ်တကိးတၢ်ဘၢဘၢ, ထံဖးဒ့မ့ၢ်အိၣ်ပပဲသ့အီၤဒီးဖီမုၢ်မးယဲ, မုၢ်မးဒီပုၢ်ဝဲၢ် ညါလံတဘိန့ၣ် ကစၢ်မုၢ်ကိးဖဲန့ၣ်လီၤအံၤ, ပှၤပျးဒ် ကြၢးမၤဘၢခါကအိၣ်မးတၢ်ဃၢၤက အိၣ်ဝဲ ကဘၣ်အိၣ်, ပှၤဒ်, အိၣ် ညါဘၢပျု ယဆိကမိၣ်သးလၢညါလံ ဝါ န့ၢ်ညါဘၢပျုလံဒီပုၢ်ဒီဝဲၢ်, တနံၤအံၤတံၤဧၢ န့ၢ်ညါဘၢပျုလံနီၤ, န့ၣ်တအါဝါဘၣ်နီၤ, န့ၣ်အါဝါဘၣ်, ဘၢခါနီၤဒီပုၢ်ဝဲၢ်, န့ၣ်ဘျုးဘိလံကဲ, တဘိဒုးဖးန့ၣ်လီၤ ဒိၣ်ကတၢၢ်လီၤတၢ်တဂီၤညါ, မ့ၢ်တၢ် အဂီၢ်တသွါဘၣ်မး မ့မ့ၢ်သွါဒီးဘၣ်တဘၢလံဒီး, ဘၣ်, နီၤ, ဘၣ်, အိၣ်ဒံးအဃိဘၣ်, ဒီပုၢ်ဝဲၢ်ညါဘၢပျုအိၣ်နီၤ တၢ်လိၣ်ဒီး, တၢ်မ့ၢ်လၢဖျးကသ့အါဘၣ်န့ၣ်, အိၣ်ဒီးတၢ်ကရူၢ်ကရၢအါ, သ့ၣ်ကရၢဝါကရၢအါ, ယအီၣ်ထုးထီၣ်ဝံၤန့ၣ်နၤ, One, two, three, let's go. ညါလံက့ၤထံၣ်အီၤဘိ, ထံၣ်က့ၤလၢလဲၤဖးဒိၣ်ဖီလီၤ. ပှၤပျဲဝဲန့ၣ်နီၤ ဒီပုၢ်ဝဲၢ်, ယထံၣ်ညါဘၣ်ဘျုးတဘိခံဘိ မုၢ်ကီးဒီးမ့ၢ်ဖျးလီၤဒီး ဘၣ်ဘၣ်သ့ၣ်ညါဘၣ် မုၢ်ကီးအိၣ်ထဲသ့ၣ်ဒ့ဝါဒ့လီၤ ထုးထီၣ်ဝံၤတနီၤ, မ့ၢ်ထုးထီၣ်ယၤန့ၣ်မး ထံၣ်လဲၤလံကယၤတဘၣ်ယဘၣ်. ပှၤပျဲဝဲဒ်တကူၣ်တခါဒ်သ့ၣ်သ့ၣ်န့ၣ်, ဟ့, ဘၣ်ညါလံဘိ, မ့ၢ်ဒုးလီၤခုဘၣ်, ဘၣ်ညါလံဘိ, ဝါ, ဒီပုၢ်ဒီဝဲၢ်, အံၤ, ညါလံဘိအံၤဒုးလၢပျၢၤလံနီၤခုဘၣ်နီၤ, ပှၤသံဒီပုၢ်ဝဲၢ်, အံၤ ဒီပုၢ်ဒီဝဲၢ်အံၤနီၤ, ဂီၤဒိၣ်ပျံၤ, နီၤခုဘၣ်ဧၢ, လီၤတံၢ်ကျါလီၤ, မ့ၢ်, အဆိကဂ့ၤမး, အံၤ, ဒီးကဒီၣ်ဖးဒိၣ်ဘ့ၣ်ဒီပုၢ် ဝဲၢ်, ကဒီၣ်ဘၣ်ယဲ, ဒီပုၢ်ဝဲၢ်နကွၢ်ကဒီၣ် အံၤ, နီၤခုဘၣ်ဧၢ, တဲလၢတဂ့ၤဝဲဒုး, တဲဝဲ, ကွၢ်, ကဒီၣ်ဒီး, ဘၣ်ဒီး တၢ်လီၤ, လီၤတံၢ်ကျါလီၤ, တၢ်ခဲတၢ်တဃိတၢ်တခါအါပှၤ, မၤဝဲသ့ယဲဘၣ်, နီၤခုဘၣ်အံၤ, မၤအီၣ်ဃုခဲလၢာ်, ဒီပုၢ်ဝဲၢ်န့ၣ်ကဒီၣ်ဘျုးဘ့ၣ်နီၤ, အံၤ, တၢ်ခဲအိၣ်ဝဲကတၢၢ်တၢၢ်ဒီးနီၤခုဘၣ်နီၤ, တၢ်ခဲအိၣ်ကတၢၢ်တၢၢ်, ဘၣ်, ပကဟးဖျးထံၣ်ဒီး, ယလၢထံၣ်ညါဘၣ်ဘျုး ဘျုးလၢတဘၣ်မနီၤ, အီၣ်စံၣ်ဖးယံာ်လံဝဲဒီး, ထုးပျီထီၣ်ဘၣ်ဒီးစံၣ်, အစါယဲဒီးကစၢ်ကျိး, အမ့ၢ်စါဘၣ်ဒီး, ကဒီၣ်လၢဝဲဘၣ်ကဒီၣ်, မုၢ်ကီးထံၣ်ဖျါထီၣ်ဝဲဝဲဝဲ, အိၣ်, တံၢ်ကျါဒီးခုဘၣ်, ညါဘၣ်ဘျုးလၢထံၣ်တပူၤဒီး, ဘၣ်နီတဘံၣ်ဘၣ်နီၤခုဘၣ်နီၤ, နညါလံတဘိဒုးကဲး, ယကဲးလံခုဘၣ်, လီၤတံၢ်ကျါလီၤဝဲ, ညါဘၣ်ဘျုးတဘိ, ညါဘၣ်ဘျုးတဘိ, ညါဘၣ်ဘျုးထံမုၢ်ကီးတပူၤ, ဖးန့ၣ်ဖးန့ၣ် ဒီပုၢ်ဒီဝဲၢ်တၢ်တဘီညါဒုး, ထံဆါလီၤ, ကဲ ဒီပုၢ်ဝဲၢ်နီၤ ပဟဲထီၣ်တုၤဒီးဖီခိၣ်မတီၢ်ဒီးလံနီၤ, ပကဘီးသံအီၣ်တၢ်တပၤနီၤ ဒီပုၢ်ဝဲၢ်နီၤ, မ့ၢ် ပကဘီးသံအီၣ်တုၤလဲၣ်တၢ်လီၢ်ဒီပုၢ်ဝဲၢ်, လဲၣ်, လဲၣ်လဲၣ်ဒီး, မ့ၢ်, လီၤဒီးပကပျၢ်လီၤက့ၤလဲၣ်တကျိၤမး, ကမိၣ်နီၤ ဘၣ်နီၤ, မ့ၢ်မ့ၢ် လိာ်ညါလိာ်ညါခုဘၣ်, ကန့ၢ်အီၤဘၣ်ကဒီဘ့ၣ်ဘ့ၣ်, သံဃီဒီးလီၤ ဒီပုၢ်ဝဲၢ်, ကပာ်ပဲသ့ဒီး ဒီပုၢ်ဒီဝဲၢ်, ဖီဘၣ်တကိးဒီပုၢ်ဝဲၢ်, မုၢ်မးနီၤ ကမိၣ်နီၤ, မ့ၢ် မုၢ်မး, မုၢ်ဒုး မုၢ်လီၤတံၢ်ကျါ, ဝဲဒုး မုၢ်လီၤန့ၣ်, မုၢ်ယဲလီၤဒီပုၢ်ဝဲၢ်, ဘၣ်, ဒီးလီၤန့ၢ်ဆူနသွံနီၤ, အမ့ၢ်က့ၤစံၣ်ဘၣ်အိၣ်ဒီးသ့ၣ်ဒီးဝါလါ, က့ၤစံၣ်ခုဘၣ်, အအိၣ်ဒီးညၣ်ဖိဘျံးမးအံၤ ပန့ၢ်ညၣ်ဖိဘျံးဘၢဘၢယၤ, ညၣ်ဖိဘျံးနၢၤနၢၤလီၤ အက့ၤလီၤလီၤ, ထံမ့ၢ်လီၤသ့, ကဲ ဒီပုၢ်ဒီဝဲၢ်ကဒီးလီၤန့ၢ်ဆူနီၢ်ခုဘၣ်သွံလံနီၤ, ကဲဒီပုၢ်ဝဲၢ်နီၤ ဖဲပဲသံထံဆၢကတီၢ်ဒုး, န့ၢ်ဒ့ၣ်တဘျုးဘ့ၣ်လံနီၤ, ကွၢ်, ဒ့ၣ်ဘီခီၣ်, ဒ့ၣ်ဘီခီၣ်နၢၤနၢၤ ဒီပုၢ်ဒီဝဲၢ် သ့ၣ်လၢအုၣ်ကျါကျါ, ယဘၣ်လူၤခံဝီညါတၢ်ဂီၢ်ဒိၣ်ဘ့ၣ်န့ၣ်, ယဖီန့ၢ်ဘျုးက့ၤ, ဒ့ၣ်ဘီခီၣ်ဒုးတနံၤညါဒုး ဖးအါဒီပုၢ် ဝဲၢ်, ဒီပုၢ်ဒီဝဲၢ်နီၤ န့ၢ်ဒ့ၣ်ဘီခီၣ်လံဝဲဒုး, န့ၣ်ညိလီၤတဘ့ၣ်, ညိလီၤလံခုဘၣ်, ဂီၢ်လီၤဒၣ်သွံပူၤန့ၣ်, ဃီလဲၣ်နီၤ, ကဒီကဒီဒီပုၢ်ဝဲၢ် ကဒီဟဲဂီၤထီၣ်ခိၣ်လံန့ၣ်, ကဒီခိၣ်, ထံလီၤသံးနီၤန့ၣ်, လီၤတံၢ်ကျါလီၤ ဒီပုၢ်ဒီဝဲၢ်တနံၤညါဒုး, ကဒီကဒီ, အီၣ်ဘၣ်အီၣ်ဘၣ်ဒီပုၢ်ဝဲၢ် ဘၣ်ဘီးသံးအီၣ်ကလီၤဘၣ်ဒီး, မ့ၢ်ဒၣ်တီၤန့ၣ်ဒီးအယီၤမး အယီၤယၤန့ၣ်ဟီဒုး, ဘၣ်မၤတသွံနီၤ ကမနီၤ, အသံးတန့ၢ်အီၤခုဘၣ်, အသံးန့ၢ်ဘၣ် ကီးထံတၢ်ကျါ, ဒ့ၣ်ညိခိၣ်ဒီဒူၣ်, အအိၣ်လၢပပြံကျါလဲၣ်, ပကျဲ, ဖဲလၢတအိၣ်ဘၣ်သ့ၣ်, နအုၣ်ထီၣ်လၢပပြံန့ၣ် ညိတီၤတဲာ်တီၤပာ်ယဲလဲၣ်, ညိဒ်ထုပၢ်ပှီၤဒုပှီၤဒုပှီၤ, န့ၣ်လၢ, ဝါ, ဒီး မၤသံဝဲဘျီပၢ်လီၤကုပူၤန့ၣ်ဒီး, ပှၤစုခံပၤန့ၣ် အါယၤကဲမး, ပှၤယဲန့ၣ်ပှၤ ယကွၢ်ဒီးအါယၤယဲဘၣ် နကွၢ်ဒီပုၢ်ဒီဝဲၢ်, ပှၤတကျဲတက့ၤထံၣ်လီၤဘၣ်နၤ ထံၣ်တသ့ဘၣ်, နမ့ၢ်နီၢ်လီၤဒုးလီၤခုဘၣ်, ဒီပုၢ်ဒီဝဲၢ်တနံၤညါအံၤ, ပဃုအီၣ်ဃးတၢ်ဒုး, ဘၣ်ဆိၣ်ဂ့ၤဆိၣ်ဝါဂ့ၤမးအံၤ, ပခုခုပၢ်ဧၢ, ဒ့ၣ်နၢၤနၢၤ, ဒ့ၣ်ဘီခိၣ်, ညိလီၤ, န့ၣ်ဧါ, ဆိကမိၣ်န့ၣ်မး, ယတပှၤတဘ့ၣ်တသံဒံး, အိၣ်နကုပူၤအဖိတဲ အဖိကၠီကၠီလဲၣ်, ဖိဒၣ်ဝဲ, ညါလံၣ်ညါချိကဒီဘၢခါ, ညါဘၢပျိစိလီၤဒ့ၣ် ဒီပုၢ်ဒီဝဲၢ်, တနံၤညါပန့ၢ်အီၣ်ဘၣ်လၢဒ့ၣ်ဘီခိၣ်နီၤ, ကဒီကဒီ, ဆိကမိၣ်လၢခိခိၣ်ဘၣ်ဒီးမ့ၢ်ကိးထံအိၣ်ကဲတၢ်ကျးဘၣ်ဒီး, ထံအိၣ်ဝဲဖိမုၣ်ဖိ, ခါခါထံလီၤသ့ၣ်န့ၢ်အီၤလံန့ၣ်, အဂီၢ်မ့ၢ်, ပရကဲန့ၣ်ဘျီဒီး, အပျၢ်လီၤန့ၢ်အီၤထံမး, ဘၣ်ပျၢ်လီၤန့ၢ်အီၤထံကိးဘၣ်, တၢ်လီၤလဲၣ်ထံကိးန့ၣ်, ပကထီၣ်ဖီၣ်စိးဖီၣ်စိးမး, တၢ်တခါဒ်ဆိကမိၣ်ဒီး, ဘၢခါကဘၣ်အိၣ်ဝဲ, ဆွဲဖိဃံဒီး မ့ၢ်အဲၣ်ဒိးဖီၣ်န့ၢ်ဒုးန့ၢ်အီၣ်ပူၤလံ, ဆွဲဖိဃံန့ၣ် တီဒီးမ့ၢ်က့ၤသိးဝံၤမး, မ့ၢ်အီၤကဘၣ်, မၤမၤဒီးခွးတံၢ်ဒီး, ခွးတံၢ်ဒီးဝဲလဲၣ်, ကွၢ်လံ ကဒီကဒီ, အံၤ ဒီပုၢ်ဒီဝဲၢ်, အံၤကဒီနီၤ ဟဲထီၣ်အိၣ်ဖှိၣ်လံ, ထံဆးလီၤနီၤကဘၣ်, ပံန့ၢ်အီၤ ပံန့ၢ်အီၤ, အံၤ န့ၢ်အီၤလံ, န့ၢ်အီၤကဒီလံတၢ်တနံၤညါဒီး, ဘၣ်ဘီသံးအီၤ ထံဆးလီၤ, ထံလီၤသံးတဲပူၤဘၣ်ယဲနီၤကမနီၤ, ပူၤဘၣ်သံးဒီး အမုာ်ဒီးကဘၣ် တၢ်ဟးဖီၣ်ယဲမုာ်တံၢ်ဒီး, မုာ်လၢဂီၢ်ဆံးခါ, အဟံးန့ၣ်, ဒီဖဲဖးဒိၣ်ညါ, သိးဘိနီၤ, ဟူ ဟူတဲတီပာ်မတၤလီၤ, ဒ်လဲၣ်ကဘၣ်, ဒီး, ဘၣ်ခါ, ဟူတဲတီပာ်, ဆွဲ ဆွဲဒီးကဘၣ်ဧၢ မၤဘူးတဂ့ၤ ယၤအံၤပှၤ နီၢ်ကံမံၤ, ယဆိကမိၣ်သးလၢညါလံအိၣ်ဘျုးဘူး ယဆိကမိၣ်သးကဒီတပူၤ, အိၣ်လၢခါဖျၢၣ်တညါ, ဒီးဆွဲပာ်ဒိၣ်န့ၣ်, နီၢ်ခု, န့ၣ်အါထီၣ်လံဒီပုၢ်ဝဲၢ်, အံၤဒီပုၢ်ဒီဝဲၢ် အံၤအံၤတနံၤညါဖးန့ၣ် ဒ့ၣ်ဘီနီၤ, ဒ့ၣ်ဘီခိၣ်, ဒ့ၣ်ဘီခိၣ်, ဘၢခါ ညၣ်လံ ကဒီစိ ဒီပုၢ်ဒီဝဲၢ်ဧၢ တနံၤညါဒီး, လီၤတံၢ်ကျးန့ၢ်အီၣ်တၢ်ဒုးကွၢ်ဖးဂ့ၤညါတၢ်တနံၤညါအပူၤဒီး, ဘၣ်ဆိဆိဝဲနီၤ, နနၢၤလီၤ ပန့ၢ်အီၣ်တၢ်, နနၢၤဝဲ, တၢ်လိၣ်ဒီးကဒီအိၣ်လီၤတံၢ်နီၤ, ဘၣ်ဟဲဖျါ, ဟံးန့ၢ်နသွ့န့ၣ်, ဒီးမ့ၢ်ဒီး, တၢ်နဟးကၠီလၢထံစဲးဘျီတၢ်, ဟဲဒၣ်တဘိးကီးယဲၢ်, တၢ်ဖိတၢ် ကွၢ်ဘၣ်လၢကိးလၢ, အိၣ်လၢဆွဲဖိဃံတဘ့ၣ်နီၤကဘၣ်, မၤဝဲဒီးမၤလၢခံဝီယၤနီၤ, တဘၣ်ဒီးအ့ၣ်ဒ့ၣ်လီၤအဂီၢ်ဆံးကလၢ, ဝါ, ယံၤန့ၢ်အီၣ်ညၣ်လံဘိနီၤကဘၣ် နီၢ်ကဘၣ်, နညၣ်လံဘိဒ့ၣ်ဘ့ၣ်အံၤ, ဒီပုၢ်ဒီဝဲၢ်အံၤနီၤ ပဒိးလီၤဃာ်ပသ့ လီၤတံၢ်ကျးအံၤလီၤအံၤ, ဒ့ၣ်ဘိခီၣ်တဘ့ၣ် ညၣ်လံတဘိ, အခုပျံၤဒီးအံၤ, နီၢ်, ဆွဲတဘ့ၣ်န့ၣ်မၤတဂ့ၤကဘၣ်, ပအီၣ်အံၤထဲဒ့ၣ်န့ၣ်, ကးလံ, အံၤနီၤ ဒီပုၢ်ဒီဝဲၢ်အံၤ ညၣ်လံဖျိတဘိနီၤ လီၤတံၢ်ကျးဝဲ, ဒီးဒ့ၣ်ဘိခီၣ်တဘ့ၣ်, အဂီၢ်ပြံအိၣ်ဒံးဘ့ၣ်ဒီး လိၣ်အီၣ်မၤအီၣ်ဘၣ် အဂီၢ်ပြံကလၢ, ကဒီဘ့ၣ်မၤ ကဒီဘ့ၣ်မၤ, ညၣ်ပၢၢ်ဘီတဘိ, ဒီး, ညၣ်ဖိပြံတၢ်န့ၣ် အမ့ၢ်ဟဲက့ၤလီၤဘၣ်ဒီး ဘၣ်တဝ့ၢ်, ဘၣ်တဘၢ, လၢဟဲက့ၤလီၤဒၣ်, ဖျါယၤကဘၣ်, ဘၣ်တီၤန့ၢ်အီၤဒီး, ကဒီဘ့ၣ်ဘ့ၣ်ကဲ ဘၣ်ခါဒံးဖးန့ၣ်, ဝါလၢကဆိးဘၣ်ခါမ့ၢ်, အဝါလၢကဆိး, အဲၣ်ဒိးထံလီၤသ့းနီၢ်ကွံာ်လီၤနဖီန့ၣ်လီၤ, အဲၣ်ဒိးထံလီၤသ့းလီၤ, ဘၣ်တၢ်မ့ၢ်မ့ၢ်နီၤ, ဘၣ်မ့ၢ်ညါဘၣ်ပျိ, ဝါ, ဒီပုၢ်ဒီဝဲၢ်အံၤနီၤ, ညၣ်ဘၢခါက့ၤ ညၣ်ဘၢဖျိက့ၤနီၤ, မ့မ့ၢ်ညၣ်ဖိဘျုးလၢနတန့ၢ်ဘၣ် ယဆိကမိၣ်, အကဘၣ်စးမး ပှၤကျါန့ၣ်နီၤ, မ့ၢ်ယၤဘၣ်. ညၣ်ဘၢဖျိတဘၣ်ယၤဘၣ်ခံဘိ. စံၣ်လီၤကဒါအံၤကဘၣ်, တ့ကျါဒီပုၢ်ဒီဝဲၢ်, ထီဘၣ်တကိးလၢထးဒီးနီၤ, ကဘၣ် ထံလီၤဆူယဲန့ၣ်ဘၣ်သ့ၣ်သ့ၣ်စံၣ်လီၤလၢ, ထံကဒီးဖးဒိၣ်ဘ့ၣ်ဒီပုၢ်ဒီဝဲၢ်, ထံလီၤ, မ့ၢ်ဧါ, ဝါလီၤဒီး ညၣ်ဒီးကဒီးဒီးလံ ဒီပုၢ်ဒီဝဲၢ်န့ၣ်, ဝါ, ယၤဒိၣ်တၢ်ဂ့ၤပျံၤနီၤ, ဒိၣ်တၢ်ဂ့ၤမး လၢဘ့ၣ်နီၢ်ဆံး အံၤ ကဒီးဘ့ၣ်ဒီပုၢ်ဒီဝဲၢ်အံၤ ယအီထံၣ်န့ၢ်နၤနီၤ, နအီထံၣ်န့ၢ်ယၤဒီပုၢ်ဝဲၢ်, အဂီၢ်ဂီၢ်, ယကဖျးန့ၢ်နၤ, ယကဖျးန့ၢ်နၤလၢတၢ်ချၢ, တၢ်တချၢအံၤဒုး လီၤတံၢ်ကျါ ညၣ်ဘၢဖျိဒုး, ပမ့ၢ်ညၣ်ဘၢဖျိအါမးနီၤ, တၢ်ချၢအံၤ, တၢ်လီၢ်ဆီလဲၤနီၤ, ခုဘၣ်ဖျးနီၤ, ညၣ်ဘၢဖျိကျါဒိၣ်မးနီၤ, ခုဘၣ်ယလၢထံ, ဒိၣ်မးနီၤ, ညၣ်ဘၢဖျိ လူၢ်ဘၣ်ဘိန့ၣ်ဒိၣ်ယဲန့ၣ်, ခံဘိ ခံဘိ သၢဘိ လွံၢ်ဘိ ယဲၢ်ဘိ, ဒီပုၢ်ဒီဝဲၢ်အံၤ, ဒီပုၢ်ဝဲၢ်လံန့ၣ်, ဝဲလံန့ၣ်မး, ကိးကၤကၤ, အံၤ လီၤခုဘၣ်, ဖျးမ့ၢ်န့ၢ်နီၤ, ဖျးန့ၢ်တနီၤလဲၣ်, ဖျးန့ၢ်ခဲလၢာ်လီၤ ခုဘၣ်, ခဲလၢာ်လီၤ, ဒ်သိးမၤမၢလီၤဒီး, တၢ်နဘၣ်ဖျးန့ၢ်ဆိတနီၤနီၤ, မ့ၢ်ဖျးထံၣ်အီၤကီးလၢခဲလၢာ်န့ၣ် အဝဲထံၣ်မး, ဘၣ်ဖျးလံဒီပုၢ်ဒီဝဲၢ်. အိၣ်ဒၣ်လၢဖျၢၣ်ဒၣ်, အိၣ်ဒၣ်လၢဖျၢၣ်, ဘၣ်ထုး, ဖျးထံၣ်ဖျးတန့ၢ်လၢဖျၢၣ်ဘၣ်ဒီး, ဘၣ်ထုးထီၣ် ဝံၤလၢခံဖျၢၣ်, သွံၣ်ညါလဲၣ်, ဒီပုၢ်ဝဲၢ် ဒီပုၢ်ဝဲၢ် ကွၢ်လံ, ညၣ်ဘၢဖျိ ဝါ, ဒီပုၢ်ဒီဝဲၢ် ညၣ်ဘၢဖျိလၢဒုး, ထံဃုဘိနွံဘိညါ, ဒိၣ်မး, မ့ၢ်ကန့ၢ်ပှဲၤဘိလဲၣ် ကွၢ်ဝဲဒၣ်, ထံဃုဘိနွံဘိ, နီၢ်ဃုဘၣ်, ဘျုးဘ့ၣ်ကဲနီၤ, တံၢ်ကျါဒီးဒီပုၢ်ဒီဝဲၢ်အံၤနီၤ, ဝါ, ဒီပုၢ်ဒီဝဲၢ် ညၣ်ဘၢဖျိနီၤ တနံၤညါအံၤ, အဘၣ်တကိးလၢညၣ်ဘၢဖျိအံၤ, ညၣ်ဘၢဘိ, ယဲၢ်ဘိညါ, အံၤ, န့ၢ်လၢၤဘၣ်အံၤ မုၢ်ကီးထံဖိ, လီၤတံၢ်ကျါနီၢ်ဃုဘၣ်နီၤ, လၢထံလွံၢ်ဘိယဲၢ်ဘိညါ အန့ၢ်လၢၤဘၣ်တၢ်အပှၤကထံၣ်ဝဲလံစ့ၢ်ကီးနီၢ်ဃုဘၣ်, ဘၣ်ထုးထီၣ်ပာ်ဝံၤမး လၢခံပဟဲဖျါအီၣ်ဘၣ်ဒံးခုဘၣ်, ဟဲဖျါဝဲဝဲ, ပာ်ဖျါလီၤလံဒီပုၢ်ဒီဝဲၢ်, ဖျါလီၤလီၤလီၤနီၤ ခိးကွၢ်ဘၣ်တကိးကမ့ၢ်အီၣ်ဘၣ်ညၣ်ဘၢဖျိဘိဘိဒံးဧါ, တၢ်ပှၤကထံၣ်ဝဲက့ၤနီၢ်ဃုဘၣ်နီၤ, မ့ၢ် အီၣ်ဒံးတဘိဒံး လီၤတံၢ်ကျါလီၤဃုဘၣ်, ဒီးကဒီးဂီၤ, ဂီၤမၤလံ, ပြံဒိၣ်ဒိၣ်ဆံဘၣ်, ယခံဘ့ၣ်ခံဘ့ၣ် ယလၢဘ့ၣ်က့ၤ, ကဲဒံးကဲဒံး, ကဲဒံးဃုဘၣ်ဧၢ, မ့ၢ်တဖျါခံဝီဘၣ် မ့ၢ်တန့ၢ်လၢၤဘၣ်နီၤ, မ့ၢ်လံ, တံၢ်ကျါလီၤဒီပုၢ်ဒီဝဲၢ် လဲၤဟးဘၣ်တကိးဒီးလၢညါဒီးနီၤ, မ့ၢ်, မ့ၢ်, ဖျါလံ, အီ ကန့ၣ်ဟီဃုဘၣ် အိၣ်ဘၣ်, ဘၣ်ခါညၣ်ဘၣ်ဘျုး, မ့ၢ်ဧါ, ဒီပုၢ်ဒီဝဲၢ်ညၣ်ဘၣ်ဘျုးနီၤ မ့ၢ်ဒီးညၣ်ဘၣ်ဘျုးလီၤလံ, မ့ၢ်, ဘၣ်ခါ, ဘၣ်ခါသ့ၣ်ဘၣ်အံၤ, မ့ၢ်သ့ၣ်လၢအုၣ်ကျါဘၣ်ခါ, အိၣ်ဝဲမုၢ်, တသွါဘၣ်တနီၤလၢဒီပုၢ်ဝဲၢ်, မ့ၢ်သွါဘၣ်ဒ်ဒီဒူၣ်ဝဲ, မ့ၢ်ကဒီတဘ့ၣ်က့ၤ လီၤတံၢ်ကျါဒီးဃုဘၣ်နီၤ, ကဲဒံးနီၤ, ကဲကဲကဲ, ကဲဒီပုၢ်ဝဲၢ်နီၤ, ကဲ ပလဲၤဘၣ်တကိးဒီးလၢဘၣ်မ့ၢ်ကမ့ၢ်အီၤဒ်ကဲကဲနီၤ, မ့ၢ်, မ့ၢ်ဘၣ်ပက့ၤသ့အီၣ်ဘၣ်တကိးလီၤဒီပုၢ်ဝဲၢ်, မ့ၢ်, ဘၣ်တကိးဒီးနီၤ ဒီပုၢ်ဒီဝဲၢ်, ဃုဘၣ်ဖျါလီၤလံဒီပုၢ်ဝဲၢ် ပှၤထံကျိဘိအံၤ အိၣ်တ့ၢ်ဆံးဆံးကီးလီၤနီၤ, ခိၣ်ဘၣ်ကွၢ်ဆါဝဲ, ညၣ်ဘၣ်ဘျုး, တဆါဘၣ်, ဒီပုၢ်ဒီဝဲၢ်, မ့ၢ်ဘၣ်ညၣ်န့ၣ် မ့ၢ်ဘၣ်လီၤန့ၣ်, တဆါနီတမံၤဘၣ်, တံၢ်ကျါဒီး, ဒီပုၢ်ဝဲၢ်နီၤ, ညၣ်ဘၣ်ဘျုး, ဟီဘၣ်ညၣ်ဘၣ်ဘျုးလီၤလံတံၢ်လၢတဘိက့ၤ အိၣ်ဒံးဘိဒံးခုဘၣ်, ဘၣ်ခါတၢ်ဘိန့ၣ်, ညၣ်ဘၣ်ဘျုးနီၤ ဘၣ်ခါဒီးခုဘၣ်, ဘၣ်ခါ, ဘၣ်ခါ, ကဒီးညၣ်ဘၣ်ဘျုးလၢဘိ, ညၣ်ဘၣ်ဘျုးန့ၣ် ညါတပၢၢ်ဝဲအံၤနီၤ, နခုမူပဲအီၤယဲ တမ့ၢ်ဝဲထံၣ်ဝဲခိၣ်တၢ်ဃံလၢကၠီ, ယကဒီးဘ့ၣ်ဒီးခုဘၣ်, လၢဖျၢၣ်န့ၣ်ဘ့ၣ်က့ၤ, တဘ့ၣ်န့ၣ်, တ့ကျး ဒီပုၢ်ဒီဝဲၢ်, မ့ၢ်, ကွၢ်ဟးဝံၤန့ၢ်နီၢ်ကပၤတၢ်ဒီးအံၤန့ၣ်, ကဲပီတၢ်, ကဲပီတၢ်, ထီၣ်ဘၣ်ဒီးကိးလၢညါဒီးနီၤ ဒီပုၢ်ဒီဝဲၢ်, ထံဘၣ်နဖျးမီၤအံၤ တၢ်လီၢ်အံၤ, ဆိကမိၣ်ဒုးလီၤတံၢ်ကျး တၢ်တလီၢ်အံၤဒုး ညၣ်ဘၢပျိကဘၣ်န့ၢ်ခုပၢ်, ဖျးဟီ, ခုပၢ်ဖျးလီၤ ဒီပုၢ်ဒီဝဲၢ်အံၤ, ဘၣ်န့ၣ် ညၣ်ဘၢပျိ န့ၢ်လီၤတံၢ်လံခုပၢ် ကွၢ်ကွၢ်ထံၣ်ဒီပုၢ်ဝဲၢ်, နအီၣ်မါလီၤဝဲဒၣ်, န့ၣ်ဖျါတဘိလံဒီပုၢ်ဝဲၢ်, ဝါ, အဂီၢ်ဒိၣ်မး တၢ်တဘိနီၤခုပၢ်နီၤ, အံၤ ညၣ်ဘၢပျိနီၤ ဒီပုၢ်ဒီဝဲၢ်, ထံၣ်ညါဒီပုၢ်ဝဲၢ် ထံၣ်တဝါ, ညၣ်ဘၢပျိတဘိလံနီၤ, ဘိလံဒီပုၢ်ဝဲၢ်, အိၣ်ဒံးဘိဘိကါ, ပှၤစးထီၣ်ဝဲဒၣ်ခီၣ်ထံးလၢတဘိဟံး, မ့ၢ်, ပှၤဝါဟီဒ်လီၤဒုးတိလံဒီးကဘၣ်အိၣ်ဘျုးဘိ, ဆိကမိၣ်ဒုးနီၤ, မ့ၢ်, ဝဲ, ပှၤကျါအဘျ့တပှၢ်ယဲလဲၣ်, အဘျ့ယၤစါယဲ န့ၣ် ကဒီထီၣ်သွ့, ကဒီထီၣ်ကုခုပၢ်, ပှၤသးပှၢ်လံတဲတလီၤ, ကမူၤကမၣ်, ဘၣ်ဘၢခါလီၤ, သးပှၢ်အၢကဒီလံတဘ့ၣ်ယဲဒီး, ဖးန့ၣ်လဲၣ်, သးပှၢ်လီၤကအဲၣ်လီၤနီၤ ဆိကမိၣ်နီၤ, မ့ၢ်လံ, တဲတဘၣ်တပူၤလၢၤဘၣ်, အံၤ, ခုပၢ်, ညၣ်ဘၢပျိဂီၢ်ဒိၣ်တဘိဒီးလံနီၤ, လၢတဘ့ၣ်ဒီး ဝါ, အကဲမဒုလီၤ, အံၤ ကဒီဖးဒိၣ်ကံၣ်ဒီပုၢ်ဝဲၢ်အံၤနီၤ, ဒီပုၢ်ဝဲၢ် ပှၤဖီထီၣ်ကဒီကဒီညိမီလံဘၣ် ပှၤတထံၣ်ဝဲဒၣ်ပှၤကါဝဲဒံး, မ့ၢ်ဝဲ, အအိၣ်တၢ်တမုာ်မ့ၢ်ဧါ, ထံၣ်ဝဲ, အကဲ ဆိကမိၣ်သးလၢညၣ်မး, အံၤဖးန့ၣ်ဒီးခုပၢ်နီၤ, တနံၤညါဒီပုၢ်ဒီဝဲၢ်, အီၣ်ဘၣ်, ညၣ်ဘၢပျိဒုးအီၣ်ဘၣ်လီၤတံၢ်ကျးလံ, အီၣ်ဘၣ်ကိးမံၤလဲၣ်, မ့ၢ်, ဘၢခၣ်ညၣ်ဘၢပျိအကဒီး, လီၤကမီၤနီၤ, ဒ့ၣ်ယဲၢ်ဒီးဝဲဒၣ်န့ၣ်, န့ၣ်ကဒီးအိၣ်တဘ့ၣ်ဒံးခုပၢ်, ကဲ ဒီပုၢ်ဝဲၢ်လဲၤဒီးလံနီၤ, လဲၤလၢဘၣ်ဒီး, လဲၤကလၢယဲၢ်ကမူ, တၢ်တဘ့ၣ်ဒီး တလၢတဂ့ၤခုပၢ်ဧၢ, စိကၠီမ့ၢ်လၢဒုး, ဆိဝဲယၤနီၤ, ခးဆူခးမတဲာ်လၢဝဲဒၣ်တၢ်ဒုး ထီၣ်ဘၣ်တကိးလၢညါတီၤဒီးနီၤ ဒီပုၢ်ဒီဝဲၢ်, ပှၤတၢ်တနံၤညါဒီး, မုာ်ဖဲညါမုာ်လီၤတံၢ်ကျး, တၢ်မံခ့တအိၣ်နီတစဲးလၢၤဘၣ်, သူအီၣ်မုာ်မးနီၤ, သူအီၣ်မုာ်မး, သူအီၣ်မုာ်မး မ့ၢ်တဘၣ်သးမံလၢၤဘၣ်အံၤ, ဖျးအီၣ်ခုဘၣ်, ဘၢခၣ်ဒုးလီၤတံၢ်ကျးလံ သ့လၣ်အုၣ်န့ၣ်, ညၣ်ဘၢပျိအိၣ်က့ၤ, ဖျးမ့ၢ်တုၤလီၤန့ၣ် အိၣ်ဝဲကဘၣ်တၢ်နကါ, မုၢ်ကဟါန့ၣ်ပဟီ, ကန့ၣ်ဟီ, ကဘၣ်ဖီဒၣ်မံၤဒံး ဟဲဝံၤအီၣ်ဘုသးလီၤ ဒီပုၢ်ဒီဝဲၢ်ဧၢ, မံဆူၣ်မး, မံဆူၣ်ပျံၤ, မ့ၢ်မးလၢ, မံမံဒံးဘၣ်ဒီး ဟဲဘၣ်တၢ်ကိးဒီး ဘၣ်, လီၤတံၢ်ကျးခုဘၣ်ဧၢ, မ့ၢ်ဆါလီၤခုဘၣ်, န့ၣ်ဒီး, အံၤ, နီၢ်ခုဘၣ်, ကွၢ်တ့ဝဲဆါဒီပုၢ်ဝဲၢ်, ဘျီနၤတ့တၢ်ဆါကဲးကဲး, ဒီပုၢ်ဒီဝဲၢ်ဧၢ လီၤတံၢ်ကျးအီၣ်ဘၣ်တကိးဝဲဒ်တနံၤညါ, ဘၣ်ဖးဒိၣ်ခံဘ့ၣ်နီၤ တဝီညါ, ကဒီကဒီ, လီၤတံၢ်နီၢ် ခုဘၣ် ဘၣ်ယၤ ယဟဲကၠီဒီးကန့ၢ်သးဘိတမ့ၢ်, ကန့ၢ်သးပာ်ထီၣ်လၢစဲးကဲးလၢၤန့ၣ်, လၢစဲးကဲးတကးပူၤန့ၣ်, နတနီၢ်စၢၤပှၤ, တနီၢ်က့ၤ, ဟဲကၠီတၢ်တုၤလၢထံခံဒံးဒီးနဲတဂၤ, တလိၣ်ဘၣ်, အိၣ်ခုဘၣ် ဖျးဟီအိၣ်လံ လီၤတံၢ်ကျးလံ. ဘၣ်ခုဘၣ်, ဘၣ်ကနုၤ, မ့ၢ်ဘၣ်ဘၢခၣ်, ဘၣ်ဘၢခၣ်ဖျၢၣ်လံနီၤ, ဘၢခၣ်, တံၢ်ကျးလံ, ကဒီး, ကဒီးဘၣ်ဒီးဝဲ, မ့ၢ်, လီၤတံၢ်ကျးလီၤ, လီၤတံၢ်ကျး, ဒီပုၢ်ဒီဝဲၢ် နဟးတဝဲအီၤဒီးမုာ်မုာ်လီၤ ဒီပုၢ်ဝဲၢ် နဟးဘီးသံအီၣ်ထံဒီးမုာ်မုာ်လီၤ, ဘၢခၣ်ဖျၢၣ်, ဖးန့ၢ်လီၤတၢ်န့ၣ်, ဖးန့ၢ် မုာ်မး, တအါဘၢဘၢန့ၢ်ဘၣ်နာ်က့သ့ၣ် မုာ်မး, မုာ်မး, မ့ၢ်နီၢ်ကီၢ်ကၢလီၤ, ပကလဲၤထီၣ်ဒီးလၢထးဒီပုၢ်ဝဲၢ်လီၤ, မ့ၢ်, နဟဲကျါန့ၣ်မ့ၢ်အဃိရီၤရီၤဒူဒူအိၣ်ဝဲ, အိၣ်ဝဲ, တၢ်ဆၢကတီၢ်, အိၣ်ဒၣ်ဝဲ ဟဲဃုအီၣ်လၢခံမး, မ့ၢ် ဒ့ဖိပြံအိၣ်အါမး ဒီပုၢ်ဝဲၢ် ထံဖိကျိဘိ, ဒ့အါဘၢခါအါနီၤ, ညၣ်ဘၢပျိသ့ၣ်လီၤတံၢ်ကျါအံၤလီၤ, ပလဲၤလၢခါဃၢၤမးတန့ၢ်အီၣ်ညၣ်ဘၢပျိဘၣ်, ခုပၢ်ဖျးလီၤလံ ဒီပုၢ်ဝဲၢ်, ညၣ်လံ ညၣ်လံ ကမီၤ ညၣ်လံ, မ့ၢ်အီၤခုပၢ်, အဂီၢ်ဒိၣ်အခုပၢ်, ဝါ, ဒီပုၢ်ဝဲၢ်နီၤ, န့ၣ်ဒီးညၣ်လံတဘိဒီးလံ, ဂီၤဒိၣ်ပျံၤအတသံဘၣ်, ပှၤတကဲအခိၣ်နူာ်သးသံလီၤ, လီၤတံၢ်ကျါလီၤခုပၢ်, တံၢ်ကျါလီၤ တံၢ်ကျါ လၢညၣ်လံသၢဘိလံမ့ၢ်နီၤ, သၢဘိလံဘိလံကါ, မ့ၢ်, အိၣ်ဒီး ပန့ၢ်ဂီၢ်ဖးဒိၣ်စံၣ်တဘိနီၤ, သးခုမး, ကဲ ဒီပုၢ်ဝဲၢ်နီၤ ပကဖျးဒီးတထံၣ်ဘျီဒီး ပလဲၤတ့အီၣ်ဘၣ်တကိးလီၤနီၤ, မ့ၢ်, ပှၤတၢ်ကတၢၢ်ထံၣ်ဒ်ပကန့ၢ်တၢ်မံၤန့ၣ်, တ့ဒီးဝါလၢ်လီၤ, ပှၤဖျးလံ ဒီပုၢ်ဝဲၢ်, လၢညါတန့ၢ်ဘၣ်ဒီး ပကဘၣ်လဲၤတ့အီၣ်ဘၣ်တကိးဒီပုၢ်ဝဲၢ်နီၤ, မုၢ်ဘၣ်တၢ်တညါဒံး, မုၢ်ကဟးန့ၢ်ဘၣ်ဒီးနီၤ, မုၢ်ဘၣ်မုၢ်နီၤန့ၣ် ဒီပုၢ်ဝဲၢ်နီၤ ပှၤဝါဘၣ်တကိးဝါနီၤ, ဘၣ်တၢ်မံၤမံၤနီၤ, န့ၢ်ကဒီဖိတဘ့ၣ်လီၤ ဒီပုၢ်ဝဲၢ်ခဲခါ, ဒီဘ့ၣ်ဆ့ကီးလီၤ တၢ်အိၣ်နီတမံၤကဲဘၣ်ခဲဖဲနီၤ, ကအိၣ်, အိၣ်ဘၣ်ဒီပုၢ်ဝဲၢ်, မၤဘၣ်ခါဖျၢၣ်တကဒီတဘ့ၣ်နီၤ, မ့ၢ်တကဒီလၢဘ့ၣ်ပကပျၢ်ကွံာ်မး, မ့ၢ်, ကဲ ဒီပုၢ်ဝဲၢ် ပတတဲအါလၢၤဘၣ်, ပလဲၤတိၤလီၤသးလၢဒဲဟီနီၤ, ပတ့အီၣ်ဘၣ်တကိးတၢ်လၢတံၤဒဲဒီး, ကဲ ဒီပုၢ်ဝဲၢ်နီၤ တနံၤညါဒီးဃုအီၣ်ဃုအီန့ၣ်နီၤ, ပှၤလဲၤဒီပုၢ်ဝဲၢ်ပကဘိး, တနံၤညါဒီးဘၣ်တၢ်အီၣ်မုၢ်နီၤ ဒီပုၢ်ဝဲၢ်တနံၤညါ, နနက့လီၤ ဒီပုၢ်ဝဲၢ်တနံၤညါ, အန့ၣ်နီၤ မ့ၢ်, ဒိၣ်လီၤဒီပုၢ်ဝဲၢ် ညၣ်ဘၢပျိ, ညၣ်ဖိပြံဖိပြီနီၤ, ကဒီဒ်ပူၤ, ထွဲတပၢ်ဒီး, မၤထံဘၢခိၣ်ဘၢခါညၣ်လံ, ဘၢခါညၣ်လံကဒီး, ဒ့ဘီခီၣ်ဒီပုၢ်ဝဲၢ်, ဒ့ဘီခီၣ်, ညၣ်ဘၢပျိ, ညၣ်ဘၢပျိ, တံၢ်ကျါနီၤ တနံၤညါဒီပုၢ်ဝဲၢ်, ညါတၢ်ဒိးတၢ်လၢ်ဒ်ပူၤ, န့ၣ်ဒီပုၢ်ဝဲၢ်တၢ်ဒိးတၢ်လၢ်လီၤ, ညါတဖးန့ၣ်လီၤယၤ, ဖးန့ၣ်, တၢ်လၢ်ဒ်ဒီပုၢ်ဝဲၢ်နီၤ, အဝံၤဝံၤ, ဖဲတဘီမး, မ့ၢ်တဘီဘၣ်ဝဲလီၤဘဲလၢ, သီခါဒီးနီၤဒီပုၢ်ဝဲၢ်, သီခါဒီး, ဖးန့ၣ်နီၤ မ့ၢ်နီၤ, သီခါဒီး, သီခါဒီး ဘျီဒ်ကဲတသွ့ဘိနီၤဒီပုၢ်ဝဲၢ်, သွ့ဘိဒီးက့ၤကိၢ်ဒီးနီၤ မ့ၢ်နီၤ, ကိၢ်ထံဒီးမ့ၢ်, ကိၢ်ထံဒီးနီၤဒီပုၢ်ဝဲၢ်, တံၢ်ကျါဒီပုၢ်ဝဲၢ်, ဝံၤဝံၤဒီးလံ, မ့ၢ်, ဝံၤမးမးလီၤ, ဒီပုၢ်ဝဲၢ်, ဖးန့ၣ်လီၤ, သွ့ဘိနီၤဒီပုၢ်ဝဲၢ်လၢလိ, သွ့ဘိဖဲဘၣ်လီၤနီၤဒီပုၢ်ဝဲၢ်နီၤ, သွ့ဘိဖဲဘၣ်, ပတဲလဲၤထီၣ်လၢထံကျိသွ့ဘိအါဘိန့ၣ်ဘၣ်, မ့ၢ်, တၢ်တဘိန့ၣ်ဒုးဖးန့ၣ်နီၤ, ဘျီဒုးဒီး, ကီၢ်က့ၤဖီ, မတၤလဲၣ်ခမီ, တ့ည့ဖီနီၤ, တ့ည့ဖီ, တ့ည့ဖီဒီပုၢ်ဝဲၢ်, တ့ည့ဖီဒုးဖးန့ၣ်လီၤနီၤ, ဝဲဒုးဝံၤဝံၤလီၤ, တ့ည့ဖီ တ့ည့ဖီဒီပုၢ်ဝဲၢ်, ယမုၢ်အကျၢၤအီၣ်ဝဲဂ့ၤကတၢၢ်, ဒီပုၢ်ဝဲၢ်, တ့ည့ဖီလဲၣ်နီၤ, ပဘိၣ်အီၤမး, မုၢ်ဆါရထူလီၤလၢဃါ, ဃုအီၣ်လၢမုၢ်ဂီၤလံမးတၢ်နီၤ, လၢမုၢ်ဂီၤခီလံမး ပလဲၤဃုအီၣ်ဆူအသၣ်မံလီၤဆၢမးဒီပုၢ်ဝဲၢ်, ဆၢကွ့, မ့ၢ်, တၢ်ဒိးတၢ်လၢ်နၢနၢဒီပုၢ်ဝဲၢ်, တၢ်ဒိးတၢ်လၢ်ဒ့ဖိညၣ်ဖိဒုးလၢပှဲၤလံတနံၤညါဒုးဒီပုၢ်ဝဲၢ်နီၤ, ညါဒုးဝံၤဝံၤလီၤယၤခမီ, ဝံၤလီၤတံၢ်ကျါ, ကဲ ဒီပုၢ်ဝဲၢ်နီၤ ပကသ့ဝဲဝါဆှံဆိနီၤ ဘျီပတ့အီၣ်ဘၣ်တကိးဃီနီၤ, မ့ၢ် ကဲ ဒီပုၢ်ဝဲၢ်နီၤ ကါဒုးပသ့ဝဲဝါဆှံတၢ်ဝံၤတနီၤလံနီၤ, သွ့ဘိနီၤဒီပုၢ်ဝဲၢ်, သွ့ဘိဒုးပှဲၤပှဲၤလီၤနီၤ, ပကဒိးထီၣ်ဆိလီၤဒီပုၢ်ဝဲၢ်နီၤ, ပကဒိးထီၣ်ဆိလၢသွ့ဘိ, မ့ၢ်လီၤဒုး, ပဒိးသွ့ဘိမ့ၢ်လီၤ ပကကၠီလီၤပကဆူဘျဲးအီၤမး, ဘျီဒုးကဲ ပကမၤလၢဃုာ်ဒီးကဒီးမးနီၤ ခမီနီၤ, ကဒီးကညၣ်ဘၢပျိယမးဒီပုၢ်ဝဲၢ်နီၤ, ပကဝံၤထီၣ်ဃုာ်မး, ဆိကမိၣ်ဒုးကဝံၤလီၤယၤ, ဝံၤလီၤတံၢ်ကျါနီၤ, မ့ၢ်ကသူဒီးလၢတဲဝံၤန့ၣ်နီၤ, မ့ၢ်လၢတ့ည့ဖီလီၤဒီး ပကံၣ်လီၤဖုၣ်အီၤမးဒီပုၢ်ဝဲၢ်နီၤ, ပကံၣ်လီၤဖုၣ်အီၤဘျီဒုး, လၢခမီတဲဒၣ်တ့ည့ဖီန့ၣ်, ကဘၢဝဲဒၣ်တနီၤ, ဘၢဒီးညၣ်ဘၢပျိ, ကဲ, နီၤဒီပုၢ်ဝဲၢ်နီၤ, အဝဲဒၣ်ကဘၢတ့ည့ဖီဒီးညၣ်ဘၢပျိတနီၤနီၤ, ကွၢ်ကွၢ်ကဝံၣ်ကလဲၣ်ကလဲၣ်နီၤ, ပတဲဘၣ်နီတဘျီဘၣ်နီၤ, ဘၢပၠးကွၢ်နၢ်ခမီနီၤ, လီၤဒုးပက, ခဲသွဲတသီခါဒီးနီၤဒီပုၢ်ဝဲၢ်နီၤ, ခဲသွဲတသီခါဒီး သီခါဒီးဒုးပံကွံာ်ယဲၢ်ဝံၤတလၢဒံးဘၣ်, အဝဲဒၣ်မ့မ့ၢ်လၢညၣ်လံၣ်ဒီးဒ့လၢဒီးဘၢခါလၢနီၢ်ခမီပဲတလၢဒံးဝဲဘၣ်, ဝ့ၢ်မိၢ်ဂ့ၤတိ, ဝ့ၢ်မိၢ်ဂ့ၤတိနီၤ, မ့မ့ၢ်လၢညၣ်လံၣ်လၢဆိကမိၣ်ပကဃိပကပံးအီၤဒီးကနီၣ်ကျ့ထံမးဒီပုၢ်ဝဲၢ်, ဝံၤလီၤယၤတၢ်အိၣ်ဖှိၣ်ထံ, မ့မ့ၢ်လၢဘၢခါဒီးဒ့လီၤန့ၣ်ဒီး ပကဝ့ၢ်မိၢ်ဂ့ၤတိမးဒီပုၢ်ဝဲၢ်နီၤ, မ့မ့ၢ်လၢတၢ်တခါဒီး ပကဝ့ၢ်အီၤဒီးကဒီးမး, ပကမၤဒီးမိၢ်ဂ့ၤသၣ်ဖျၢၣ်ခံဖျၢၣ်ညါန့ၣ်ကဲနီၤခမီနီၤ, ကဲ ဒီပုၢ်ဝဲၢ်ပတတဲအါဘၣ်နီၤ, အိၣ်ခိးနီတကၠိနီၤ, တ့အီၣ်ဘၣ်တကိးဒီးဟီနီၤ, တ့ကဝါဆှံဆိပဒ့ဖိဒ်နီၤ, ကဲ ဒီပုၢ်ဝဲၢ်နီၤ ခါခါဒီးပသွ့ဘိဘဲလံနီၤ ဒီပုၢ်ဝဲၢ်, သွ့ဘိနီၤ ဒီပုၢ်ဝဲၢ်, ဘဲလံ, ဆၢကတီၢ်ခါခါဒီးပကဆူလီၤဒီး ပသၢသၣ်ဖျၢၣ်ခံဖျၢၣ်နီၤ ဒီပုၢ်ဝဲၢ်နီၤ, ပကဝဲၤထီၣ်ဒီးကဒီးနီၤ, မိၢ်ဂ့ၤသၣ်ဖျၢၣ်ခံဖျၢၣ်ဒီပုၢ်ဝဲၢ်, မိၢ်ဂ့ၤသၣ်ပမၤတအါဘၣ်မး, အကဲပမၤဒ်သိးတၢ်သူလီၤနီၤ, မိၢ်ဂ့ၤသၣ်ဒီပုၢ်ဝဲၢ်, ဒီးပသၢဝါနီၤ, ကဲလဲၣ်နီၤ, ပသၢဝါဒီး မိၢ်ဂ့ၤသၣ်နီၤ ဒီပုၢ်ဝဲၢ်, ကွၢ်နၢမူမးဒီပုၢ်ဝဲၢ်, ပှၤတီၢ်လီၤပသးဝးလီၤ နမူလၢလီၤလီၤဘဲဒီးနီၤမးဒီး, လီၤဘဲဟါကဘျီဒုး ယွၤကြဲးယၤဘျီဒုးဒီပုၢ်ဝဲၢ်, ယၤမံၤကိးခါဒဲးလီၤမဲန့ၣ် ဆိကမိၣ်, နီၢ်ဃုမိၢ်နီၤ, မ့ၢ်လံ, ဘျဲးဒိၣ်ဆံးဆံးကဲလီၤယၤ, ဘၣ်, ဆံးဆံးဘၣ်လံ, ဘျဲးကဲကဲလီၤဒီပုၢ်ဝဲၢ်, ဘျဲးဒိၣ်ဒိၣ်ဘၣ်နီၤ, ကဲ ပကဒိထီၣ်ဒီပုၢ်ဝဲၢ်, ပကဝ့ၤထီၣ်ပကဒီးနီၤ, ဘျီပကဖၢလီၤဃုက့ၤဒီးပသွံၣ်ဘိနီၤဒီပုၢ်ဝဲၢ်နီၤ, မ့ၢ်ဝံၤမးဘျီပကဘၢထီၣ်ကဒီးပ ဘၢခါတဒ့ၣ်မး, ကဒီးဒီးညၣ်ဘၢဖျိနီၤ, နနၢယလီၤဝဲ, တ့ညါဖီ, ဒ်တဘၢခါလီၤနတဲနကဝ့ၤအီၤယၤကမူၣ်, မ့ၢ်, ဂ့ၤမိၢ်ဂ့ၤတိၢ်, ညၣ်ဘၢဖျိဝဲလီၤနကဘၢအီၤတ့ညါဖီယၤ, မၤအီၣ်ပၠးကွၢ်ဒီးကိးမံၤကိးမံၤဒီးဒီပုၢ်ဝဲၢ်နီၤ, တ့ညါဖီ, မၤအီၣ်ပၠးကွၢ်လၢဘၢအီၤနီတခီ ဆိကမိၣ်ဒ်ကဝံၤကဲလီၤယၤကမူၣ် ဝံၤ, မခါခံပူၤယီၤဒီပုၢ်ဝဲၢ် မခါခံပူၤယီၤ, တၢ်ကဲးဖီဆဲးကဲး, ညါဒ်, ညါဒ်ဟဲဝံၤအီၤဒီးအံသၣ်တဘၣ်တရံး, ဒ်တံၤဒဲးဒ်လိၣ်ဘၣ်နီၤ ဃုမနီၤ, ဟဲဝံၤလၢရိဒံး, ရိဒံးနီၤ, ရိဒံးသ့ၣ်ကဲနီၤ, တၢ်ပနီၣ်အံသၣ်တခီဆၢ, တၢ်ပနီၣ်သ့ၣ်လိၣ်ဘၣ်တံၤဒဲးတၢ်ဒိၣ်ဒီပုၢ်ဝဲၢ်, တံၤဒဲးဖျါကဲဒ်သိး စ့ထါကဲလီၤ, အံသၣ်ခီလီၤ ဒီပုၢ်ဝဲၢ်, ညါဘၣ်ဂီၢ်လံ, တနံၤညါဒုး မုၢ်ကဘၣ်တၢ်လီၤဒီပုၢ်ဝဲၢ်နီၤ ဃုမနီၤ, ညါဒုးဘျဲၣ်လံ, ဆိကမိၣ်သးဒုးတၢ်တဂီၤညါဟဲဂီၤဂီၤဒုးကက့ၤဆိကဲးနီၤ, လဲၤဃုသ့ၣ်ညါဖီမုၢ်ထူၣ်ဒီပုၢ်ဝဲၢ်, ဟဲဃုအီၣ်ဒီးညၣ်ဖိပြံသ့ၣ်မုၢ်ဟါဒီး, ထံဂၤ ပှၤတဃဲဒီး တၢ်နမူနသးလီၤလံ, မၤမိၢ်ဂံၢ်သၣ်ဒီးပသၢဝါလီၤနီၤ ဒီပုၢ်ဝဲၢ်နီၤ, ကဲဒ်နီၤ ဃုမနီၤ, အိၣ်ဝံၤလီၤယၤဖျဲၣ်ကဲ, ကဲဒီပုၢ်ဝဲၢ်နီၤ ဖဲညါဒုးပကဖၢလီၤကဒီးလီၤနီၤ, ဝဲဒ် ဝံၤဝံၤလီၤနီၤ ဃုမနီၤ, နမူနဆၢလီၤဝဲဒီး ဒီးဒီးသွံၣ်ဘိဒီး ဒီပုၢ်ဝဲၢ်, နမူထီၣ်လံနီၤ, နမူထီၣ်လံဒီပုၢ်ဝဲၢ် လီၤဒီး, တမ့ၢ်ဒီးလၢဃၣ်တဘိက့ၤ, လၢဃၣ်တဘိဖိနီၤ, အကဲထံခံကလၢဃၣ်တဒိၣ်ဒီပုၢ်ဝဲၢ်, ဝံၤဝံၤလီၤ, ဝံၤဝံၤလီၤ, ကွၢ်လီၤဒီးကယီၤကါလၢခံဘၣ်နီၤ, နမူမးဒီပုၢ်ဝဲၢ်, ဝံၣ်ဖးန့ၣ်, ဝဲနီၢ်ဃုမနီၤ, ဝံၣ်ဖးန့ၣ် ဝံၣ်ဖးန့ၣ်ဒီပုၢ်ဝဲၢ်, မၤဘျဲးသွံၣ်ဘိခိၣ်လၢတကဲးဒီး, မ့ၢ်လၢမိၢ်ပှၢ်လိၣ်လိၣ်ဘၣ်, မ့ၢ်ဘျဲးခိၣ်လၢန့ၣ်ကဲကဲလဲၣ် မၤဘျဲးတၢ်ညီယဲလီၤ နီၤ, ညီလၢဝံၣ်ဝံၣ်လီၤ. ဝါ ဒီပုၢ်ဝဲၢ်, နမူမး, ဝံၣ်ဝံၣ်လီၤ ဒီပုၢ်ဝဲၢ်ဧၢ, အီၣ်ဘၣ်တကိးနီၤ. ဝံၣ်ဝဲနီၢ်ဃုမနီၤ, ကဒီးဒီးသွံၣ်ဘိနီၤ ဒီပုၢ်ဝဲၢ်တနံၤညါဒ်, ကဲ ပကဘျၢလီၤသွံၣ်ဘိလီၤ ဒီပုၢ်ဝဲၢ်နီၤ, မၤလီၤသုလီၤနီၤ, မၤမူက့ၤတၢ်ဖျၢၣ်ခံဖျၢၣ်လီၤ ဒီပုၢ်ဝဲၢ်, မၤမူက့ၤတၢ်အါဘၣ်ခါဒ်, ပကဝ့ၤအီၤလၢ ပဘၢဒီးပဒ့ၣ်မး ပကမၤအီၣ်ကဲမူက့ၤတိၢ်နီၤ ဃုမနီၤ, တနံၤညါ ကိၢ်တၢ်ဒုး အဘၣ်တကိးဒီးကဒီးဒီးသွံၣ်ဘိလီၤနီၤ ဒီပုၢ်ဝဲၢ်, မ့ၢ်ဝံၣ်မး ဒီပုၢ်ဝဲၢ်, ကဒီးဒီးသွံၣ်ဘိဝံၤဒီး လီၤတံၢ်ကျး, လီၤတံၢ်ကျး, ဝံၣ်ကိးမီၢ်ဝဲ, ဝံၣ်ကိးမီၢ်. မံလံ, မၤဘျဲးလၢကျီၢ်စဲး န့ၣ်, လဲၤအီၣ်ပၠးဒ်နီၤ, တၢ်ထီၣ်ဆၢဘၣ်ကွၢ်နီၤ, မၤမၤဂီၤလီၤဒုးကဲ, တဆၢဒံး, နမူနဆၢယဲဒုးတၢ်မံၤခံပူၤဘျဲၣ်ဒုးကလၢဘၣ်ဒီးနီၤ, ထီၣ်ဒုးမ့ၢ်လီၤဘဲန့ၣ် ဆိကမိၣ်ကန့ၣ်မ့ၢ်မးနီၤ, လဲၤဆိကမိၣ် ဝံၣ်ဝံၣ်လီၤဒီပုၢ်ဝဲၢ်, သွဲဘိဒီးကဒီးလီၤဒီပုၢ်ဝဲၢ်နီၤ, ဝံၣ်လီၤသ့ကျါလီၤ. န့ၣ် လီၤအီၣ်လီၤအီၣ်ဂ့ၤမးဒီပုၢ်ဝဲၢ်, ဘိကသူနီၤ, ဝံၣ်ဟ့ၣ်ကဲနီၤ, တၢ်ထံဒိၣ်ဒီး အဝံၣ်ကိးမံၤလဲၣ်, န့ၣ်ကိးမံၤလီၤဒီပုၢ်ဝဲၢ်, ပအီၣ်ဘၣ်တကိး အကု, ဝံၣ်မးဒီပုၢ်ဝဲၢ်, ဝံၣ်ဖးန့ၣ်, ကဒီးသွဲဘိနီၤဒီပုၢ်ဝဲၢ်. ကဲဒီပုၢ်ဝဲၢ်နီၤ တနံၤညါပဘၢခါဒီးပဒ့ၣ်နီၤ, တၢ်ဘၢဘၢန့ၣ်ဘၣ်ဒီပုၢ်ဝဲၢ်နီၤ, ဖးဒံးဖးက့ၤနီၤ, ကဲဒီပုၢ်ဝဲၢ် ပကဖၢလီၤဒ်သၣ်တဖီဆၢဖၠါဃီဃီလီၤနီၤ, ပကမၤလီၤဒီးမူသၣ်ကမူၣ်ခဲကိးမး, ပဘ့ၣ်နီၤ န့ၣ်မူသၣ်ကမူၣ်ကဲး နီၤ ကမီနီၤ, ပကကုလီၤဆိဖဲနီၤ, ကဲ ပကဖၢလီၤအံသၣ်တဖီဆၢလီၤဒီပုၢ်ဝဲၢ်နီၤ. နီၤ, တၢ်ဖီဆၢဒ်ပှဲၤန့ၣ်ဘၣ်ကၢ်သကုမး, မၤယၤ, ပဝဲမိၢ်အံၤတိၢ်အီၤလီၤမး ဒီပုၢ်ဝဲၢ်တခါန့ၣ်, တၢ်နီၤ, မ့ၢ်ဟဲကိၢ်လီၤ, မ့ၢ်ကိၢ်လီၤဒီးဒီပုၢ်ဝဲၢ်, ကဲ ဒီပုၢ်ဝဲၢ် ပကမၤလီၤဒီးပသၢဂီၤနီၤ, မုၢ်ကဘၣ်ဒီးလီၤဒီပုၢ်ဝဲၢ် မုၢ်ကလီၤနုာ်န့ၣ်ဒီးပှၤဒီးလီၤ, တၢ်ဆံးအကၢ်လီၤနီၤ ဃုမနီၤ, မ့ၢ်လံ, ဃၢဒၣ်မုာ်ဒီပုၢ်ဝဲၢ် ဃၢယံၤတၢ်နံၤညါ ဃၢဒၣ်ယံၤ, ဟဲဒၣ်န့ၣ်ဂီၤတၢ်နံၤညါ ဒီးပသၢဂီၤ မုၢ်သၣ်နၢမုာ်ဟီန့ၣ်, ပကမၤလီၤဒီးပျဲပိလၢတဘ့ၣ်ခံဘ့ၣ်နီၤ, ဂီၤန့ၣ် ကဘၣ်လၢ 8 နၣ်ရံၣ် 9 နၣ်ရံၣ်ယဲနီၤ, လၢပဂီၢ်န့ၣ်အဂီၤလီၤမး, ဂီၤပျံၤဒီပုၢ်ဝဲၢ်, တဲကဘိၣ်ထီၣ်တသိးကဲးနီၤ, မ့ၢ်, လၢသိးနီၤဒီပုၢ်ဝဲၢ်, ဒီးကယီၤကမူၣ်ထံဃီလီၤကဘၣ်, ကယီၤကမူၣ်နီၤ, မၤမူၣ်ကတိၤမၤတကယီၤန့ၣ်, ညါဒီး ဒွးဒီးပၢ်ဒီးဒ့ၣ်ယၤ, မ့ၢ် ဘိၣ်ထီၣ်တထံဖၠါဃီလီၤနီၤဒီပုၢ်ဝဲၢ်, ဘၣ်ကါန့ၣ်ဖဲ, ဘၣ် ဘိၣ်ထီၣ်လီၤဒီပုၢ်ဝဲၢ်နီၤ, ပသးပှၢ်သ့ၣ်တၢ် လီၤ မူၣ်ကသၣ်ခဲကိးနီၤဒီပုၢ်ဝဲၢ်နီၤ, ဝဲန့ၣ်, ကဲဘၣ်ခါဒီးဘၣ်ဘိၣ်ထီၣ်ဝဲန့ၣ် ဘိၣ်ထီၣ်ဘၣ်ဒီး အဝဲန့ၣ်အီၣ်ဘျဲးဝဲလဲၣ်ကမီၤ, မူၣ်ကသၣ်မ့ၢ်ဘဲလီၤဒီးကဆူလီၤဘျဲးလီၤကဖၢလီၤဃုလီၤဒီပုၢ်ဝဲၢ်, ဝံၤဝံၤလီၤ, ဝံၤလီၤတံၢ်ကျါ ကဲဒီပုၢ်ဝဲၢ်နီၤ ခဲခါအံၤဒီး ပဖူလီၤအီၣ်ပတၢ်ဖီန့ၣ်တနီၤလံနီၤ, အဝဲပဆိကမိၣ်ပကဘၢအီၣ်နီၤ ပကဘၢအီၣ်ဒီးညၣ်ဘၢပျိနီၤဒီပုၢ်ဝဲၢ်, ဘၢအီၣ်ဒီးညၣ်ဘၢပျိလီၤ, ညၣ်ဘၢပျိဘၣ်တဘၢဖိနီၤ, ဘၣ်တဘၢဖိဒီပုၢ်ဝဲၢ်, န့ၣ် အကဲပမူၣ်ကတိၤနီၤ တခါဒီး, မူၣ်ကတိၤနီၤဒီပုၢ်ဝဲၢ်, မ့ၢ်မးဒီပုၢ်ဝဲၢ်, နမူဖးညၣ်ဘၢခါဒီပုၢ်ဝဲၢ်, ဒ့ဖိပြံ, နမူ, ဆၢနမူကိးလီၤဝဲ, မူၣ်ကသၣ်လီၤဒီပုၢ်ဝဲၢ်, ဒီးနမူကသၣ်ဖဲန့ၣ်လီၤလၢဖဲ, အဝဲကလဲၤဆၢတိၢ်ခံတကရီဒီးရၢ အီၣ်လီၤစးမူၣ်ကသၣ်စဲးဒီပုၢ်ဝဲၢ် sorry တၢ်န့ၣ်လီၤညါ အီၣ်မူၣ်ကသၣ်တန့ၢ်ဘၣ်, ဘၢခါနီၤ ဘၢခါဒီးဒ့ဘီခီၣ်ဝံၤ ဝံၤဝံၤလီၤဒီပုၢ်ဝဲၢ်, အမံလံယၤကဘၣ်, ဝံၣ်ဖးန့ၣ် ဒီပုၢ်ဝဲၢ်, တၢ်ဝံၣ်ဒီးဝံၣ်သ့ဒၣ်တၢ်ကလီၤဘၣ်ဒီး, ဝံၣ်ဒီးညါ, ဃိလီၤညၣ်လံလံနီၤဒီပုၢ်ဝဲၢ်နီၤ, ညၣ်လံလွံၢ်ဘိနီၤ, ပသးပှၢ်တဲညၣ်လံန့ၣ် နဃိသၢဘိလဲၣ်, သၢဘိလီၤ, န့ၣ်ညါပၢ်ဃုလ့ကါ, ဘၣ်ဒီး, ပသးပှၢ်တဲညၣ်လံန့ၣ် နဃိကဲတဖၣ်ဆါန့ၣ် ဝံၣ်ဒိးကဲမးဒီပုၢ်ဝဲၢ်, ဘၢခါဒီးဒ့ဘီခီၣ်ဝံၤ ကျးဒီပုၢ်ဝဲၢ်, စဲးမးဝံၣ်မး, ဝဲပကခၢၣ်တုၤကလ့ပသီခါဒိးနီၤ, ကဲဒီပုၢ်ဝဲၢ်နီၤ သ့ဃၢၤသီခါဒိးဝံၤလံနီၤ ဖဲညါဒုး, ပကကၠီလၢဝံၤပမူၣ်ကတိၤလီၤ ပအီၣ်ဘၣ်တကိးဃီ ပကခွဲးသွံဒီးသီခါဒိးနီၤဒီပုၢ်ဝဲၢ်, မူၣ်ကတိၤဒီးဝံၣ်ဝံၣ်ဝံၣ်တပှၢ်ဒီပုၢ်ဝဲၢ်, ကဲဒီပုၢ်ဝဲၢ် ပကဒိးပသီခါဒိးဃီနီၤ, သီခါဒိးဒီး ပကဘိလီၤဒီးသိတစဲးမးဒီပုၢ်ဝဲၢ်, နီၤကမီနီၤ, သိဒီးရိဒံတစဲးဖိ, ဘၣ်ဒံးနီၤ, မ့ၢ်, ဒီးရိဒံတစဲးတဲ, မ့ၢ်, ရိဒံဘိဘၣ်ထံၣ်လီၤ, သးပှၢ်ထီၣ်ကမဲာ်ချံဖုဖုနၤလီၤတံၢ်, မဲာ်ချံမုၢ်တၢ်ကိးထံၣ်လၢၤဘၣ်, ခိးစ့ဖိနီၤဒီပုၢ်ဝဲၢ်, ဒီးခဲခါဒီး ပကဖူလီၤဆိလၢပတၢ်ဖီနီၤ, ပဖူလီၤပတၢ်ဖီဒီး ပကဘၢအီၣ်မးတၢ်တဘၢ, ဘၢပျးဝဲဒီးညၣ်ဘၢပျိလံဘျီဒီး အိၣ်တၢ်ကျးပကခွဲးသွံအီၣ်မး, ခွဲးသွံအီၣ်တနီၤ, အဒီဒူၣ်မးဒီပုၢ်ဝဲၢ် တနံၤညါနကွၢ်, ဒီဒူၣ်, ဝံၣ်ဝံၣ်လီၤ, ယမုၢ်ကအီၣ်ဝဲဝံၣ်, ဖိဒိၣ်အီၣ်ဝံၣ်က့ၤ, နီၤကမီနီၤ, ကဲ မၤလီၤဆိတၢ်ဖီဒ်နီၤဒီပုၢ်ဝဲၢ်, မၤလီၤဝံၤလီၤဒီး ပဘၢဟီဒီး ပဆူလီၤဒီး မူဂ့ၤသိမူဂ့ၤသၣ်တၢ်န့ၣ် မူနသးမုာ်နီၢ်လီၤဒီပုၢ်ဝဲၢ်, ကဲဒီပုၢ်ဝဲၢ်နီၤ ပသီခါဒိးဒီး ကဘဲလီၤဖဲညါဒုးနီၤ, ဘၣ်ကးဘၢတကဲး အဝဲမ့ၢ်တဘဲဝဲဘၣ်ဝဲနသံ, ခဲခါဒီး ပကဆူလီၤပမူဂ့ၤသိမူဂ့ၤသၣ်လီၤဒီပုၢ်ဝဲၢ်နီၤ, မူဂ့ၤသၣ်ဒီးမူဂ့ၤသံသိလီၤနီၤ ဒီပုၢ်ဝဲၢ်နီၤ, မၤတအါဘၢဘၢန့ၣ်ဘၣ်နီၤ, ခီညါမၤလီၤစးဝံၤမူဂ့ၤသၣ်စဲးလံနီၤဒီပုၢ်ဝဲၢ်, ပှၤမၤလီၤစးမူဂ့ၤသၣ်ဘၣ်ဒီး က့ၤမုာ်မုာ်နၤမံတချုးဘၣ်နီၤ, ပှၤဆူတန့ၢ်ဘၣ်နီၤ ခီညါ တဲလၢတၢ်တဲလီၤပှၤ, စံၣ်ဒီးနၤမ့ၢ်ယၤတဂၤဒီးစံၣ်မုာ်ပျၢ်ဒီး, ကဲ ကဖၢလီၤဒီးပသၢဝါလီၤနီၤ ကမီနီၤ, ပသၢဂီၤပသၢဝါစိလီၤနီၤ. စိ. ဝံဝံလီၤဒီပုၢ်ဝဲၢ်, ဝံဖးန့ၣ်. ကဃါလီၤနီၤ ကမနီၤ. မ့ၢ်. ဝဲဒီပုၢ်ဝဲၢ်နီၤ ပထုးလီၤမုၢ်ဂ့ၤသူၣ်မုၢ်ဂ့ၤသးဝံၤလံနီၤ. မုၢ်သူၣ်မုၢ်သးနီၤဒီပုၢ်ဝဲၢ်. မၤလၢနီၢ်တၢ်ဖိဘ့ၣ်ဘၣ် နီၢ်တၢ်ဒိၣ်ဝဲဘၣ်. ညါပှဲၤဒ်မုၢ်သူၣ်မုၢ်သးပှဲၤဒ်ဘၣ်ဂီၢ်ယၤဒီး ဘၣ်လိာ်သး. OK လီၤယၤ, မၤဒီးကယီၤတ့ၢ်နီၤ. မ့ၢ်, ဝဲနၢမူနၢဆၢဒီပုၢ်ဝဲၢ် တဲလၢတဂ့ၤနီၤ. ရိဒံနီၤဒီပုၢ်ဝဲၢ်. OK နီၤ. မ့ၢ်. နီၤဒီပုၢ်ဝဲၢ် ပကဃါဃုာ်လီၤနီၤ. ဝံၤဝံၤလံဒီပုၢ်ဝဲၢ် အီၣ်န့ၢ်လံဒီး မၤပျးဝဲဒ်ဒီပုၢ်ဝဲၢ်, ယအီၣ်ဘၣ်ယၤဘၣ်နီတဘျီဘၣ်မး, ပကမၤပျးဝဲဒ်နီၤ ဃုမနီၤ. တၢ်ဖီခါမး ပအီၣ်ဘၣ်ခံဘျီတဘျီဒ်လီၤဒီပုၢ်ဝဲၢ်, တၢ်လၢပဟဲကၠီၣ်ထီၣ်မဲာ်န့ၣ်နီၤ ဃုမနီၤ. ခံဘျီဒ်လီၤမ့ၢ်ယၤ. ခံဘျီ, ကျၢၤအီၣ်ဒီး လၢညါအအိၣ်ကဒီး ကျၢၤကွၢ်ဘၣ်, နီၢ်တံၢ်နီၤ, တကျၢၤအီၣ်. မ့ၢ်အီၤတံၢ်. ကဲဒီပုၢ်ဝဲၢ် ပကဘၢထီၣ်နီၤ. ဘၣ်မၤတသိ, အဘၣ်မၤတသိကဲး, အလီၤကပၢ, အမ့ၢ်ကန့ၣ် မ့ၢ်မၤတသိဟီ ပကမၤအါထီၣ်ဒီးတၢ်တကဲးဒီးကဲး, တၢ်နဘၢကူၣ်ဘၢအဘၣ်တသိန့ၣ် အလီၤဂာ်ဒ်သိး, တၢ်ဒ်ယတဲတဘၣ်, အလီၤကပၢနီၤ, အလီၤကပၢယဝံၣ်သိဒိၣ်အံၤ. ဘၣ်လံ, ဘၣ်, နမ့ၢ်တတၢၢ်ဘၣ်ဒီးကျၢၤဘၣ်မး, ဒ်သိးပမုၢ်ဂၤကညီကီၢ်ဟဲတဲပှၤန့ၣ်န့ၣ်, မ့ၢ်, မၤတသိဃးအီၣ်ဒိၣ်ခိၣ်သၣ်န့ၣ် ဝံၣ်ဒိၣ်ဆံးဘၣ်လံ, ဝံၣ်ဒိၣ်ဒီး ဝံၣ်ဖးန့ၣ်နီၤ, မ့ၢ်, ဒီပုၢ်ဝဲၢ်, ညၣ်ဘၢပျိဒီး, တညံးဖီဃးနီၤ, ဘၢနီၤ, ဖဲန့ၣ်ပကဘၢထီၣ်ဒ်နီၤ, ဆိကမိၣ်ဒီးကဝံၤကဲလီၤ, ဝံၤဝံၤ, ဝံၤလီၤတံၢ်ကျးလီၤ, အီၣ်ဘၣ်နီတဘျီဒံးဘၣ်နီၤ, မ့ၢ်, မၤဂ့ၤပျးကွၢ်အံၤဒီပုၢ်ဝဲၢ်, လီၤအီၣ်လံဒီး ခါခါနီၤ, လီၤအီၣ်ဝဲ, မၤမ့ၢ်ထီကဲးနၤဘၣ်ဒီး, မ့ၢ်, ကဲအါဒီးလီၤဃုာ်ဝဲဒၣ်, ယၤလၢဘ့ၣ်အံၤန့ၣ်. တံၢ်ကျး, တံၢ်ကျးဒီပုၢ်ဝဲၢ်, မ့ၢ်, ဝံၣ်တံၢ်ဝဲ, နတၢ်ဒိးဘဲလံကဘၣ်နီၤ, ဘဲလံ ဘဲညါလံ ယကကၠီလီၤကဲလီၤ, မ့ၢ်, ဝံၣ်ဖးန့ၣ်နီၤဒီပုၢ်ဝဲၢ်ဧၢ, မ့ၢ်, အီၣ်ဘၣ်တကိးနီၤ ဝဲဒ်ကဝံၣ်ဃးဃ့လီၤဆိကမိၣ်ဒုး, မ့ၢ်ဘၣ်သ့ဆှါအိၣ်န့ၣ်ဟီသ့, ဟးပြီ, ခမုၢ်န့ၣ်ဆှါဘ့ၣ်, က့ၤက့ၤက့ၤတဘ့ၣ်လီၤ, အတံၢ်ကက့ၤလီၤ ဖိဒိၣ်မးဒီးဘၣ်မ့ၢ်ဒံးဘၣ်, အဖိဒိၣ်ခံဂၤ ခုဘှဲခုဘှဲလီၤဒီပုၢ်ဝဲၢ်, မုၢ်ဝါထီၣ်ဒီးမံတဂ့ၤထဲတဂီၤ, မံမုၢ်အီၣ်ဝံၣ်မးမး, နီၢ်ဃုမ့ၢ်နီၤ, ကဲခါဒ်ပသီခါဒီးဘဲလံနီၤဒီပုၢ်ဝဲၢ်နီၤ, သီခါဒီးခၢၣ်သွံနီၤဒီပုၢ်ဝဲၢ်, ဝံၣ်ဝံၣ်ယလီၤ သီခါဒီး ဝံၣ်ယလီၤဒီပုၢ်ဝဲၢ်, ဝံၣ်ဖးန့ၣ်ယလီၤ, မ့ၢ် OK နီၢ်ဃုမ့ၢ်နီၤ, မ့ၢ်, OK ကကၠီလီၤလီၤနီၤ, မ့ၢ်, OK ဒီပုၢ်ဝဲၢ်, ပကကါလီၤညၣ်ဘၢဟီနီၤ. ညၣ်ဘၢဒံးဘၣ်ကၣ်ထံၣ်ဖိနီၤ, သၣ်ထံၣ်ဖိနီၤ ဒီပုၢ်ဝဲၢ် ပဃိမံလိာ်ဒီးပညၣ်လံနီၤ ဃုမ့ၢ်နီၤ, လီၤဒုးပတိၢ်လီၤဘျီ, လၢခါဒုးပကဘံၣ်လီၤ, နီၢ်ကျဲသၣ်ထံၣ်လီၤတနံၤညါဒီပုၢ်ဝဲၢ် ဝံၣ်, ဝံၣ်လီၤတ့ခဲလီၤ, နီၢ်ဃုမ့ၢ်နီၤ, ပကသ့ဃၢဝံဆိပတံၤဖီတကဲးဘျီ ခၢၣ်တုၤဘၣ်ကိးနီၤဒီပုၢ်ဝဲၢ်နီၤ, ကဲဒီပုၢ်ဝဲၢ်နီၤ ခါခါအံၤဒုး, ပညၣ်ဖိဘၢဒုး ဖိဃၢထီၣ်ယီၤယီၤလံနီၤ, အတမံဝဲဒံးဘၣ်ဒီပုၢ်ဝဲၢ်နီၤ, အတမံဝဲဒံးဘၣ်ဒုး ပကပာ်ဆိလၢတၢ်ကပာ်တကဲးနီၤ, ပကခၢၣ်တုၤဒီးဆိလၢပတံၤဖီနီၤဒီပုၢ်ဝဲၢ်နီၤ, ပတံၤဖီနီၤ, ကဘိလီၤတသိးကဲးနီၤ ကမ့ၢ်နီၤ, သိးကဲး ဒ်ကဲးဘၣ်, ဘၣ်ယၤ, လၢကၠီတၢ်အိၣ်ဒၣ်တၢ်ပှဲၤန့ၣ်ဒီး, မ့ၢ်, အိၣ်ဒၣ်တၢ်ပှဲၤန့ၣ်ဒီး, ဘၣ်ယၤ, ဘၣ်လံနီၤ, ခၢၣ်တုၤဘၣ်တကိးလၢတံၤဖီနီၤ ဒီပုၢ်ဝဲၢ်, ဝံၣ်ဝံၣ်လီၤယၤ ကမ့ၢ်, ဝံၣ်ဝံၣ်ဆၢဆၢ, ဝံၣ်ဆၢဖးန့ၣ်နီၤ, လီၤတံၢ်ကျး, ကဲ ဒီပုၢ်ဝဲၢ် ပကကးဘၢခိၣ်တစဲးဖိနီၤ, ကးဘၢခိၣ်တစဲးဖိ ခါခါပကဘံၣ်လီၤလၢပနီၢ်ကျဲဆံထံၣ်နီၤ ဒီပုၢ်ဝဲၢ်, လၢညၣ်လံနီၤ ဖဲန့ၣ်, ဝံၣ်ဝံၣ်ကဲလီၤဒီပုၢ်ဝဲၢ်, ဝံၣ်ဝံၣ်လီၤ, ဆိကမိၣ်ဒုးနီၤ, မုၢ်လီၤမၢ်လံ ခါခါ မုၢ်လီၤမၢ်လံ ဒီပုၢ်ဝဲၢ်, ပဘၣ်မ့ၢ်မုၢ်ဘၣ်ဒီးလီၤ ပက့ၤတုၤတမုၢ်ဟါကွံာ်ဒီးလံ ပသ့ၣ်ညါမး, တမ့ၢ်ဒီး ပဟဲမုာ်မး ဒီပုၢ်ဝဲၢ် မုာ်မး တနံၤညါဒီးဖးန့ၣ် မုာ်မး မိၣ်သးထံလၢ ပဟဲဃုအီၣ်သ့ၣ်ညါဖီမး တနံၤညါ မ့ၢ် ပဟဲဃုအီၣ်ဃုပမုၢ်ဂၤ ပဒီပုၢ်ဒီဝဲၢ်မး မ့ၢ် ပဒီပုၢ်ဒီဝဲၢ် မိၣ်သးထံအိၣ်က့မး မ့ၢ် သ့ၣ်ညါဖီဒီး အီၣ်ဘၣ်တဘျီဘျီအဝံၤမး လၢပဂီၢ်ဒီး ပဒီပုၢ်ဝဲၢ်အီၣ်ဘၣ်ဝံၤက့လီၤနီၤ ဃိမးနီၤ ဝံၤ ဝံၤထံဆးဝံၤလီၤတ့ကျး တနံၤညါဒီး မုၢ်ဘၣ်ဒီးလံ ဒီပုၢ်ဝဲၢ်နီၤ မ့ၢ် ဘၣ်ဒၣ်ဝဲလိၣ်ဘၣ်ပအီၣ် မုၢ်မ့ၢ်ဘၣ်ဒီးပအီၣ်တကိးနီၤ ဒီပုၢ်ဝဲၢ်နီၤ မုၢ်မ့ၢ်ဟါဒီးပအီၣ်တကိး မ့ၢ် ဟဲကၠီဒီးတၢ်မံကနၣ် ကဲ ဒီပုၢ်ဝဲၢ်နီၤ ပကမၤလီၤဒီးညၣ်လံနီၤ ပဃိအူမး ကဲတဖၣ်ဆါတကဲတမှဲးမး ပှၤသးပှၢ်တဲဒၣ်နအီၣ်ဂ့ၤဒီးဟီယၤ အဝံၣ်ဒီးဟီ နၢမူဒီးဟီ အဝံၣ်ယဲ ဝံၣ်နီၤ မ့ၢ် ခုပှၤစုလီၢ်န့ၣ် အီၣ်ဝံၣ်ထီဘိလီၤမး ထီဘိဃံလၤဒီးပခွါဂ့ၤ ပခွါဂ့ၤဘျီဒီး စုလီၢ်ဝံၣ် ဝံၣ်ဝဲ ဖးန့ၣ်ဒီပုၢ်ဝဲၢ် ကဖၢလီၤဒီးရိၣ်ဒံးကဲးနီၤ ပမုၢ်ဂၤမၤလိအီၣ်ဂ့ၤဘၣ်ယၤ မုၢ်ဂၤမၤလီၤဒီးအံသၣ် ယမုၢ်ကဘၣ်တမၤလီၤအံသၣ် ယမၤအံသၣ်ဘၣ် ယမုၢ်ဂၤမၤဒီးအံသၣ် ယအီၣ်ဝံၤပှၤလၢပှဲၤက့ၤလၢကျဲ ဂ့ၢ်လၢမူခိၣ်စူၤ မူခိၣ်စူၤလီၤက့ၤအီၣ်ထီၣ်ခါကတၢၢ်တၢၢ် အီထံဃဲသးအီၣ်လၢက့ၤလၢကျဲန့ၣ်ဒီး တၢ်မ့ၢ်က့ၤလီၤလၢကျဲဒီး မူခိၣ်စူၤပူၤကုာ်ပူၤကုာ်လီၤ ပှၤမုၢ်ဂၤဒီးအဝဲတ့အီၣ်တၢ်ဝံၣ်ထံဆး မုၢ်ဂၤစုလီၢ်ဝံၣ် ကစၢ်ဒိၣ်တၢ်ဂ့ၢ်အစုလီၢ်ဒီးဝံၣ်မး မ့ၢ်လံ ပဒိၣ်ခွါသ့ၣ်ဒိၣ်တၢ်ဂ့ၢ် ယစုလီၢ်သ့ၣ်ဝံၣ်က့ၤလီၤ လီၤတံၢ်ကျး လီၤတံၢ်ကျးနီၤ မ့ၢ် မၤဒီးပသၢဂီၤသိၣ်နီၤ ဒီပုၢ်ဝဲၢ်နီၤ မ့ၢ် ခဲဒီးပသ့ၣ်ညါဖီဒီးနၢမူဟီလံ ဒီပုၢ်ဝဲၢ် နၢမူဟီလံ ပဘိလီၤဒီးထံနီၤ ဒီပုၢ်ဝဲၢ် ပကကျဲးအီၤဒီးထံဖၠါဃီဃီလီၤ ဝံၣ်ဝံၣ်နီၤ ဃုမးနီၤ ဝံၣ်ဝံၣ်လီၤ ကျဲဆိပှဲၤန့ၣ်လီၤနီၤ မ့ၢ် ဘိးအါထီၣ်ထံခဲကိးနီၤ ဒီပုၢ်ဝဲၢ် ကဘိးအါထီၣ်ထံကဲးဒီးခဲကိး ဝံၣ်ဖးန့ၣ် ဒီပုၢ်ဝဲၢ် လီၤလၢလီၤဘဲဒိၣ်ကဟးသ့ၣ်ညါဘၣ် ဒီပုၢ်ဝဲၢ် ဖးဒ်သ့ၣ်ညါဖီသ့ၣ်ကဘဲက့လီၤ ဘဲလံဟီ တၢ်ဖီဒီး ဘဲလံမး နၢမူညါ ခုခုဘၣ် နၢမူမး ဒီပုၢ်ဝဲၢ်ဧၢ နၢမူပှၢ်တၢၢ်လီၤဝဲ လၢခံနဖိမ့ၢ်အိၣ်ဘၣ်ကိးန့ၣ်မံၤလၢသ့ၣ်ညါဖီ ဒီပုၢ်ဝဲၢ် နၢမူမး ပမ့ၢ်တဲနမံၤလၢသ့ၣ်ညါဖီ ဘၣ်လီၤနမံၤလၢသ့ၣ်ညါဖီ ယကဲဆၢနၢမူ န့ၣ် ကဲသ့ၣ်ဆၢနၢမူမး ဒိၣ်တၢ်ပိာ်မုၣ်တဂ့ၤမး မ့ၢ်မ့ၢ်ပိာ်မုၣ်န့ၣ် မ့ၢ်န့ၣ်ကဲပိာ်ခွါဒီးသ့ၣ်ညါဖီဒီးပဲာ် ဒီပုၢ်ဝဲၢ် ဘၣ်လီၤ ဆၢနၢမူဝဲနၢ်ဒၣ်ဘၣ် ကဲပိာ်ခွါ ဒိၣ်တၢ်မ့ၢ်ဂ့ၤဒ်သိးယၤဘၣ်မး ဒိၣ်မ့ၢ်ဂ့ၤဒ်သိးယၤဒ်ဆၢနၢမူကဲလီၤ ကဲဒီပုၢ်ဝဲၢ် ပကၠီလီၤလီၤဒီး ပကကါမံၤဒၣ်က့ၤပတၢ်ဘၢနီၤ ဒီပုၢ်ဝဲၢ်နီၤ ပကါမံၤချ့လီၤ မၤကဲမ့ၣ်အူဒိၣ်ဒိၣ်လီၤ ဖီတကၠိဖိနီၤ ဒီပုၢ်ဝဲၢ်နီၤ တၢ်ဘၢမံၤလီၤ ပအီၣ်ဘၣ်တကိး တၢ်အီၣ်တဝံၤလၢာ်လံနီၤ ဝဲသ့ၣ်ညါဖီ ဘျီဒုဒီး ဘၢခၣ်ဒီးဒ့ၣ်ဖိပျံၤဝံၤနီၤ ဘျီဒုဒီး ညၣ်လံၣ်ဒီး ကနီၤကျ့သၣ်ထံ ဘျီဒုဒီး သွ့ဘိဒီးကဒီးနီၤ ဘျီဒုဒီး သီခါဒီးနီၤ အိၣ်ကန့ၣ်လီၤ ဒီပုၢ်ဝဲၢ်နီၤ ပအိၣ်ခိးညၣ်ဖိဘၢမံၤလီၤ ပအီၣ်ဘၣ်တကိးဟီနီၤ ကဲ ဒီပုၢ်ဝဲၢ်နီၤ ခါခါဒီး မုၢ်ဘၣ်လံနီၤ ပညၣ်ဖိဘၢဒီး ဒီပုၢ်ဝဲၢ် သ့ၣ်ညါဖီဒီးနၢမူမး ဒီပုၢ်ဝဲၢ် နၢမူနၢဆၢ မံၤလၢာ်လံ ပညါ ဒီပုၢ်ဝဲၢ် ပအီၣ်ဘၣ်တကိးမံၤဟီနီၤ အီၣ်မ့ၢ်တၢ်ပျီဘိလီၤနီၤ ဒီပုၢ်ဝဲၢ်နီၤ ဝံၤဝံၤလီၤ ဝံၤဝံၤ ကဲ ဒီပုၢ်ဝဲၢ်နီၤ တနံၤညါဒီး ဃုအီၣ်ဃုအီမုာ်မးနီၤ န့ၢ်အီၤဒီး အါဘၢဘၢန့ၣ်က့ဘၣ် ဒီပုၢ်ဝဲၢ်နီၤ အဝဲဒီး န့ၢ်မီၢ်မီၢ်ဒီး ဆိဝဲ ဒီပုၢ်ဝဲၢ် တၢ်ခုအီၣ်က့လီၤ မ့ၢ်ဧါ ကဲ ဒီပုၢ်ဝဲၢ်ဒီး တနံၤညါဒီး တၢ်အီၣ်တၢ်အီအိၣ်ဝဲဒၣ် ကပဘၢအီၣ်အံၤ အဝဲဒၣ် ညၣ်ဘၢဘျူနီၤ ညၣ်ဘၢဘျူဒီး အကဲ သ့ၣ်ညါဖီနီၤ တခါ ဘျီဒီးအကဲ သီခါဒီးခၢၣ်သွံနီၤ ဒီပုၢ်ဝဲၢ် သီခါဒီးခၢၣ်သွံတကျိး ဘျီဒီးအကဲသ့ၣ်ညါဖီဒီးက့ၤကူၣ်ထံဒီးနီၤ သ့ၣ်ညါဖီခၢၣ်သွံဒီးက့ၤကူၣ်ထံဒီးသံသိနီၤ ဘျီဒီးအကဲညၣ်ဖိ ညၣ်လံၣ် ညၣ်လံၣ်ဒီး နီၣ်က့သၣ်ထံလီၤ ဒီပုၢ်ဝဲၢ် တနံၤညါ ပတထၢဘၣ်ကဖံသၣ်ဘၣ်နီၤ ဘျီဒီးကဒီး ကဒီးဒီးသွ့ဘိနီၤ ဒီပုၢ်ဝဲၢ် တကျိး ဘျီဒီးအကဲ ဒ့ၣ်ဒီးဘၢခၣ်နီၤ ဒီပုၢ်ဝဲၢ် ဒ့ၣ်ဒီးဘၢခၣ် ဒီးညၣ်ဖိပျံၤတဘိခံဘိနီၤ အီၣ်ဘၣ်တကိး ဒီပုၢ်ဝဲၢ် ဆိကမိၣ်ဒီးကဝံၣ်လီၤတံၢ်လီၤ ခါဒီးမုၢ်လီၤနုာ်လံ ဒီပုၢ်ဝဲၢ် ပအီၣ်ဘၣ်တကိးဟီ ဝံၤဝံၤဒီးလီၤအံၤ ညၣ်ဘၢနၢမူတကွၢ် ဒီပုၢ်ဝဲၢ် အီၣ်ဘၣ်တကိးအံၤ ဒီပုၢ်ဝဲၢ်ကိးဂၤဒဲးနီၤ ယမုၢ်ဂၤ အီၣ်ဘၣ်တကိးဟီဝံၣ်မးအံၤ နံၤညါဝံၣ်ဖးန့ၣ် ဒီပုၢ်ဝဲၢ်သ့ၣ်ညါဖီ တဲလၢကိးနၢ်ဘျးစုဖီလီၤ နၢ်တဘူးက့ဘၣ် ဒီပုၢ်ဝဲၢ်ဝံၣ်မး နၢ်ကိးအိၣ်ဒီး ဝံၣ်မး ဝံၣ်ထံဆးလီၤ ဒီပုၢ်ဝဲၢ် တၢ်ဒိၣ်မ့ၢ်ဒီးကဘၣ် Sorry အီၣ်ဘၣ်တကိး ဒီပုၢ်ဝဲၢ် ဝံၣ်မးအံၤ သ့ၣ်ညါဖီနၢမူတပှၢ် ဒီပုၢ်ဝဲၢ် အဆၢတပှၢ် အီၣ်ဒီးမံၤမုၢ်ဘၣ် ဒီပုၢ်ဝဲၢ် ဝံၣ်မး မုၢ်ကီးမး မုၢ်ဘၣ်ဒီပုၢ်ဝဲၢ်, တနံၤညါပဟဲဒိးလၢမီၢ်တပိာ်မး, ဒီးမီၢ်ပိာ်ဒုးပက့ၤချ့တကဲး, မ့ၢ်အိၣ်ဖဲဒဲဒုးဘၣ်က့ၤလီၤမီၢ်တပိာ်အိၣ်ဖးယံာ်ယံာ်, က့ၤကဒီပုၢ်ဝဲၢ် ဝံတပှၢ်တနံၤညါ, ဖးန့ၣ် ဒီပုၢ်ဒီဝဲၢ်အိၣ်ယံာ်အိၣ်ဘူး အီၣ်ဘၣ်တကိးနီၤ, ဝံမး, အီၣ်ဘၣ်တကိးဒီပုၢ်ဝဲၢ်ဝံမး. ညါဘၣ်ပလီၢ်တ့ညါဖီဖးန့ၣ်မးဒီပုၢ်ဝဲၢ်, ဝံလီၤတ့ကျး, ဆိကမိၣ်နဖီတၢ်ဝံကိးမံၤဒဲးဒဲးနီၤ, ဘၣ်ခါဒဲးဒ့နီၤ တၢ်ခါပဝ့ၢ်မုၢ်ကတိၤမးတနံၤညါ, ဘၣ်ခါဒ့လီၤ, ဝံတိဆၢနမူဒီပုၢ်ဝဲၢ်, တၢ်အီၣ်တနံၤညါဒုးလီၤတံၢ်ကျး. သီခါဒီးနီၤဒီပုၢ်ဝဲၢ်, သီခါဒီးမဟါကီးတီၤတဂ့ၤအါလၢၤဘၣ် တၢ်တီညါဂ့ၤဟီဒီးဒီပုၢ်ဝဲၢ်ဘၣ်ဒီးဒိးဘၣ်တမတီၤ, သီခါဒီးလိၣ်လၢၤဘၣ်ဒီး တၢ်ဒိးဘၣ်ဒီးတ့ညါဖီနၤ ဒီပုၢ်ဝဲၢ်, အဝဲ ဆၢကွ့ၢ်လဲၣ် နညါ, နနီၢ်ကီၢ်နခုမး. ဝံလီၤတံၢ်ကျးဒီပုၢ်ဝဲၢ်. သီခါဒီးဆီယါ နအီၣ်ဘၣ်ကကျီဘၣ်, ဝံတံၢ်, မ့ၢ်ဘၣ်. ယနီၢ်ကီၢ်ကၢ်သီခါဒီးလီၤ. အလၢညါကဘၣ်, အဝံဒီမး, ကဒီနီၤတဝဲ, ညါဖိဘၢဝံမးတဝဲ, အတံၢ်ကျး. ဝံကိးမး, အီၣ်ဘၣ်အံၤဘၣ်ပျၢ်တခိၣ်, ဒီပုၢ်ဒီဝဲၢ်နီၣ်ဘၣ်နၤမး, မ့ၢ်ဝဲ, ပနီၣ်ဘၣ်ဒီပုၢ်ဒီဝဲၢ်ကဲဒၣ်, ဒီပုၢ်ဝဲၢ်ဧၢ, နီၣ်သီခါဒီးနအီၣ်ဃုာ် ပနီၣ်ကျဲတၢ်ထံတလိၤနၤဘၣ်ဒီပုၢ်ဝဲၢ်, အီၣ်သီခါဒီးဆၢကွ့လၢအီၣ်ဃုာ် အီၣ်ပနီၣ်ကျဲတၢ်ထံခါယၢ်, မ့ၢ်နီၢ် ကီၢ်ဒီး, လၢပီၢ်လီၤကျိၤမး ဒီပုၢ်ဝဲၢ်, အီၣ်ခွါဒီးလၢတၢ်ဒိးဖီလၢ, ညါဘိပျိဘၢနမူနဆၢဒီပုၢ်ဝဲၢ်, ဖဲန့ၣ်, ကိညါဘၣ်တက့ၢ်. အသၣ်နီၤဒီပုၢ်ဝဲၢ် အသၣ်, ချံဒိၣ်တၢ်လဲၤဘၣ်ကျါ, ဆၢကွ့, ချံတပျံၤဂီၤဒီပုၢ်ဝဲၢ်, မ့ၢ်လၢတၢ်မံၤန့ၣ်ဆၢတပှၢ်, အတံၢ်ကျးဒီပုၢ်ဝဲၢ်, ဝံမး, တနံၤဒုးဝံသိဆၢနမူဒုးကိးခါဒဲးဘၣ်လီၤ, ဝံသိဆၢနမူပြးဒီပုၢ်ဝဲၢ်တနံၤညါ, အီၣ်ဘၣ်ကိးဒီပုၢ်ဝဲၢ်. ဒ့ဖိဝ့ၤဒီးဘၢခါဒီးတံၢ်ကျးဒီပုၢ်ဝဲၢ်, ထ့ဖိဒီး frog နီၤ, ထ့ဖိဒီး frog ဒီး, ဒီး chili ဒီး yummy လီၤဒီပုၢ်ဝဲၢ်, ခီအံၤထုးက့သ့နီၤ ဘျီထၢၣ် ဘျီထၢၣ် စံးထၢၣ်နီၤ, yummy လီၤယၤ, yummy ခဲလၢာ်ခဲဆ့လီၤယၤ. Yummy. ဒီပုၢ်ဝဲၢ် ဝံမး, မံၤညါ, ဒီးလီၤဘဲယမးဒီပုၢ်ဝဲၢ် ဝံမး, ပှၤ ဝံပှၢ်ဒီပုၢ်ဝဲၢ်, ဖးန့ၣ်, ခုမိၢ်, ဝံမး. မၤထံဖီချုးလၢၤဘၣ်, အီၣ်လၢဘိဃံနီၤ. ညါဘၢပျိဘၢ, နမူ. ဆၢနမူလီၤဘဲ. ဝံတပှၢ်တၢၢ်ဒီပုၢ်ဝဲၢ်, အဘၣ်ကိးဒီပုၢ်ဝဲၢ်. ဖးန့ၣ် တၢ်ဖီၣ်တလၢဝံၣ်ကိးမီၢ်ဒီးဝဲ ဘၢအီၣ်ယဲန့ၣ် ဝံၣ်မး ညၣ်ဘၢပျိသ့ၣ်ဆၢနၢမူလီၤ. ဆၢနၢမူ ဝံၣ်ကိးလိၣ်ပြးဒီပုၢ်ဝဲၢ် နံၤညါဒီး ကိးဘၣ်တကိးဒီပုၢ်ဝဲၢ်လၢဒဲဝံၣ်မး ဝံၣ်ကိးမီၢ် တနံၤညါဒီးဝံၣ်ဖးန့ၣ်ဒီး တနံၤဂီၢ်တနံၤဂီၢ်ဒီးဝံၣ်ကိးမုၢ်နံၤလီၤဒီပုၢ်ဝဲၢ် ကိးဘၣ်တကိးဒီပုၢ်ဝဲၢ် မ့ၢ် ဘၣ်ဒ်ဘၣ်ထီၣ်သူထီၣ်လီၤနီၤ ခုဘၣ်နီၤ. အီၣ်ညၣ်အါကလၢာ်ဒီပုၢ်ဝဲၢ် အီၣ်ညၣ်အါကလၢာ်ဘီၣ်ထီၣ်တန့ၢ်ဘၣ်. ကန့ၣ်ဟီ ခုဘၣ်. ဝံၣ်မးဒီပုၢ်ဝဲၢ် ဝံၣ်ကိးမီၢ် တၢ်မ့ၢ်သီခါဒီးဒီး အနီၢ်ကထံလီၤတလဲၤဒိၣ်ဒိၣ်ဘၣ် အလၢခံကျိၤ မ့ၢ်ဘၣ် အလဲၤတဂၤတကျိၤဘၣ် လဲၤဒိၣ်ဘၣ်နီၤ လဲၤဒိၣ်ဘၣ်. ဝံၣ်ကိးမီၢ်ဒီပုၢ်ဝဲၢ် ကိးဘၣ်တကိး. မ့ၢ်တဲဖီဒီးကဒီၣ်ဖိသ့ၣ်ဝံၤနီၤ ဝံၤနီၤ အဝံၤဝဲသးဆၢနီၤ တၢ်ပှၤဆၢဒီး ဆၢတၢ်ဒုး ဆၢနၢမူဒီး ဝံၣ်မးဒီပုၢ်ဝဲၢ် ထံကျါလီၤ. ဝံၣ်တပှၤခုမနီၤ ပန့ၣ်နၤက့ၤနီၤ ဟဲနၤဒိးယဲ ယၤလၢသ့ၣ်နီၤန့ၣ် နတမ့ၢ်ကယီလၢဒီး လၢဒီး ပညၣ်ဘၢပျိဘၢလၢ ဝံၣ်မးဒီပုၢ်ဝဲၢ် ညၣ်မူ ပှၤ တ့ဒီးလံဒီးသးပှၢ်တၢ်ကယဲၢ်ဒၣ် တဂၤ ဒ်လီၢ်လီၢ်လၢညါလၢၤဘၣ်ဒီပုၢ်ဝဲၢ် ညၣ်ဘၢပျိလၢဝံၣ်မးဒီပုၢ်ဝဲၢ် ညၣ်လံသ့ၣ်ဝံၣ်မးဒီပုၢ်ဝဲၢ် ဖးန့ၣ် နၢမူနီၤ ဃိယၤ အနၢမူဒိးမးဒ်နတၢ်ဒ်နီၤ ဝံၣ်မး ဝံၣ်လီၤတ့ကျးလီၤ တ့ညါဖီတဒ့ သီခါဒီးတဒ့ မၤပျးဝဲဒ်ဒီပုၢ်ဝဲၢ် ထံဆးလီၤ နမၤတ့ညါဖီတကံလိ သီခါဒီးတကံလိ သီခါဒီးခါနီတစဲးလၢၤဘၣ်ဒီပုၢ်ဝဲၢ် ဟဲလၢတီပျီမီ ဝံၣ်မးဒီပုၢ်ဝဲၢ် အဘၣ်တကိး ဘၣ်သီခါပျံၤ ညၣ်ဝါတခါပျံၤအီၣ်ဝံၣ်မးဒီပုၢ်ဝဲၢ် ဒ်သိး သံၣ်ဃိးအိၣ်ဘၣ်ဘၣ်ဒီး အံၣ်ဖးမုၢ်ညါ ကဲပနၢ်ဘၣ် ကဲပနၢ်လံ ပနၢ်န့ၣ်တခါပျံၤအံၣ်ဝဲမုၢ်ယံၤ အဝံၣ်မးဒီပုၢ်ဝဲၢ် ယဘၣ်မုာ်ဘၣ်မုာ်ဟးသ့ၣ်, အီၣ်ဘၣ်တၢ်ဝံၣ်ယၤတန့ၢ်သိဘၣ်ဘၣ်ဒီးဝဲ, သိဘၣ်ဒီးဝဲ, ဃုအီၣ်မုာ်မုာ်အီၣ်ဝံၣ်ဝံၣ်, မ့ၢ်, ဃုအီၣ်မုာ်မုာ်အီၣ်ဝံၣ်ဝံၣ်ဒီးဝဲ, ဃုအီၣ်ဒီးဃုအီၣ်မးဘျဲးဒံးဘၣ်, မၤတရီတစဲး, တၢ်ဆၢကတီၢ်အိၣ်လၢၤဘၣ်, ဃုအီၣ်ဘျဲးဒံးဘၣ်တၢ်နံၤညါ, ဃုအီၣ်မုာ်မး, အဖီတ့ၢ်ဖိပဒံးမုာ်တပှၢ်, မုာ်မး ဝံၣ်တဆးဒီးဝဲ, သ့ကျး, ဝံၣ်မး ပလဲၤထံကျိဖဲ ပလဲၤဒဲးအတၢ်ဖီဒံးအဝဲဒၣ် သွဲဘိတအါဘၣ်ဒီးဝဲ, အိၣ်အိၣ်စၢ် မ့ၢ်သွဲဖးအံၤဒံးဒီဒူၣ်, လၢယီၤတအိၣ်ဒံးဘၣ်နီၤ, ဘၣ်မၤအပျိၢ်မး, အထူၣ်တထူၣ်ထူၣ်ဒုး ကါက့ၤယဲလီၤ, ဆၢမး, ဆၢမးဒီးဝဲ, ဝံၣ်မး, ဝံၣ်ဒိၣ်မး, သွဲဘိဝဲ, မၤ, အဝဲဒၣ်, တဆံၣ်နီတစဲးဘၣ်ဒီးဝဲ, ဝံၣ်မး, မၤတဆံၣ်ဘၣ်သ့ၣ်ဝံၣ်နီၤ, ဝံၣ်မး တၢ်ပမုၢ်ဂၤဖိခွံခွံတဲအီၤဘၣ်တမၤတၢ်ဆံၣ်ဒီးဘၣ်ဝံၣ်ဒီးနီၤ, ဝံၣ်မး, ပမုၢ်ဂၤ, အီၣ်ဘၣ်တကိးဒီးခီနၤတနံၤညါ, ဝံၣ်ဝံၣ်လီၤ, ဝံၣ်မးအံၤမုၢ်ဂၤ, အမံၤလၢဒဲးခီၣ်ထံး, အမံၤဒဲးပူၤထံၣ်တၢ်လၢၤဘၣ်, ထံၣ်တၢ်လၢၤဘၣ်, တၢ်ကဒုလၢနီၤ, ဝဲကီးပုၢ်ဒ့ဧၢ, အီၣ်ဘၣ်တကိးမ့ၢ်ဒီးဟီ, ဝံၣ်မး, အီၣ်ဘၣ်ကညံဖီဘျီဘျီသ့ၣ်ညါဘၣ်, ဝံၣ်မး ညါဒ်အီၣ်ဘၣ်သီသီဒ်လီၤ ဝံၣ်မး, အမ့ၢ်ခံဘျီလံ, ဒီးအသီသီဒ်လီၤ တမ့ၢ်တဲတဘျီဒ်လီၤ, မ့ၢ်, ညါန့ၣ်မး, အတပျးဒီးဘိဃံကဲးနီၤ, နီၢ်ပျးခွါဝံၣ်တပှၢ်ခုမူ, ဝံၣ်အံၤန့ၣ်က့ဘၣ် အံၤန့ၣ်, ဝံၣ်မး, မ့မ့ၢ်ဖဲဒိၣ်သီမဲာ်ဂ့ၤခါဒီး OK လီၤ, သးပှၢ်အံၤက့ၤ, သးတပှၢ်, ဝါဝါတဲလီၤတဝဲ တၢ်မ့ၢ်မဲာ်သၣ်တပှၢ်ဘၣ်မး, မဲာ်သၣ်ပှၢ်ဒံးဘၣ်နီၤ ကဘၣ်နီၤ, 34 ကတု 35 လီၤဒီးပှဲၤ, အဖိသၣ်ထံၣ်ဖိသၣ်ကိးလၢကၠီမးမး, နီၢ်ခုမိၢ်ဝဲဘၣ်ထံၣ်ဝဲကိးလၢမုၢ်ဂၤမးမး, sorry နီၢ်ခုမိၢ်နီၤ, ဝဲတဂ့ၤဒီး လိၣ်ဘၣ်, လိၣ်ဘၣ်နီၤ, မဲာ်သၣ်ဖျါပှၢ်, မ့ၢ်မးဒီပုၢ်ဝဲၢ်, အဘၣ်တကိး, ကိးမး တၢ်သၣ်လီၤတမံၤဘၣ်. ဝံၣ်မး. အချံတပျံၤကီးနီၤ. အသၣ်မံဆၢမးဒီပုၢ်ဝဲၢ်, မ့မ့ၢ်အသၣ်မံ ဖုက့ၤထီၣ်မံန့ၣ်, ကၠူကၠူကၠါကၠါ, မုၢ်ဟါချ့နီၤ, မုၢ်ဟါဆိ, မုၢ်ဟါမ့ၢ်ဆိဘၣ် 6 နၣ်ရံၣ်မုၢ်မးဟါဘၣ်, တၢ်ဆိခါ 7 နၣ်ရံၣ်မုၢ်မးဟါဘၣ်နီၤ. ဝံဖးန့ၣ်ဒီပုၢ်ဝဲၢ်, ဝံအကမၢ, လီၤတံၢ်ကျးလၢ်, တံၢ်ကျး. ဝံဒိၣ်မးဒီပုၢ်ဝဲၢ်, န့ၣ်ညါ, အဘဲဒိၣ်နီၤ. ညါလံဒီးပနီၣ်ကျ့သးထံသ့ၣ်ဖးန့ၣ်ယလီၤဒီပုၢ်ဝဲၢ်ဝံမး, ဒီပုၢ်ဝဲၢ်အီၣ်ဝံကလီၤ, အဖဲလၢအီၣ်ညါလံဘူၣ်ကျးမးနီၤ, အီၣ်မ့ၢ်ဘူၣ်ဘၣ်ကျး sorry နီၤဒီပုၢ်ဝဲၢ်နီၤ. မၤမံၤလိၣ်, ဝံမး, ထံဆၢနၢမူဒီပုၢ်ဝဲၢ်, ဝံတပှၢ်ဒီပုၢ်ဝဲၢ်, အဝဲတကိးမံၤလၢ, ဝံလီၤတံၢ်ကျး, နဒီးထိၣ်ကိးလံကိးအံၤ, ဝံမး, အမံၤဒီးဝံဒိၣ်ထီၣ်လီၤနီၤ. တၢ်မ့ၢ်ဒ်ကါကါဒီးတၢ်ချံလီၤဒီးလံနီၤဒီပုၢ်ဝဲၢ်, တၢ်လီၤချံဒိၣ်, တၢ်လီၤချံဒီးလံ. ချံဒိၣ်, ဝံမးနီၤ. အီၣ်သ့ဘၣ်ဒၣ် ဘျီကဲနီၤ, အီၣ်သ့အဖိ, အီၣ်သ့ဒၣ်သၣ်မံၤဒီပုၢ်ဝဲၢ်, အသၣ်မံၤန့ၣ်နအီၣ်အယၤ, သၣ်မံၤဒီးနအီၣ်တၢ်အယၤ. ဝံကိးမီဒီးဝဲ. နမ့ၢ်လၢပှၤပိာ်ကၢမုာ်မးဒီပုၢ်ဝဲၢ်, တၢ်သီၣ်တၢ်တဲနမုာ်ဘၣ်. မ့ၢ်, ဖံကျး, မ့ၢ်ဒိၣ်ဒိၣ်ဝံဒိၣ်ဒိၣ်လီၤဒီးဝဲ. ဝံမး, ကိးမီ, ဝံတံၢ်နီၤ, ပှၤသီခါဒီးတခါဒီး ပတဲလံဘၣ်ဆၢဒ်သိးဝဲဒၣ်တညံးဖိလီၤ, ယမးတဘၣ်ဘၣ်, ဒ့ၣ်ဖိဝံၤဝံမး. ဒ့ၣ်ဖိဝံၤဝံမးဒီပုၢ်ဝဲၢ်, အထံကျး, ထံကိးမီ. တၢ်စ့ၢ်ခါခါ, စ့ၢ်ခဲကိးက့, ဒ့ၣ်သုထံလီၤအါမး, ဝံမး, ဝံတံၢ်, ဝံ, ကွၢ်လၢနမ့ၢ်ဃုအီၣ်ယၤန့ၣ် အဝံကိးခါဒဲးလီၤ. စ့ၢ်ခဲကိးက့လီၤ, မ့မ့ၢ်တုၤလၢမ့ၢ်လဲၤဘျီတဝံလၢ်ဘၣ်, မ့မ့ၢ်တလဲၤဘၣ်တခါဘၣ်, အဘၣ်မူန့ၣ်, ကဲလၢကစၢ်ကျီၢ်ယၤန့ၣ်မး. နဖိသၣ်ခးလံအီဒ့ၣ်, ခးလံအီဒ့ၣ်လၢဆိလီၤ, ဆိကမိၣ်ဒီပုၢ်ဝဲၢ်ဒီးဟးလံအီဘၣ်ဒ်သိးယၤအိၣ်, မၤဒီးဆိဒီးပှၤနီၢ်ဒိၣ်ဟးကၠီကၠီဆိလီၤ, နဟးဖီၣ်ပီၢ်ထံဒီး နဖီၣ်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 လၢပှၤဆိနၤတဆိထံ, နပ့လံက့ၤမး. တၢ်ဘၣ်မနုၤမ့ၢ်ကဘၣ်, တၢ်မညီကၠီဆိန့ၣ် ဟီဒီးအတဖီၣ်ဘၣ်ကဲဒၣ်, ဟဲကၠီဆိဖးဒိၣ်, အိၣ်ဘၣ်ဃၣ်ကဖီၣ်န့ၣ်, နဖီၣ်ပှၤခံဘီတသး ကစၢ်တအဲၣ်ယဲဘၣ်. နမ့ၢ်သးခးမုၢ်တၢ်, တုၤလၢပှၤလဲၤလဲၤဆိကတၢၢ်ဒ်, ပှၤလဲၤဆိကတၢၢ်လီၤ တၢ်ကခံဘိကဲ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 လီၤ, ပှၤတဲဝဲပိၢ် ပှၤဒွဲၣ်ထီၣ်ဆိလၢဝဲဘိလီၤ, လဲၤထဲန့ၣ်ပတၢ်လံ လဲၤထဲန့ၣ်ပတၢ်ဒီး မုၢ်ဟါယၤန့ၣ်ဖျၢၣ်ဒီး, ဖျၢၣ်ဘ့ၣ်ဒီး ဖျၢၣ်ယဲဟဲလူၤမုၢ်, အဝဲညိဆဲးဆဲး, လၢယယီၢ်တ့ၢ်အီၤဒ်အီၤန့ၣ် တဲမဲာ်ညါထံၣ်, ဟီၣ်ကီးမသူဘၣ်ညါ. ဝံမးဆၢမးတဝဲ, အညီနီၢ်ဒိၣ်သးခုဝဲဂ့ၤတၢ်, သီခါဒီးဝံၤ, သီခါဒီးတနံၤညါဒီးပှၤဆၢတပှၤ, အဘ့ၣ်အဟဲမီနီၤ, ခုမီမီဝဲ, ယဆိကမိၣ်လၢဖၢလၢဘၣ်ဒံးတၢ်ဆၢဘၣ်ယၤတဘၣ်, နီၢ်ကီၢ်ကယၤ, တနီၢ်ကီၢ်ဒီးကလီၤဘၣ်လံမးလၢတၢ်, သီခါဒီးခၢၣ်သွံးနီၤဒီးဝဲ, ဝံမး, အဘၣ်ဒံးဘၣ်. နီၤ, ဆိကမိၣ်လၢဖၢလၢဘၣ်ဒံးတၢ်ဆၢ, မ့ၢ်သးဖျၢၣ်တဘဲပာ်မး, နသံ, မ့ၢ်ပၢလၢဒီးရိဒံမ့ၢ်ယၤ, လၢဘၣ်လၢဆၢမးကဲ, အနၢဘၣ်တညံဖီဃာ်, ဘၣ်ဒီး နအီၣ်ဒီးတဆံတံတ ပီကျဲလဲၣ်မး, မ့ၢ်ယတဲဘၣ်နၤဝံၤဒီး, ငါမၤသးဝံၤဝံၤမး, နအီၣ်ဃုပျးမးဆိကမိၣ်, နလဲၤလၢတညံဖီ, ထံ, ထံဆၢမး, အသးလီၤဒၣ်ယၤလၢပှဲၤ, ထံမးဆၢဒံးပှၤကျါ, နီၢ်ကပၤနီၤ, ယဲဒီးအတိၤလၢယၤနီၤ, အချံဒိၣ်နီၤ, မ့ၢ်သးလၢ, သးမ့ၢ်လၢဒံးဘၣ်ဒီး, မ့ၢ်သးလၢဒီးပှဲၤ, နံၤညါတၢ်ဒီး ဘၣ်ယဖးညါကမး, ဝံၣ်မးဒီးပှဲၤတနံၤ, ဝံၣ်ကမီ, ဝံၣ်ကီးလိဒဲးပြး, နီၤ. အီၣ်ဒ့ၣ်ဝ့ၤမးတဘျဲၣ်ဒံးဘၣ်, မ့ၢ်ဘၣ်ခါဒုးတၢ်ကွၢ်ဒုးကအီၣ်ဘၣ်လၢဘျဲၣ်ဘျဲၣ်တနံၤနီၤ, အီၣ်ဘၣ်လၢဟီ, ဆိကမိၣ်ဒုး, အီၣ်ဘၣ် ပှၤက့ၤကျီန့ၣ်တခွဲဘိချုးလၢၤဘၣ်နၤ ပုၢ်ဒ့ဧၢ, ကဲဘၣ်တခွဲသူမဲာ်ကျိဒံးဘၣ်နီၤ, မ့မ့ၢ်တခွဲစီးဒုး, မုၢ်ဟါန့ၣ်ဒီးကၠီဒီးလံ, လၢခံဒီးတခီဒီးနီၤ လၢမဲာ်ချံမဲာ်ဒးနီၤ, ယဲၢ်နၣ်ရံၣ်ဘျဲၣ်ဒံး, ခါယဲၢ်နၣ်ရံၣ်ဘျဲၣ်လံ, မ့ၢ်ဘၣ်က့ၤဘၣ်ဆိ, က့ၤဘၣ်ဆိဘၣ်, ဟဲဒၣ်ဂီၤက့ၤဒီး, 9 နၣ်ရံၣ်န့ၣ်အဂီၤပျံၤလံမးလၢပကီ, ပဟဲဒၣ်န့ၣ် 9 နၣ်ရံၣ်မးဒီးဝဲ, 9 နၣ်ရံၣ် ပပာ်ကျဲလၢအဂီၤနီၢ်က ခီမံၤမးတချုးဘၣ် 9 နၣ်ရံၣ်န့ၣ် ဒီပုၢ်ဒီဝဲၢ်, ဘှီဘုသးလီၤ, ယမုၢ်အကညီကီၢ်ဒီးမံၤမုာ်အီၣ်ဝံၤနီၤ နီၢ်ကီၢ်စါလီၤ, မ့ၢ် နီၢ်ခုမီၤနီၢ်ခုပၢ်ဒ်မံၤမုာ်အီၣ်ဝံၤ, ဒီပုၢ်ဝဲၢ်, သ့ၣ်နီၣ်ဘၣ်ယၤက့နီၤ, ခဲခါဒ်ယသ့ၣ်ညါလံ ဒီပုၢ်ဝဲၢ်သ့ၣ်နီၣ်ဘၣ်ယၤ, အံၤဘၣ်ဆၣ်ခိၣ်ခံဆံ ယတထံၣ်ဒီးလၢပၢပၢတၢ်, ဒီပုၢ်ဝဲၢ်သ့ၣ်နီၣ်ဘၣ်နၤန့ၣ် အံၤဘၣ်သးခိၣ်န့ၣ် မ့မ့ၢ်ဘၣ်သ့ဘၣ်, မ့ၢ်ဃုအီၣ်ဃးအီၣ်ခံဂီၤန့ၣ်ဘၣ်လီၤ, နီၣ်ဘၣ်တၢ်ဂီၢ်ဒိၣ်မး, တၢ်မ့ၢ်အီၣ်ဘၣ်တၢ်ဂီၢ်ဒိၣ်ဘၣ်လၢသုးမုၢ်ကျိၤဘၣ်ပဲာ်အီၣ်တခွဲလီၤကါသ့, ပတဟးယီၤသ့ၣ်နၤနီၤခီဘျီဒီးပခးအီၣ်တၢ်ဃိန့ၣ်ဝဲလဲၣ်, မ့မ့ၢ်ဘၣ်, နဟးဟးဟးဘျီနတိၢ်တခိးနီၤ, တ့ယ့ၣ်, လၢထီၣ်သ့ၣ်သ့ဘၣ်မၤစၢၤလီၤ, ကိးယၤ, ထံဆါလီၤနီၤ, ကိးစၢၤလီၤသးကဲနီၤ, ဝ့ၢ်မးဒီပုၢ်ဝဲၢ် ဆိကမိၣ်သးနီၤ, အီၣ်သီခါဒီးတဘျဲၣ်ဒံးဒီး, သီခါဒီးသ့ဝံၣ်မးတဝဲ, အလီၢ်လၢယတၢ်ဒိးလၢခါခဲလၢာ်, Thank you, thank you so much, အဘၣ်တဆဲးလၢဘ့ၣ်ဘ့ၣ်ဘ့ၣ်ဒံးတဝဲ, ဝံၣ်မး, သီခါဒီးကျိးဒီးဖးအါလီၤဒီပုၢ်ဝဲၢ် ကျါနၤ, အဝဲဒၣ်တ့ညါဖီ, ဒီးအဝဲဒၣ် ကုကူၣ်ထံဒီးကျါနၤ တ့ညါသၣ်လီၤအီၣ်တအါယၤဘၣ်ဒီပုၢ်ဝဲၢ် အံၣ်အီၣ်တအါယၤဘၣ်, အဝံၣ်ဘၣ်မ့ၢ်ဘၣ်အဝံၣ် အံၣ်အီၣ်တအါယၤ, အချံဒိၣ်ဒိၣ်တၢ်ဒုး, အချံဒိၣ်, အကပူၤတတီၢ်ဘၣ်, ကဒီးသွံၣ်ဘိ ဒီးပှၤလိၣ်အ့ၣ်သဲဖးချ့မးန့ၣ်လီၤ. ဟ့ၣ်မဲာ်ကပီၤဒီးအါ, မၤလဲၣ်တဂ့ၤ သီခီခီခါခါမဲာ်ပီၤခီလီၤလီၤလီၤ. လၢညါဖီထံနီၤ ဝံၤမးနီၤ. ဒီပုၢ်ဝဲၢ် အထံဒုးဝံၣ်ပှၤတၢၢ်လီၤ ယဆိကမိၣ်ဒီး လၢညါဖီဒုး နချီဃိအီၣ်သ့ၣ်ဝံၤနီၤ ဃုမိၢ်နီၤ, နချီဃိအီၣ်သ့ၣ်ဝံၤမးနီၤ. မုၢ်ဂၤတဲဒၣ်ကန့ၣ်ဒီးဝံၤ အဝံၤနီၤ. ပလဲၤထီၣ်ဃုအီၣ်မုၢ်အီၤဒုးတကုးဖိယဲၢ်လီၤမး ဒီပုၢ်ဝဲၢ်, ပဟဲဒုးခွံနၣ်ရံၣ်ဒီး ပလဲၤထီၣ်ဃုအီၣ်တၢ်ဒုး မုၢ်ထူယဲၢ်လီၤ. မုၢ်ထူဝဲနီၤ, မုၢ်ထူ မုၢ်ထူနီၤ, လီၤဒုး လၢပဟဲက့ၤလီၤဒီးလၢထံဖိကျိဝဲဘိလီၤဒုး ပကဝဲဒၣ်တဂ့ၤဘုဃ့လီၤ 3 နၣ်ရံၣ်မး ဒီပုၢ်ဝဲၢ်, 3 နၣ်ရံၣ်, ပတ့အီၣ်ဒီးတၢ်ပအီၣ်ဘၣ်မ့ၢ်လၢ 5 နၣ်ရံၣ်ဘျဲၣ်, ထံဆါလီၤခံဂၤ ဒီပုၢ်ဝဲၢ်, ဆိကမိၣ်ဒုးဝဲကၠီမ့ၢ်ဟးပီၤခံဒုး ဝဲကၠီဒုးလီၤဘဲ, နာ်က့ဝဲကၠီလီၤဘဲ ဆိကမိၣ် ဝဲကၠီမ့ၢ်ဟးလိာ်ကွဲဒီးယၤဒုးမုာ်နီၤ, မုာ်, ဟးလိာ်ကွဲဒီးယၤဒုးမုာ်နီၤ မုာ်တံၢ်ဝဲန့ၣ်, လီၤဘဲယၤန့ၣ် မ့ၢ်နကဲပၠးပှၤသးယၤန့ၣ် ကုတဖျၢၣ်ဒီးထၢၣ်တဖျၢၣ်, ယစုကနီၤခီကနီၤမးဒီး နံၤဟဲဒီးအပုၢ်ဝဲၢ်ဒီးမုၢ်ကီး, ပခးလါဘၣ်စဲးဘူးဒီးလၢမဲာ်လီၤ sorry နီၤ ဒီပုၢ်ဝဲၢ်, နီၢ်ခုမိၢ်ဝဲဟးဝံထၢၣ်တဖျၢၣ်ဒီးဃးတဖျၢၣ်ဒီး ဒီပုၢ်ဝဲၢ်, အဝဲဒၣ်ဒုးဃၢဒုးဃၢဖးဒိၣ်က့ၤကိး ခဲလၢာ်ခဲဆ့ကိး 6 ကံလိ 7 ကံလိက့လီၤကါသၢ, ကန့ၣ်က့လီၤကါသၢ, နီၤ, မ့ၢ်န့ၣ်နီၤ, ဝဲတဲလၢ ဘၣ်ကဲပိာ်တၢ်ဒ်ကဲန့ၣ်မ့ၢ်အီၤလၢပျဲၢ်ဒ်ကမၣ်ကၠီ, ပှၤလၢသးဒိၣ်တၢ်ဖိခိၣ်ဖးဂ့ၤညါဒီး ညါလံထံ, တၢ်ယီၤ, သီခါဒီးယီၤယတလဲၤလၢၤ, တၢ်ထံခါ, ဒီပုၢ်ဝဲၢ်, ညါလံထံဝံၤမး ဝံၤမး, ဝံၤကိးမီၢ်ဒီးဝဲ, ဝံၤဖးန့ၣ်, အဝဲ, တနံၤညါဝံၤလီၤတ့ကျး, တၢ်အီၣ်တၢ်အီဒုး, ဃုအီၣ်န့ၢ်ကဲဒီပုၢ်ဝဲၢ်တနံၤညါ, န့ၢ်တကဲဖိကဲနီၤ ဃုမိၢ်နီၤ, ဒီးညါလံဒီးညါဘၢပျိဒီးဒ့ဒီးဘၢခါဒီးကဒီးဒီပုၢ်ဝဲၢ်, နံၤညါဒုးတၢ်အီၣ်တၢ်အီဒုးကျးနၤဒီပုၢ်ဝဲၢ်နီၤ, သီခါဒီးနီၤ တကျိးကျးနၤ, တၢ်အိၣ်ဃိးထံ, ကျိးကျးနၤ, တၢ်ဒိးနီၤ အသၣ်လိၣ်ဒုးအိၣ်ဒံးဒီပုၢ်ဝဲၢ် အ့ၣ်အီၣ်တၢ်ယၤဘၣ်, ယဆိကမိၣ်ယအ့ၣ်သဲဖးဝါချံဒ်မ့ၢ်ဘူၣ်ပီၤ, မ့ၢ်တၢ်ဟိးဘၣ်, ဘၣ်ခးဝ့ၤကျးနၤဒီပုၢ်ဝဲၢ်, သွဲဘိဝ့ၤနီၤ, ကျးနၤ တနံၤညါဒုးကျးနၤကိးမံၤဒီပုၢ်ဝဲၢ်နီၤ, အီၣ်ဝံၤမးနီၤ ဃုမိၢ်နီၤ, လီၤဘဲဒိၣ်ယဲဒီပုၢ်ဝဲၢ်, ဃုအီၣ်ဃုအီၣ်မုာ်မး, ဒီပုၢ်ဝဲၢ်ဟးဒီးပှၤမုာ်မးယဲလီၤနီၤ, ကဲဒီပုၢ်ဝဲၢ်နီၤ တနံၤညါတဘီဝံၤလံနီၤ, ပကမၤကတၢၢ်ယၤနီၤ, ဒီးပစံးဘျုးပဒီပုၢ်ဝဲၢ်ကိးဂၤဒဲး လဲၤကွၢ်ပတၢ်ဂီၤမူဟ့ၣ်ဂံၢ်ဘါပှၤနီၤ, တၢ်ဘျုးဖးဒိၣ်ကိးဂၤဒဲး, မ့ၢ်သ့ဘၣ်ဆီၣ်န့ၢ်ဒီးပှၤစုမုၢ်ခိၣ်နီတစဲးဒီး ဒီပုၢ်ဝဲၢ်နီၤ, ကိး like ကိး share နမူတကိးခွါဒီး subscribe န့ၢ်ပှၤနီတစဲး, ကဲပတိၢ်လီၤဒီးသးလၢခံတဘျီဒီး တၢ်ဘျုးဖးဒိၣ်ဆိၣ်ဂ့ၤကိးဂၤဒဲး, สวัสดีค่ะ.